ပဃ့ကညးလၢထံပီၣ် ကအိးထီၣ်န့ၢ်ပတၢ်ရဲၣ်တၢ်ကျဲၤ တၢ်ဘူၣ်တၢ်ဘါ ဒ်သိးယွၤအသးစီဆှံကဘၣ်တၢ်ဘျးကယၤပှဲၤပှဲၤ, ဃုာ်ဒီးတနံၤညါအံၤ ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါ လၢအိၣ်လၢသရိာ်စိမိၤပူၤအသိးန့ၣ်, ဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီးပှၤလၢ Zoom meeting အပူၤ, လၢ YouTube အပူၤ, လၢ Telegram အပူၤသ့ၣ်တဖၣ်စ့ၢ်ကီး, ကနၢ်ဟူကစၢ်ယွၤအကလုၢ်ကထါရှဲရှဲလဲလဲ, ဒီးတနံၤအံၤပှၤဘါသကိးတၢ်ကိးဂၤဒဲး ယွၤအသးစီဆှံကပၢပၢတၢ်အဂီၢ်, ဃ့ကညးလၢထံပီၣ်ကဘါထုကဖၣ်ကွဲမုာ်န့ၢ်ပှၤ ကစၢ်ယွၤလၢအဆိန့ၣ်လီၤ. ဃ့ထုကဖၣ်ကွဲမုာ်ယွၤ. အိၣ်လၢမူခိၣ်တၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, စံးဘျုးနၤဒိၣ်မးန့ၣ်လီၤ. တနံၤဘၣ်တနံၤသီဘၣ်တသီ နအိၣ်ဒီးပှၤလဲၤတၢ်ဒီးပှၤလၢပတၢ်လဲၤတခီဖျိ ဘၣ်ဘျုးအဖှိၣ်ဘၣ်ဆိၣ်ဂ့ၤလၢယွၤအပူၤကိးဒံနီၢ်ဂၤဒဲးအဂီၢ် စံးဘျုးဘၣ်ကစၢ်အဘျုးဖှိၣ်လီၤ. ဒီးတနံၤညါအံၤစ့ၢ်ကီး ဒ်အမ့ၢ်ကစၢ်မုၢ်နံၤစီဆှံတနံၤအသိးဒီး, ပဟဲဒီးပာ်ဖှိၣ်ထီၣ်ပသးလၢကစၢ်ယွၤတၢ်လုၢ်စီဆှံအပူၤ, ဒီးပဟဲဒီးတီၢ်လီၤကဒံကလိ, ဒီးပတၢ်ဟဲစိာ် အိၣ်ဒီးဘါသကိးဘၣ်ယွၤလၢတၢ်သဘျ့အဃိသတးန့ၣ်ဒီး ပစံးဘျုးဘၣ်ကစၢ်အဘျုးဖှိၣ်ဒိၣ်နီၢ်မးန့ၣ်လီၤ. လၢဆၢကတီၢ်နၣ်ရံၣ်အံၤ လၢတၢ်ဘူၣ်တၢ်ဘါကတီၢ်အံၤစ့ၢ်ကီး ဘၣ်သူ ပှၤဘူၣ်သကိးဘါသကိးတၢ်ဒီးပှၤလၢအိၣ်လၢကလံၤကျါသ့ၣ်တဖၣ် အိၣ်အါဒံအါဂၤန့ၣ်လီၤ. အဃိသတးန့ၣ်ဒီး တၢ်လၢဘၣ်ဆိးကါလၢအမ့ၢ်ဝဲ လီမ့ၣ်အူဖးဆါ ဒီးစဲးဖီကဟၣ် တၢ်ခဲလၢာ် line connection သ့ၣ်တဖၣ် ကလဲၤသးဘၣ်လီၢ်ဘၣ်စးဒီး ပှၤကဒိကနၣ်တၢ်ဖိသ့ၣ်တဖၣ် ကနၢ်ဟူဘၣ်ကစၢ်အကလုၢ်ကထါရှဲရှဲလဲလဲ ဒီးကဒိးန့ၢ်ဘၣ်သးဂံၢ်ဘါလၢလၢပှဲၤပှဲၤလၢတၢ်အိၣ်မူ ဒ်တၢ်ခွဲးတၢ်ယာ်တၢ်ဆၢကတီၢ်အိၣ်အသိးန့ၣ်ဒီး ကမၤလၢပှဲၤဘၣ်ဒံးကစၢ်ယွၤတၢ်ဘၣ်သးလၢတၢ်အိၣ်မူပူၤတဂၤဘၣ်တဂၤအဂီၢ် ကစၢ်ဧၢ မၤစၢၤဘၣ်စ့ၢ်ကီး တၢ်လၢဘၣ်ဆိးကါသ့ၣ်တဖၣ်ခဲလၢာ်အဂီၢ်စ့ၢ်ကီးန့ၣ်တက့ၢ်. ဒီးစံးဘျုးဘၣ်စ့ၢ်ကီး ပသရၣ်သရၣ်မုၣ် ဖိဒိၣ်မုၣ်သ့ၣ်တဖၣ်လၢအဘၣ်ဖီၣ်န့ၢ်ဝဲစဲးဖီကဟၣ်မ့ၢ်ဂ့ၤ, ဒိးန့ၢ်ဝဲတၢ်ဂီၤသ့ၣ်တဖၣ်မ့ၢ်ဂ့ၤ, ဒ်တၢ်သ့တၢ်လၢ်အိၣ်အသိးဒီး အဝဲသ့ၣ်တဖၣ်ဟ့ၣ်တီၢ်ဝဲအဂ့ၤကတၢၢ် လၢမုၢ်မဆါတနံၤညါဒီးပထံၣ်ဘၣ်လီၤ. ဒီးဆူမဲာ်ညါ ယွၤကသူဘၣ်အီၤဒိၣ်န့ၢ်အါန့ၢ်ဒ်လီၢ်လၢတၢ်လဲၤခီဖျိတၢ်အိၣ်မူခါဆူညါ ကဘၣ်ဘျုးအဖှိၣ်ကဘၣ်ဆိၣ်ဂ့ၤဝဲလၢယွၤအပူၤကိးဒံနီၢ်ဂၤဒဲးအဂီၢ် ကစၢ်ယွၤဆိၣ်သးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးကစၢ်အကလုၢ်ကထါလၢပနၢ်ဟူလၢ မုၢ်မဆါတနံၤညါအံၤစ့ၢ်ကီး ကမ့ၢ်သးစီဆှံကတိၤတၢ်ဒီးပှၤ, ဒီးပကဟံးန့ၢ်ဘၣ်သးအဂံၢ်ဘါလၢလၢပှဲၤပှဲၤ, ဒီးပစိာ်မူစိာ်ဂဲၤလၢတၢ်လဲၤခီဖျိတၢ်အိၣ်မူခါဆူညါ, ဒီးအိၣ်မူထွဲမၤထွဲ, ဒီးအိၣ်မူသကိးဒ်ယွၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအပူၤကိးဒံနီၢ်ဂၤဒဲးအဂီၢ် ကစၢ်ယွၤဆိၣ်သးဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ပှၤဂီၢ်မုၢ်ကိးဒံနီၢ်ဂၤဒဲးတၢ်လိၣ်ဒီးပှၤလၢ ဟဲဘူၣ်သကိးဘါသကိးဘၣ်လၢကလံၤကျါသ့ၣ်တဖၣ် တဂၤဒီးတဂၤလၢအတၢ်လိၣ် ကစၢ်ပၢဆှၢဃံအါ မၤလၢပှဲၤန့ၢ်အီၤ မၤမံမုာ်မံသးအီၤ မၤဂၢၢ်မၤကျၢၤက့ၤဘၣ်အတၢ်အိၣ်မူတဂၤဘၣ်တဂၤ, ဒီးကဘၣ်ဘျုးအဖှိၣ်ဘၣ်ဆိၣ်ဂ့ၤလၢယွၤအပူၤကိးဒံနီၢ်ဂၤဒဲး မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတၢ်ဆၢကတီၢ်လၢအိၣ်လီၤတဲာ်သ့ၣ်တဖၣ် ဒိးအလီၢ်လၢကစၢ်စုပူၤ ပၢဆှၢပှၤဃံအါပှၤ မၤစၢၤပှၤဒ်ကစၢ်တၢ်ဘၣ်သးအသိးစ့ၢ်ကီးန့ၣ်တက့ၢ်. ထဲလၢခရံာ်ကစၢ်မံၤအဃိဃ့နၤလီၤ အိၣ်လၢမူခိၣ်တၢ်ဘၣ်သးဝံစီဆှံယွၤပၢ်ကစၢ်ဧၢ, အၤမ့ၣ်. ဒီးအဆိကတၢၢ်န့ၣ် ပကနၢ်ဟူဘၣ်ဝဲဒၣ် တၢ်ဒ့ဆှၢနုာ်ခီဖျိလၢပဖိပလံၤဆၢထၢၣ်သီသ့ၣ်တဖၣ်န့ၣ်လီၤ. စံးဘျုးဘၣ်က့ၤ ဖိမုၣ်ဖိခွါစၢၤထၢၣ်သီဖိသ့ၣ်တဖၣ် လၢဟ့ၣ်ထီၣ်ဝဲဒၣ်တၢ်ဒ့တၢ်အူဖိလၢအမုာ် ဃုာ်ဒီးသရၣ်သရၣ်မုၣ်လၢ သိၣ်လိနဲၣ်ယုာ်အီၤသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်လီၤ. ပစံးဘျုးကစၢ်ယွၤ လၢပချုးန့ၢ်ဘၣ်ကစၢ်အမုၢ်နံၤဒိၣ်စီဆှံ ဒီးပဟဲဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ကစၢ်ယွၤပာ်မူဒံးပှၤ အဃိဒီးပစံးဘျုးကစၢ်ယွၤဒိၣ်ဒိၣ်အါအါလၢမုၢ်တနံၤညါအံၤန့ၣ်လီၤ. အခဲအံၤန့ၣ် ပကလဲၤဆူပတၢ်ဘူၣ်ထီၣ်ဘါထီၣ်က့ၤကစၢ်သးဘိယွၤအဆၢကတီၢ်န့ၣ်လီၤ. အဆိကတၢၢ်န့ၣ် ပကဂဲၤဆၢထၢၣ် ဒီးသးဝံၣ်သကိး ပမီထိၣ်လၢမ့ၢ်ဝဲဒၣ် ဃုာ်ဒီးခရံာ်ဆူတၢ်မၤနၢၤ, မ့ၢ်ဝံၤန့ၣ်ဒီး ယကဘါထုကဖၣ်, ယကဖးထီၣ်လံာ်စီဆှံ ဒီးဘါထုကဖၣ်ကွဲမုာ်ကစၢ်ယွၤ ဝံၤမးဒီး ပကသးဝံၣ်စီဆှံစီဆှံဝံၤမး ပကဆ့ၣ်နီၤသကိးန့ၣ်တက့ၢ်. ဟ့ၣ်ယွၤလၢတၢ်လၤကပီၤကြၢးဒီးအမံၤ, ဘါထီၣ်ယွၤလၢတၢ်စီဆှံအဃံလၤန့ၣ်တက့ၢ်. ယကစံးထီၣ်ပတြၢၤနၤကိးမုၢ်နံၤမုၢ်နၤဒဲး, ဒီးယကသးဝံၣ်နမံၤလီၤစိၤလီၤထီလီၤ. ဘါထုကဖၣ်ကွဲမုာ်ကစၢ်ယွၤ လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသ့တၢ်လၢာ် ပသးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးလီၤ. ကစၢ်ယွၤဆှၢခီဖျိပှၤလၢဒီတနွံညါအတၢ်အိၣ်မူ, တၢ်လဲၤတၢ်က့ၤတၢ်ဖံးတၢ်မၤတဂၤလၢပလီၢ်ပကျဲသနၢၣ်ဒၣ်ပဝဲ, ပလဲၤခီဖျိပှဲၤဒီးကစၢ်အဘျုးအဖှိၣ်တၢ်ဆိၣ်ဂ့ၤ, ဒီးတကးဘၣ်ကစၢ်ယွၤဟ့ၣ်ဒံးပှၤတၢ်မူအသါ, ဒီးပအိၣ်မူဘၣ်ဒံးတုၤလၢဆၢကတီၢ်ဒီးနၣ်ရံၣ်ခဲအံၤအဃိဒီးတၢ်ဘျုးဒိၣ်မး, မ်ကစၢ်မံၤကဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ဒီးအဒိၣ်အါတနံၤညါအံၤမ့ၢ်ဝဲဒၣ်ကစၢ်အမုၢ်နံၤဒိၣ်စီဆှံ, ဒီးပဝဲလၢပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ပအၢၣ်လီၤတၢ်ဒီးကစၢ်သးဘိယွၤလၢပကသ့ၣ်နီၣ်ဒီးပာ်စီဆှံမုၢ်တနံၤညါအံၤ, ဒီးပဟဲဘူၣ်ထီၣ်ဘါထီၣ်က့ၤကစၢ်သးဘိယွၤန့ၣ်လီၤ. လၢဆၢကတီၢ်ဒီးနၣ်ရံၣ်ခဲအံၤ ပတၢ်ဟဲဆူကစၢ်ယွၤအခီၣ်ထံးမဲာ်ညါ, ကစၢ်ယွၤကခွဲးသူၣ်ခွဲးပျီမၤကဆှဲကဆှီက့ၤပသူၣ်ပသး, သူၣ်အၢသးခံလၢအိၣ်လၢပပူၤ, တၢ်ဆိကမိၣ်ဆိကမး ဒံဝံၤဒံဝီၤသ့ၣ်တဖၣ်, တၢ်လၢအကမၤတံာ်တာ်ပှၤလၢပတၢ်ဘူၣ်ထီၣ်ဘါထီၣ်နၤတဘျီညါခဲလၢာ်ခဲဆ့န့ၣ်, နီၣ်ထီၣ်ဟီထီၣ်ကွံာ်န့ၢ်ပှၤ, ဒီးပျဲနသးမုၢ်စီဆှံပၢက့ၤပသူၣ်ပသး, ဒီးပတၢ်အိၣ်မူ, ဒီးပတၢ်ဘူၣ်ထီၣ်ဘါထီၣ်နၤအံၤ ကမ့ၢ်ဒၣ်ဝဲလၢသူၣ်လၢသး, ဒီးလၢတၢ်မ့ၢ်တၢ်တီနီၢ်နီၢ်ကသ့န့ၣ် မၤစၢၤပှၤန့ၣ်တက့ၢ်. ဆိၣ်ဂ့ၤက့ၤတနံၤညါအံၤတၢ်ကစီၣ် ခီဖျိလၢပသရၣ်ဒိၣ်နီၢ်ကစၢ်ဒၣ်ဝဲ ဖှူအီၤလၢနသးမုၢ်စီဆှံအိၣ်ဒီးအီၤ, ပျဲနသးမုၢ်စီဆှံဒုးစံးဒုးကတိၤအီၤ တၢ်လၢကတဲဝဲသ့ၣ်တဖၣ်တဘီလၢ်လၢ် ကမ့ၢ်တၢ်ဟဲလၢယွၤအသးမုၢ်စီဆှံဒုးစံးကတိၤအီၤ, ဒီးပဝဲဒၣ်လၢအနၢ်ဟူတၢ်သ့ၣ်တဖၣ်စ့ၢ်ကီး ပကနၢ်ဟူအီၤ, ဒီးကကဲထီၣ်သးအတၢ်ဂံၢ်တၢ်ဘါလၢပဂီၢ်ဒီးပကအိၣ်မူ ပိာ်ထွဲမၤထွဲကသ့န့ၣ် မၤစၢၤဆိၣ်ဂ့ၤက့ၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤတၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤမ့ၢ်ဂ့ၤ, တၢ်သးဝံၣ်စံးထီၣ်ပတြၢၤတၢ်တမံၤလၢ်လၢ် လၢကဘၣ်တၢ်စိာ်ထီၣ်အီၤလၢတၢ်ဘူၣ်တၢ်ဘါတကတီၢ်ညါအံၤခဲလၢာ်ခဲဆ့, ကမ့ၢ်ဒၣ်ဝဲတၢ်လုၢ်လၢအဘၣ်ကစၢ်သး တုၤထီၣ်ထီၣ်ဘးဆူကစၢ်အအိၣ်, ဟဲလီၤစိာ်န့ၢ်ပှၤလၢတၢ်ဘျုးတၢ်ဖှိၣ်ဒီးတၢ်ဆိၣ်ဂ့ၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး ပစဲးဖီကဟၣ်သ့ၣ်တဖၣ်လၢပသူအီၤဆှၢအီၤလၢကတီၢ်နၣ်ရံၣ်ခဲအံၤ, ပဒိးအးလီၤလၢကစၢ်ယွၤအစုပူၤလီၤ. ကစၢ်ယွၤဆိၣ်ဂ့ၤက့ၤ ပူၤဖျဲးဒီးတၢ်ဟးဂူာ်ဟးဂီၤသ့ၣ်တဖၣ်, ဆိၣ်ဂ့ၤက့ၤမ့ၣ်အူဖၣ်ဆါ, ဆိၣ်ဂ့ၤက့ၤ land connection သ့ၣ်တဖၣ်ခဲလၢာ်ခဲဆ့, ကဘၣ်လီၢ်ဘၣ်စးဝဲ, ဒီးပှၤကနၢ်ဟူဘၣ်ကစၢ်ယွၤအကလုၢ်ကထါရှဲရှဲလၢကသ့န့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤ ဒီပုၢ်ဒီဝဲၢ်လၢဘူၣ်သကိးဘါသကိးတၢ်ဒီးပှၤလၢကလံၤကျါသ့ၣ်တဖၣ်ကိးဂၤဒဲးစ့ၢ်ကီး, ကစၢ်ယွၤကဆိၣ်ဂ့ၤအဝဲသ့ၣ်, ဒီးဆိၣ်ဂ့ၤက့ၤပဝဲယွၤအပှၤဂီၢ်မုၢ် လၢဟဲဘူၣ်ထီၣ်ဘါထီၣ်နၤကိးဒံကိးနီၢ်ဂၤဒဲးလၢဆၢကတီၢ်နၣ်ရံၣ်ဝဲအံၤ, မၤပှဲၤက့ၤပသးလၢနသးစီဆှံမၤအါထီၣ်ပတၢ်အဲၣ်နၤ, ဒီးပၢၤဃာ်က့ၤပှၤလၢပတၢ်ဘူၣ်ထီၣ်ဘါထီၣ်နၤတဘျီညါအံၤ, ခီၣ်ထံးခၢၣ်သးအကတၢၢ် ကလဲၤသးဂ့ၤဂ့ၤဘၣ်ဘၣ်န့ၣ်တက့ၢ်. ထဲလၢခရံာ်ကစၢ်အမံၤ ပဃ့ကညးနၤ, ပစံးဘျုးက့ၤနၤ, ဒီးပဒိးအးလီၤက့ၤပတၢ်ဘူၣ်တၢ်ဘါတကတီၢ်အံၤလၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. စီဆှံ, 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 အတၢ်လၢကစၢ်ယွၤ, တၢ်သးဝံၣ်အသးလၢအကတၢၢ်ဘၣ်ဆူနအိၣ်, စီဆှံ, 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 သးကညီၤတၢ်သ့ယွၤ, သးဂၤတဂၤဃီ, တၢ်ဆိၣ်ဂ့ၤကစၢ်. အခဲအံၤန့ၣ် ပကဟ့ၣ်လီၤက့ၤတၢ်ဆၢကတီၢ်လၢပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲအစုပူၤ လၢတၢ်ဘိးဘၣ်သ့ၣ်ညါမ့ၢ်ဂ့ၤ, တၢ်ထုကဖၣ်အဂ့ၢ်အကျိၤမ့ၢ်ဂ့ၤ, ဒီးတၢ်ဂ့ၢ်အကလုာ်ကလုာ်န့ၣ်လီၤ. နံၤလၢအဂ့ၤကိးဂၤဒဲးလီၤ. ပဝဲသ့ၣ်တဖၣ်ကစၢ်ယွၤဆှၢပှၤ ဒီးကစၢ်ယွၤဆိၣ်ဂ့ၤပှၤဒိၣ်မး, ပချုးန့ၢ်ကစၢ်ယွၤအဘျုးလၢဒိၣ်ဝဲဒၣ်အါအါကလဲာ်, ပမ့ၢ်ကွၢ်က့ၤ ပဝဲသ့ၣ်တဖၣ်ပလဲၤခီဖျိဘၣ်ဒၣ် 2024 န့ၣ် တုၤဝဲဒၣ်လၢလါကတၢၢ်တနွံ, ဒီးပအိၣ်စ့ၢ်ကီးဒီးတၢ်ခွဲးတၢ်ယာ်, ပအိၣ်စ့ၢ်ကီးဒီးတၢ်ဆၢတၢ်ကတီၢ် လၢပဝဲသ့ၣ်တဖၣ် ပကမူပကဂဲၤ ဒီးပကမ့ၢ်ပှၤသ့ၣ်တဖၣ်လၢအိၣ်မူမၤလၤကပီၤဘၣ်ဒံးကစၢ်ယွၤအဃိန့ၣ်, ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးတနွံညါအံၤပလဲၤဒံးလၢပတၢ်ဘိးဘၣ်သ့ၣ်ညါ, တနွံညါအံၤပလဲၤဒံးလၢပတၢ်ဘိးဘၣ်သ့ၣ်ညါ တၢ်ဒုးတၢ်ဂ့ၢ်ကလုာ်ကလုာ်ဒံးဘၣ်ဒီး, ပအဲၣ်ဒိးကွဲမုာ်ဝဲဒၣ် ပခိၣ်ပနၢ်သ့ၣ်တဖၣ် လီၤဆီဒၣ်တၢ် လၢပဒီပုၢ်ဝဲၢ်သ့ၣ်တဖၣ် လၢဟဲတုၤလၢတီအူ, ဒီးပဒီပုၢ်ဝဲၢ်သ့ၣ်တဖၣ်လၢဟဲက့ၤလၢတၢ်ပျၢ်ကၠိမ့ၢ်ဂ့ၤ, ဒီးဟဲလၢတၢ်ဂ့ၢ်အါမံၤအဃိမ့ၢ်ဂ့ၤ, မ့ၢ်အိၣ်ဘၣ်ဖုးလၢပသိးပကျါဒီး ပကွဲမုာ်ဝဲသ့ၣ်တဖၣ်ကိးဂၤဒဲး လၢကဟဲထီၣ်လၢတၢ်ဖီခိၣ်, ဒ်သိးပကမၤသကိးတၢ်ဆူညါ လၢဘီမုၢ်တၢ်သးခုကစီၣ်အဂီၢ်န့ၣ်တက့ၢ်. အဃိန့ၣ် ပသးကွၢ်ဆၢကွၢ် လၢပသိးပကျါန့ၣ် မ့ၢ်တမှံၤတပျီၤ လၢဟဲဒီးရ့လိာ်မုာ်လိာ်သးဒီးပှၤ လၢတနွံညါအံၤ မ့ၢ်မ့ၢ်အိၣ်ဒီးဝံသးစူၤဆှၢထီၣ်ဘၣ်အီၤဆူ ပဝဲသ့ၣ်တဖၣ်တၢ်မဲာ်ညါ ဒ်သိးပကရ့လိာ်မုာ်လိာ်ပသး ဒီးတူၢ်လိာ်လိာ်သကိးပသးလၢပကမၤသကိးတၢ်သးခုကစီၣ်တၢ်ဖံးတၢ်မၤဆူညါန့ၣ်တက့ၢ်. ဝါ မ့ၢ်တအိၣ်ဒံးဘၣ်ဒီး ယအဲၣ်ဒိးဒုးသ့ၣ်ညါဆိ တနံၤညါအံၤ ပအိၣ်ဒီး ဘူၣ်သ့ၣ်နီၣ် လၢမ့ၢ်ဝဲဒၣ်နံၣ်ကတၢၢ် ဒီးလါကတၢၢ် အနွံအလါအံၤန့ၣ် ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ် အပျဲၢ်အဘီၣ်သ့ၣ်တဖၣ် ပဖိပလံၤသ့ၣ်တဖၣ် လၢအဝဲသ့ၣ်တဖၣ် ဟဲက့ၤ ဒီးဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ် အကျါန့ၣ် ပကထံၣ်ဘၣ်ဝဲဒၣ် ပဝဲၢ် အဝဲဒၣ်အိၣ်လၢ စၣ်ပၢ အဝဲဒၣ် ပကဘၣ်ဟ့ၣ်အီၤ mic မးကွၢ်, အဝဲဒၣ်ဟဲထီၣ်တမ့ၢ်ကညီဘၣ်, ပကဟ့ၣ်အီၤ mic ဒီးပဒီပုၢ်ဝဲၢ်လၢဘူၣ်သကိးဘါသကိးတၢ်လၢအဘူးတံၢ်ဆွေမျိုးသ့ၣ်တဖၣ်မ့ၢ်အိၣ်မး, မ့ၢ်အိၣ်ဒီးအဝဲကထံၣ်ဘၣ်စ့ၢ်ကီးဝဲဒၣ် လၢတၢ်ဘူၣ်တၢ်ဘါတဘျီအံၤ ပဟ့ၣ် အဝဲဒၣ် တဲဝဲဒၣ်သးခဲက့ၤအီၤဘူး, ကဲ, ပဟ့ၣ်ဆိတၢ်ခွဲးတၢ်ယာ်လၢအီၤ, ပလၢဒုးသ့ၣ်ညါလီၤမံၤလီၤ ပှၤသ့ၣ်ညါလီၤနာ်က့ ပှၤသးပ့ၤနီၣ်တဘျီဘျီ ယၤနီၤ, ယၤန့ၣ် ယၤန့ၣ် ယအိၣ်လၢကစၢၢ်ခိၣ် တၢ်အိၣ်ဖှိၣ်န့ၣ်လၢ စၣ်ပၢကရူၢ်ခဲပူၤ အတၢ်အိၣ်ဖှိၣ်, ဒီးတချုးလၢယဘျၢထံယဟဲလီၤဖဲအံၤန့ၣ် ပသရၣ် ပသဲးထီၣ်တဲဒၣ်, နဲနဘျၢထံနၤလၢဖဲအံၤခဲပူၤလံန့ၣ်, နမ့ၢ်လဲၤလီၤလၢ တီအူဒီး နမ့ၢ်ရ့ဒီးတၢ်ဘူၣ်တၢ်ဘါအါဂၤနာ်က့ လဲၤရ့လိာ်နသးဒီး ကီၢ်ဆီထံဖိအတၢ်အိၣ်ဖှိၣ်တဘျီတဘျီ, ဒီးယကအုၣ်သးတဘီလၢယတၢ်ဆူးတၢ်ဆါယတၢ်အိၣ်မူအဖီခိၣ်မး, လၢယဟးတသ့န့ၣ် ယလဲၤဆိက့ၤထီၣ်လၢခဲပူၤ, ဆိက့ၤ ခ့ပူၤအခါန့ၣ် မိၢ်ပၢ်သ့ၣ်တဖၣ်န့ၣ် အဝဲသ့ၣ်အိၣ်လၢ လါပှဲၤပှၤ ဒီးယအိၣ်ဒၣ်လၢ ခ့ပူၤန့ၣ် ယမံဟံၣ်တဖျၢၣ်တဂၤဆိးက့ မၤဘူးကသံလီၤ. မၤမ့ၢ်သံဒီးဖဲန့ၣ်ဒီးဝံၤန့ၣ် တသံဘၣ်န့ၣ် တၢ်ပာ်မူဒံးယၤ ကစၢ်ယွၤပာ်မူဒံးယၤ ဒီးကဘၣ်န့ၢ်ဝဲဒၣ် တၢ်လ့ပစီဒ်လဲၣ်ခီလဲၣ် ယနၢ်တပၢၢ်ဘၣ်. အဘျီမိၢ်ပၢ်ကဒါဝဲလၢ မိၢ်လၢပှၢ်လၢ်တၢ်လုၢ်တၢ်ပာ်သ့ၣ်တဖၣ် ဒီးကိညၣ်ထီၣ် ကိညၣ်ထီၣ်ဒီးတကိညၣ်တနံၤညါဘၣ်အိၣ်ဒီး တၢ်လ့ပစီအိၣ်လၢပှၤဟဲဃါတၢ် ပှၤဟဲဃါတၢ်ဘျီ မၤတဘၣ်လၢမိၢ်ပၢ်သံဘျီန့ၣ် ယက့ၤလီၤအိၣ်လၢယတခွါ ပကွၢ်အံၤအသိးဘျီ ယအိၣ်ယထ့တၢ်ဘၣ်ဆၣ်ဒီး ယဖးဝဲဒၣ်လၢမးသဲအခိၣ် 8 ဒီးဆၢဖိ 1 ဒီးတုၤလၢ တၢ်စံးဝဲအသိး တုၤဟဲလီၤလၢကစၢၢ်လိၤန့ၣ်ဒီး ပှၤဂီၢ်မုၢ်အါဂၤပိာ်ထီၣ်ခံဒီးကွၢ် ပှၤဘၣ်တၢ် တၢ်ဆါတဂၤဟဲဆူအိၣ်ဒီးဘါအီၤဒီးစံးဝဲဒၣ် ကစၢ်ဧၢ နသးမ့ၢ်အိၣ်ယၤဒီး နမၤကဆှီထီၣ်ယၤသ့လီၤ. ဒီးယ့ၣ်ၡူးစံးဝဲ ဒီးစံးဝဲဒၣ် ယသးအိၣ်မၢ နကဆှီထီၣ်တက့ၢ်. ဒီးယအဲၣ်ဒိးဘျၢထံ အဲၣ်ဒိးဘျၢထံဝံၤလံဘျီ တထံၣ်ဒံးလၢ တၢ်ဆူးတၢ်ဆါလၢပှၤဘါထုကဖၣ်တၢ်လၢတၢ်ဆူးတၢ်ဆါဘျါအိၣ်ဘၣ်. ဟဲလီၤဖဲဒီး လဲၤဒံးလၢတၢ်အူတၢ်သမူ ဒီးတၢ်လိာ်ခိၣ်လိာ်ကွဲလၢဘၣ်ဃးတၢ်ဖိဆဲးမ့ၢ်ဒ်ဒ် လဲၤမၤဒ်တၢ်အံၤ တုၤလၢ ယဟဲလီၤအိၣ်လၢ ယပုၢ်အသိးလုၢ်မ့ၢ်လၢ်ဘျီန့ၣ် သရၣ်ဒိၣ်ဆၣ်ကပီၤတူတဲယၤတဲ တဲတဲန့ၢ်အီၤလၢယတၢ်ဆါတခါ အဝဲတဲဒၣ်တဲ ဟ့ၣ်ယၤမၢ် ယဆိကမိၣ်ယဟ့ၣ်နၤယဟ့ၣ်ဘၣ်သ့ ဒီးမၤသ့ယၤမ့ၢ်သ့မၤ ဖဲန့ၣ်ခဲန့ၣ် ယလူဒ်လၢ တၢ်အူတၢ်သမူတဖၣ်န့ၣ်လၢ တကွၢ်ဒ်လၢလံာ်စီဆှံဘၣ်အပူၤဒီး ယတထံၣ်ဒံးဘၣ်. တဘျီတခီၣ်န့ၣ် ပှၤ တၢ်ယတတိၢ်နီၣ်မုၢ်နံၤသီလံာ်လၢအအိၣ်ဘၣ်. တဘျီတခီၣ်န့ၣ် ဘၣ်ဖဲတၢ်သိၣ်လိတၢ်ခိၣ်ခါကၠိ ဒီးဘၣ်လၢလါအ့ဖြ့ၣ် လါအ့ဖြ့ၣ်မး လါအ့ဖြ့ၣ်အလါဒီး သံယၣ်ခါန့ၣ် သရၣ်လၢအသိၣ်လိတၢ် ဖဲန့ၣ်ဖးညါန့ၣ်တက့ၢ်ဒံးဘၣ်. အဘျီယတီၣ်ထီၣ် ယတဲသရၣ်ဒိၣ် ဖဲန့ၣ်ခဲခါတမ့ၢ်ဒ်သရၣ်ဒိၣ်ဘၣ်. ယတဲသရၣ်ဧၢ ဘါထုကဖၣ်လၢယ တၢ်ဆူးတၢ်ဆါမ့ၢ်ဘျါတဘျီ ဖဲန့ၣ်ယနီၢ်ကစၢ်ဒၣ်ဝဲယဒုၣ်တၢ်အီၣ် ဒုၣ်တၢ်အီၣ်ဘျီ ဟါလီၤခီ ဘါထုကဖၣ်တၢ် ဘါထုကဖၣ်တၢ်န့ၣ် အသးဝံၣ်ထီၣ်တၢ်န့ၣ် သးဝံၣ်လီၤလၢ ကစၢ်ဧၢ မၤစီဆှံက့ၤယၤမ်တၢ်ထုကဖၣ်တၢ် တၢ်သးဝံၣ်အဂၤန့ၣ် ယတသ့ၣ်ညါဘၣ်. အဘျီအဝဲဃ့ဘါထုကဖၣ်တၢ်ဒ်သိး တဲဝဲဒၣ် မ့ၢ်ယဘါထုကဖၣ်ပိာ်ဆွဲခံ ယဘါထုကဖၣ်ပိာ်ဆွဲခံဝံၤလံ အဘျီ မ့ၢ်ယကစၢ်ဘါဝဲ အဝဲကစၢ်ဘါတၢ် ပှၤဖိသၣ်သးဝံၣ်တၢ်တၢ်လၢ praise worship န့ၣ် ဘျီ ယဘါထုကဖၣ် ယ့ၣ်ၡူးဟဲနုာ်ယသး ကယဲၢ်တၢ်ဆူးတၢ်ဆါလၢ တကဆှီသ့ၣ်တဖၣ်န့ၣ် ဟးထီၣ်ကွံာ် ဘျီယတိၢ်ထီၣ်သးတဘၣ်ဒီး ဟီၣ်ဖးဒိၣ်ပသံလီၤ ဘျီဘိလီၤ ဘိဘျီနွံဝဲန့ၣ်အပူၤန့ၣ် ဘိတကးဒံးဘၣ် ဘိဒီးဟီၣ်တကးဒံးဘၣ်ဒီး တၢ်န့ၣ်ယမ့ၢ်တၢ်အါနၢ်သရၣ်ဒိၣ်အီၤန့ၣ် ယမ့ၢ်လဲၤဆဲးလဲၤဖဲန့ၣ် ကိးမဟါကိးမုၢ်ဂီၤန့ၣ်ဝံၤ ယဆိကမိၣ်သရၣ်အီၤန့ၣ် မၤစၢၤယၤတမနုၤဘၣ်. အဘျီ ယဆိကမိၣ်သးဘိဟီၣ် ဒီး အိၣ်တလါခံလါဘျီ ယသ့ၣ်ညါလၢယတၢ်ဆါသရၣ်ဒိၣ်တဲယၤတဲ အဘျီနတၢ်ဆါဘျါထီၣ်လံဧါ. ယတဲသရၣ်ဒိၣ် ဆါဒိၣ်ထီၣ်ဒၣ်ဟီ ဆါဒိၣ်ခါန့ၣ် အိၣ်ဝဲဆါဒိၣ်ဝဲဒၣ် ခံလါသၢလါမး ယတုၤယသ့ၣ်ညါ ယခီၣ်ဆါခါဟးမၢ်ဝဲလီၤ. ယကမီလီၤဟးမၢ်လီၤဆံးလီၤတကဲးတကဲးဘျီ တုၤခဲန့ၣ်ဘျီ တၢ်ဆူးတၢ်ဆါအဂၤလၢယလိၤန့ၣ်တအိၣ်လၢၤနီတခါဘၣ်. ယဲယဘျါက့ၤတၢ်လၢကစၢ်ယ့ၣ်ၡူးအမံၤ ဒီးခဲအံၤပှၤဟဲလၢ တခါကလိာ်ဖိတဲဒီး MPC ဧါ ပကသ့ၣ်ညါ ယလဲၤလၢဝ့ၢ်တကူၣ်ဒီးလဲၤယဟဲလၢ MCC MCC ဖဲန့ၣ် ယလဲၤလၢ မဲာ်သၣ်ကြီဖဲန့ၣ် ယဟဲလီၤ. ဒီးယဟးန့ၣ် တုၤဒၣ်လဲာ်လၢယက့ၤဒီးတၢ်ဆူးတၢ်ဆါန့ၣ် ကဲထီၣ်ယၤဒိၣ်ထီၣ်အါထီၣ်ယၤအလီၢ်လံ. ဘျီတကးဒံးဘၣ် လၢစဲးဘျ့းကူဖဲန့ၣ်န့ၣ် မ့ၢ်သရၣ်ဒိၣ် ဆၣ်ဖီထူဘါဒီးတလီၤမၢ်လၢလၢယကဲထီၣ်တၢ်ပူၤလီၢ်န့ၣ် အဘျီယကိး သရၣ်ဒိၣ်မ့ၢ်ၡူးထူဒီးတၢ်ခိၣ်တဲထီခံ မ့ၢ်လဲၤဘါယွၤဒီး တၢ်ခါတၢ်ပူၤလီၢ်တခါန့ၣ် တဘျီဃီဖဲန့ၣ်န့ၣ် တနၤဃီဟါမၢ်န့ၣ် အလဲၤဖဲလဲၣ်ယတဲတဘၣ်ဂ့ၤ, ယဲယအုၣ်သးဒူဒူလၢ ယလူ လၢခဲအံၤပှၤတဲလၢတၢ်တ့တၢ်ဖျီန့ၣ် ယဟးဒ်ယဟးတမုာ်ဘၣ်, တၢ်သူၣ်တၢ်ဆၢ တၢ်သူၣ်ဖှံသးညီယဟးတမုာ်ဘၣ်, မ့မ့ၢ်ပတၢ်ဘါယွၤသရိာ်တဖျၢၣ်န့ၣ် မ့ၢ် မ့ၢ် တၢ်ဘျုးလီၤ တဲလီၤပှၤလီၤ နမံၤ ဒီးနဟဲလၢတၢ်လီၢ်ဖျဲၣ်မးလီၤ. တၢ်အုၣ်သးပကမၢလၢလီၢ်ခံတဘျီနီၤ. နမံၤဒ်လဲၣ် ပသးပ့ၤနီၣ်လံအဃိသတး နမံၤ ဒ်လဲၣ် မ့ၢ်ပျၢ်စၢၤနီၤ တၢ်ဘျုးဒိၣ်မးလီၤ. ပစံးဘျုးဘၣ်တံၤဒိၣ်မး အဝဲဟဲဒီးအသကိးတဂၤကွၢ် ပတံၤဟဲဒီးမုၢ်ကသရၣ်လၢ ဟဲထီၣ်လၢတၢ်ဖီခိၣ်ဒံး, ဟဲထီၣ်လၢတၢ်ဖီခိၣ်, ဟဲထီၣ်လၢတၢ်ဖီခိၣ် ဟဲထီၣ်လၢတၢ်ဖီခိၣ်လံ အဝဲသ့ၣ်ပိာ်ထီၣ်ခံခံဂၤ, ဒီးတကးဒံးဘၣ်မတၤတမှံၤတပလီၢ်ဒ်လဲၣ်, ဒီးပဃ့ကညးစ့ၢ်ကီးသရၣ်မုၣ်စ့ဘ့ၣ်ဝါ, တံၤသရၣ် Rainbow သ့ၣ်တဖၣ်ကဟဲထီၣ်လၢတၢ်ဖီခိၣ်, အဂ့ၢ်ဒ်လဲၣ် ပအိၣ်လၢတၢ်ဖီခိၣ်ဘျီ ပကွၢ်လီၤညီဖျါရှဲရှဲဖိ အဃိသတးန့ၣ် သုအိၣ်ခူသူၣ်နာ်က့လၢကမျၢၢ်ကျါ ပကွၢ်ဖျါကဒီး သရၣ် Rainbow သရၣ်မုၣ်စ့ဘ့ၣ်ဝါသ့ၣ်တဖၣ်ဟဲထီၣ်လၢတၢ်ဖီခိၣ်, လၢခံဆ့ၣ်နီၤဖီခိၣ်လၢန့ၣ်, သုဘၣ်မၤသကိးတၢ်ဒီးပဝဲသ့ၣ်တဖၣ်, ကဲ ဟဲလီၤ, တၢ်အိၣ်တၢ်ဆိးလီၤ, မ့ၢ်, နံၤလၢအဂ့ၤလီၤ, ယွၤ မ်ယွၤတၢ်ဆိၣ်ဂ့ၤ ကလူလီၤဂာ်လၢ်လၢ ဆီၣ်တံၢ်သီတၢ်အိၣ်ဖှိၣ်ဖိဒိၣ်စ့မုၢ်ခွါခဲလၢာ်အဂ့ၢ်မ့ၢ်, ယတၢ်ဆိၣ်ဂ့ၤဆိၣ်ဝါအဆိကတၢၢ်လီၤ. တနွံညါအံၤမ့ၢ်လၢနံၣ်ခီၣ်ထံးအနံၣ်အကတၢၢ်, ပဟဲထံၣ်လိာ်ပသး ပှဲၤမးတၢ်သူၣ်ခုသးခုလီၤ. မၤနံၤညါန့ၣ် ပကမၤနံၤထီၣ်သီလၢပအိၣ်တၢ်လီၢ်တၢ်ကျဲ လၢဘၣ်ဃးလၢတၢ်ဃ့ၢ်မှံဃ့ၢ်ဖျိအလီၢ်ဘၣ်နီၤ, ဟဲလီၤပှဲၤဝဲဒၣ်ဆီအပီၢ် 55 ဒီးတၢ်ကရဲၣ်ကစဲးန့ၣ် ပှဲၤဝဲဒၣ်စကဲးခံခိၣ် ဒီးဖဲစးန့ၣ် ယဝံဒၣ်အကလီၢ် 10 ဘျဲၣ်, ယဘၣ်ယိၣ်ထဲပယီၤတရၢကဘူၣ်ဘၣ်ယထၢၣ်လီၤ. သနာ်က့န့ၣ် ပသ့ၣ်ညါလၢကစၢ်ယွၤဆှၢဒံးပှၤ, လဲၤတၢ်ဒီးပှၤ, အဃိန့ၣ်ဒီး ယလဲၤကျဲတဘိန့ၣ် ယတၢ်ပှ့ၤတၢ်ဆါဒီးယတၢ်လဲၤတၢ်က့ၤန့ၣ် လဲၤတၢ်ဘျီဘျီ စံးဘျုးဘၣ်ကစၢ်ယွၤလီၤ. သ့ၣ်ညါလၢကစၢ်ယွၤဆှၢဒံးပှၤလီၤ. ဒီးတနံၤညါအံၤန့ၣ်စ့ၢ်ကီး ယသကိးတဂၤကွဲယၤတလါခံလါလံ, ယတဲအီၤယမၤတချုးဘၣ် တနွံဘၣ်တနွံန့ၣ်, ပအိၣ်နာ်က့လၢသုးခိၣ်ပီၣ်လၣ်ကျါန့ၣ် ပဘၣ်ရ့လိာ်မုာ်လိာ်ပသးဒီး ဟံၣ်ဖိဃီဖိဒူဖိထၢဖိတဒူၣ်ဘၣ်ဒီးတဒူၣ်ဒီး ပအိၣ်စ့ၢ်ကီးဒီးတၢ်ဘူၣ်တၢ်ဘါ ဒ်တၢ်ရဲၣ်တၢ်ကျဲၤဟဲဝဲအသိးလီၤ. ပၢ်ပိာ်ခွါကရၢသ့ၣ်တဖၣ်န့ၣ် ဟံးဝဲဒၣ်တၢ်ရဲၣ်တၢ်ကျဲၤတဘျီဘျီ, ပိာ်မုၣ်ကရၢဟံးဝဲဒၣ်တဘျီဘျီ, ဒီးသူၣ်ဘီၣ်သးစၢ်ဟံးဝဲဒၣ်တဘျီဘျီ, ပဘၣ်အိၣ်စ့ၢ်ကီးဒီးတၢ်ရ့သ့ၣ်ရ့သကိးလၢသးလၢ ဒ်ဟံၣ်ဒူၣ်ဃီထၢသ့ၣ်တဖၣ် တဒူၣ်ဘၣ်ဒီးတဒူၣ်ဒီး ယတဲအီၤတချုးဒံးဘၣ်, တနွံဒီးတလါဒီးပှဲၤဒီး, ဒီးအသီတလါဒီးပှဲၤဒီး ပှဲၤဒီးအသီတလါဒီး တၢ်တခါဒီး ပဘၣ်ဟဲနီၢ်ကီၢ်လီၤ. ဒီးယပာ်တီၢ်တၢ်ဆၢကတီၢ်လၢ တၢ်ဃ့ၢ်မှံဃ့ၢ်ဖျိအလီၢ်ဒီး ယလဲၤလီၤအဝဲခံဂၤ, ယသကိးခံဂၤဒီး ပဟဲတုၤလၢပသရၣ်အအိၣ် သရၣ်တူၢ်လုၢ်မုၢ်ဘီၣ် စံးဘျုးဘၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးစ့ၢ်ကီးန့ၣ် ပဝဲဒၣ်လၢ ယၤဂီၢ်န့ၣ် တမ့ၢ်စ့ၢ်ကီးလၢယအိၣ်တၢ်လီၢ်ဂီၢ်အတံာ်ကၢတအိၣ်ဘၣ်. အတံာ်ကၢတအိၣ်ဘၣ်စ့ၢ်ဒီး ပခီဖျိလၢပဒူပသီၣ်ဂီၢ်ဂီၢ်န့ၣ် လီၤမုၢ်လီၤမၢ်လၢတဘၣ်ဃ့ၢ်မှံဃ့ၢ်ဖျိ ဖျိသးမုၢ်လီၤသးအဂီၢ်န့ၣ် ယအိၣ်သီယံာ်စ့ၢ်ကီး, ပှၤအါဂၤန့ၣ်သ့ၣ်ညါစ့ၢ်ကီးယၤလီၤ. ဖဲအံၤန့ၣ်အညါ ထွံၣ်ဖီမီၢ်ဂ့ၤ အတံၤထွံၣ်ဖီပၢ်သ့ၣ် တဒူၣ်ထူမီၢ်သ့ၣ်သ့ၣ်ညါစ့ၢ်ကီးယၤလီၤ. ကမၤသကိးအီၣ်သကိးတၢ်လၢ ကၠိဝဲလီၢ်ကရၢၢ် ကၠိဝဲကရၢၢ်ပူၤ အဝဲသ့ၣ်ညါစ့ၢ်ကီးယၤလီၤ. ပှၤကိးယၤလၢ ယိၤဟၣ်ပၢ်လီၤ. မ့ၢ်တဲလၢာ်န့ၣ် ပှၤကိးလၢယိၤဟၣ်ပၢ်, နာ်က့အဆံကတၢၢ် ယဖိခွါအဆံကတၢၢ်ဒ်တဂၤဒ်, ပှၤတဂၤန့ၣ် happy day လီၤ. အဝဲဃ့ၢ်ဆူၣ်ဆူၣ် ဒီးတဘျီန့ၣ်တဘျီတခီၣ်န့ၣ် ပဘါတၢ်န့ၣ် အဝဲတဂၢၢ်ဘၣ် ဃ့ၢ်လၢန့ၣ် ယဟးပာ်လၢခူလၢဝ့ၢ်တအိၣ်ဘၣ် ယဘၣ်ယိၣ်ထဲပယီၤသုးဖိကဖီၣ်န့ၣ်ဘၣ်. ဘၣ်မနုၤလဲၣ် သုးဖိသ့ၣ်တဖၣ် ပှၤဖိသၣ်န့ၣ် ပယီၤမ့ၢ်ဂ့ၤ တၢ်ကရၢကရိတဖုတဖုမ့ၢ်ဂ့ၤ မ့ၢ်ဖီၣ်အီၤန့ၣ် ကလူၤအီၣ်လူၤအီကဟ့ၣ်အီၣ်ဝဲ 3 နံၣ်လီၤ. 3 နံၣ်န့ၣ် ကမၢအီၤလဲၤကိာ်နံၣ်လီၤ. အဃိန့ၣ် ယဘၣ်ယဟးပာ်စ့ၢ်ကီးအဝဲတဘုစ့ၢ်ကီး နာ်က့ပာ်တၢ်အဲၣ်ဂီၤဒီးတလီၤတူာ်လၢအဖီခိၣ်ဘၣ်မး. ဒ်န့ၣ်အသိးန့ၣ် ပဝဲဒၣ်ကညီတကလုာ်မ့ၢ်ဂ့ၤ, ရခၢၣ်မ့ၢ်ဂ့ၤ, ဆီမ့ၢ်ဂ့ၤ, မိၢ်မ့ၢ်ဂ့ၤ, ပယီၤမ့ၢ်ဂ့ၤန့ၣ် တုၤမ့ၢ်အဆၢကတီၢ်ဘၣ် ပဒိၣ်တုာ်ခိၣ်ပှဲၤထီၣ်လံ, ပအိၣ်လၢသးစၢ်အလီၢ် လၢဖိသၣ်အလီၢ် သးစၢ်အလီၢ်, ဒီးပဒိၣ်တုာ်ခိၣ်ပှဲၤထီၣ်လံန့ၣ် ပကဘၣ်ထီၣ်ပှၢ်လီၤဖးဒီးခါဒီး လီၤတံၢ် ပဘၣ်ထီၣ်ပှၢ်လီၤဖးလီၤ. တုၤမ့ၢ်ပထီၣ်ပှၢ်လီၤဖးန့ၣ် ပဘၣ်ထံၣ်စ့ၢ်ကီးပဖိပလံၤ ပအိၣ်စ့ၢ်ကီးလီၤ. နာ်က့ကဲမိၢ်ပၢ်သ့ၣ်တဖၣ်န့ၣ် တၢ်ထံၣ်ဖိထံၣ်လံၤဂီၢ်န့ၣ် အတၢ်အဲၣ်တၢ်ကွံဂီၢ်တလီၤတူာ်စ့ၢ်ကီးဘၣ်နီၤ. ဒ်န့ၣ်အသိးစ့ၢ်ကီးန့ၣ် ယထံၣ်ဘၣ်ဝဲဒီပုၢ်ဝဲၢ်တနီၤ အိၣ်ဝဲဒၣ်လၢဆ့အကီၢ်, တၢ်ခံဂၤန့ၣ် မိၢ်သးစၢ်ပၢ်သးစၢ်ဒီးထီၣ်ပှၢ်လီၤဖးဝံၤအလီၢ်ခံဒီး ဒိးန့ၢ်ဘၣ်ဝဲဒၣ်အဖိတဂၤ, ဒိးန့ၢ်အဖိတဂၤဒီး အတၢ်အဲၣ်လၢအဖိတဂၤအဖီခိၣ်န့ၣ် တလီၤတူာ်စ့ၢ်ကီးဘၣ်. ဘၣ်မနုၤတလီၤတူာ်န့ၣ် ဖဲမံၤစၢ်ပှၢ်တီၢ်လီၤဆၢကတီၢ်လံန့ၣ်ဒီး အဝဲဒၣ် ဒိးန့ၢ်ဘၣ်စ့ၢ်ကီးတၢ်ဆူးတၢ်ဆါတခါလီၤ. ကၠီကါ, အဝဲဒၣ်ဒိးန့ၢ်ဘၣ်ကၠီကါတခါဒီးလဲၤဝဲဒၣ်လၢသဆါဟံၣ်, အဝဲမ့ၢ်တဆီတလဲက့ၤကၠီကါတခါန့ၣ် အသးသမူန့ၣ် ကစၢ်ယွၤကထူကွံာ်လီၤ, ကစၢ်ယွၤကကိးက့ၤအီၤလီၤ. သ့ၣ်ညါဝဲဒၣ် သ့ၣ်ညါဝဲဒၣ်လၢကသံၣ်သရၣ်တဲအီၤ, နာ်က့ကသံၣ်သရၣ်တဲအီၤ, မ့မ့ၢ်ဒ်န့ၣ်ဒီး နဖိတဂၤ မ့ၢ်သူၣ်ထီၣ်ကွံာ်နဖိတဂၤန့ၣ် အကၠီကါတဖျၢၣ်ဒီးလဲလိာ်လၢနတၢ်န့ၣ်, ဒီးအဝဲသတးန့ၣ် တတူၢ်လိာ်စ့ၢ်ကီးဘၣ်. တတူၢ်လိာ်ဘၣ်ဘၣ်မနုၤအဃိန့ၣ် တၢ်လၢယဖိတဂၤန့ၣ် ကစၢ်ယွၤဟ့ၣ်န့ၢ်သါအီၤယၤ လုၢ်ဒိၣ်ပှ့ၤဒိၣ် တဘူးလၢကဘၣ်အ့ၣ်အဝဲဒၣ်တဘ့ၣ်ဒၣ်လဲာ်မး ယခီၣ်တကဲဘၣ်အဃိန့ၣ်, ယဖိခွါ ယဖိမုၣ်တဂၤန့ၣ် အတၢ်ကဘၣ်ဆါအဂီၢ်န့ၣ် ယတူၢ်တကဲဘၣ်. အဝဲဒၣ်တၢ်အဲၣ်တသးကညီၤန့ၣ် လီၤဘၣ်ဝဲဒၣ် လၢအဖိတဂၤန့ၣ် နကဟူးကယာ်ဝဲဒၣ်, ဒီးတယံာ်ဘၣ် တၢ်လၢအဝဲဒၣ်တူၢ်တန့ၢ်ခီၣ်တကဲ ကွဲထူဒီးဝဲဒၣ်ကၠီကါဒီးတယံာ်ဘၣ်စ့ၢ်ကီးန့ၣ် အဝဲသးသမူန့ၣ် ကစၢ်ယွၤကိးက့ၤဝဲန့ၣ်လီၤ. ဒ်န့ၣ်အသိး ပဝဲဒၣ်ပၢ်သ့ၣ်တဖၣ်န့ၣ် ပတၢ်အဲၣ်ဖိအဲၣ်လံၤန့ၣ် တလၢကွံာ်မး, ဒီးပတၢ်အဲၣ်ဖိအဲၣ်လံၤစ့ၢ်ကီးန့ၣ် တလီၤတူာ်စ့ၢ်ကီးဘၣ်. ပဖိပလံၤတနီၤနီၤန့ၣ် လဲၤကနူၤက့ၤကပၤ, တခါနာ်က့န့ၣ် ပ ပတၢ်အဲၣ်န့ၣ် တလီၤတူာ်ဘၣ်. ဘၣ်ဆၣ်သနာ်က့ဒီး ပတၢ်အဲၣ်သတးကညီၤခီန့ၣ် တဒ်သိးစ့ၢ်ကီးမိၢ်ဘၣ်. ဘၣ်မနုၤလဲၣ်န့ၣ် ပဟ့ၣ်အိၣ်နူၢ်တသ့ဘၣ်န့ၣ်, ဟ့ၣ်အိၣ်နူၢ်သ့မတၤလၢမိၢ်အဃိန့ၣ်ဒီး မိၢ်န့ၣ် အတၢ်အဲၣ်လီၤဆီဒံးဒၣ်တက့ၢ်. ဒ်န့ၣ်နီၤ ဒီးပတၢ်စံးတၢ်ကတိၤတဒၢးတစ့န့ၣ် ကမၤကတၢၢ်ဝဲလၢ ထါစံးထီၣ်ပတြၢၤ 73 ဒီးအဆၢဖိ 6 ဝဲန့ၣ် ဖွာစကပင် အကျွန်ုပ် ထကဲပြုရာ၊ အမိဝတွင်းမှ အကျွန်ုပ်တို့ကို ထုတ်ဆောင်ရာ ဖြစ်တော်မူသည့်အလျောက် ဂုဏ်တော်ကို အစဉ်ချီးမွမ်းပါမည်။ မ်ကစၢ်ယွၤကဆိၣ်ဂ့ၤဘၣ်က့ၤပဝဲသ့ၣ်ကိးဒံနီၢ်ဒဲးန့ၣ်တက့ၢ်. တၢ်ဘျုးတၢ်ဖှိၣ်. နဟဲကတိၤတၢ်လၢကတိၤအီၤကီးတံၢ်တန့ၣ်, ဟဲအိၣ်ဖဲ ဟဲဆၢထၢၣ်ယၤဖဲတဘျီဖိ ပထံၣ်ဘၣ်စ့ၢ်ကီး ပသံၣ်သရၣ်ဒိၣ်ယိၣ်ထူၣ်အဖိခွါ လၢမၠဲၣ်အံၤတပၤ, ပကွဲမုာ်စ့ၢ်ကီးလၢတၢ်ဖီခိၣ် အဝဲဒၣ် ပတသ့ၣ်ညါကဲၣ်ဆိးဘၣ် ဘၣ်ကဟဲဘါသကိးတၢ်ဒီးပှၤတဘျီဘျီတဘျီဘၣ်ဆၣ် တနွံညါအံၤစ့ၢ်ကီး မၤလီၤမံၤဒီးတၢ်ပတၢ်ဆၢလၢ်လီၤ. တၢ်အုၣ်သးပကမၤဒ်လၢဂီၤခီတၢ်ဘါနီၤ. ကဲ, ဟဲ, န့ၣ်ဘၣ်လၢကီးဒီး ရှါရူဝံဒံၣ်အပၢ် ဟဲတၢ်လၢတၢ်ဖီခိၣ် အါတက့ၢ် ဟဲဘါသကိးတၢ်ဒီးပှၤတဘျီတဘျီ, ဘၣ်ဆၣ် ပနါစိၤ ပှၤမ့ၢ်ပသံၣ်သရၣ်ဒိၣ်ယိၣ်ထူၣ် အဖိခွါလၢ အိၣ်လၢမၠဲၣ်အံၤတပၤ ဒီးတမှံၤတပျီၤအဂၤ အသီလၢသုကပာ် လၢပှၤဟဲဘါယွၤသီသံၣ်ဘှဲသ့ၣ်တဖၣ်အိၣ်ဒီး အိၣ်ဒီးဟဲတဲဘၣ်သုမံၤသုတၢ်အိၣ်တၢ်ဆိးလီၤသုဟဲ, သုဟဲဘူၣ်သကိးဘါသကိးတၢ်အဂ့ၢ်နီၤ. အဝဲဒ်မ့ၢ်ဒၣ် မံၤဒ်ကတသ့ၣ်ညါကွၢ် မ့ၢ်ကစၢ်ယွၤဘျုးဖှိၣ်လီၤ. ယမံၤန့ၣ် ပှၤကိးလၢစီၤသန်းရွှေ, ယအိၣ်လၢအန့ၣ် မၠၣ်သဝီ, တၢ်အိၣ်ဖှိၣ်မံၤမ့ၢ်တၢ်ထီၣ်ထီ, လၢကစၢၢ်မုၢ်နံၤကိးလၢထံဒုလီၤ. အိၣ်တ့ၢ်တဘျီ ပဘၣ်တူၢ်လိာ်သုဒံး ကဲမတၤအိၣ်ဒ်လဲၣ်, မတၤအိၣ်ဒ်လဲၣ် တမှံၤတပျီၤသီသံၣ်ဘှဲ, တၢ်မုၢ်စ့ဘ့ၣ်ဝါတဲထီၣ်ဒံးဘၣ်နီၤ, ထီၣ်ယၤ, မတၤအိၣ်ဒ်လဲၣ် လၢပသိၣ်ပကျါတမှံၤတပျီၤလၢပကတူၢ်လိာ်ဟံးစုကွၢ်မဲာ်အီၤ, လၢပကဘူၣ်သကိးဘါသကိးတၢ်ရ့လိာ်မုာ်လိာ်သကိးသး မတၤပာ်ဒ်လဲၣ်. အသရၣ်မုၢ်စ့ဘ့ၣ်ဝါန့ၣ် ကဘၣ်ဟဲနုာ်ဆဲးလီၤသးလၢ အဝဲန့ၣ်က့ၤကီၢ်စီထံၣ်လီၤ မ်လၢ အဝဲရှောင်ယၤဒါရှးလီၤ အဲတခါတရှး အဝဲမ့ၢ်ဒၣ် ယပီဖိဒိၣ်မုၣ်လီၤ. နံၤလၢအဂ့ၤကိးဂၤဒဲး, တၢ်ဘျုး, ယဲအံၤမံၤမ့ၢ် နီၢ်စ့ဘ့ၣ်ဝါ အိၣ်လၢလၢၢ်ဒိၣ်လီၤ. တၢ်အိၣ်ဖှိၣ်စ့ၢ်ကီး မ့ၢ်လၢၢ်ဒိၣ်တၢ်အိၣ်ဖှိၣ်စ့ၢ်ကီးန့ၣ်လီၤ. မ့ၢ် တနံၤညါအံၤဒုးန့ၣ်န့ၣ် ခီဖျိလၢတၢ်မၤလိအဃိသတးဒီး ယဟံး study leave မး လၢကီၢ်လံၢ်စီဆှံကၠိ, လၢညါဒုးန့ၣ် သိၣ်လိစၢၤတၢ်လၢကီၢ်လံၢ်စီဆှံကၠိစ့ၢ်ကီးန့ၣ်လီၤ. မတၤအိၣ်ဒ်လဲၣ်, မတၤတမှံၤတပျီၤအိၣ်ဒ်လဲၣ်. ဝဲပတၢ်န့ၣ်မ့ၢ်ဒၣ်ခရံာ်တၢ်အိၣ်ဖှိၣ်လီၤအဃိသတးန့ၣ်, ညါကွဲဟဲနၤဧၢ, ပဆၢထံၣ်ဘၣ်အီၤဖးယံာ်ကံလံ. တနံၤအံၤပကိးထီၣ်တဂၤဟဲထီၣ်ဟဲထီၣ်လၢ ယၣ်ဖိယၣ်ဖိဒီး သုမ့ၢ်ထံၣ်ခွဲးထီၣ်ယၤဝဲ, ညါ ညါဟဲချ့အီၤ ညါဟဲချ့, ဘၣ်သ့ၣ်သ့ၣ် ပှၤတနီၤနီၤတသ့ၣ်ညါ ပှၤသ့ၣ်ညါကိၣ်လီၤ ပှၤလၢလၢၢ်ဒိၣ်ကျါလီၤ. ယဟဲတုၤလၢတၢ်ဂ့ၢ်ဒ်လဲၣ် ကတဲပျးပှၤနီၤ. နံၤလၢအဂ့ၤလီၤ. ယဲန့ၣ် ယအိၣ်လၢကီၢ်ဆီထံး ဝ့ၢ်လၢၢ်ဒိၣ် ဘျုးဒိၣ်လုၢ်, ဒီး ယတၢ်အိၣ်ဖှိၣ်အံၤန့ၣ် မ့ၢ်ဒၣ်လၢၢ်ဒိၣ်တၢ်အိၣ်ဖှိၣ်လီၤ. အန့ၣ် ယမံၤအံၤန့ၣ် မ့ၢ်လၢညါဟဲချ့လီၤ. တၢ်ဘျုးလီၤ. အန့ၣ် ယမၤတၢ်လၢပဒိၣ်တၢ်ဖံးတၢ်မၤမး, ယမၤတၢ်အနံၣ် 30 ဝံၤဒီး ယနုာ်လီၤက့ၤလၢကီၢ်ဆီထံး, ကီၢ်တၢ်သးခုကစီၣ်, ကီၢ်ဆီထံးမး, ဒီးယမၤဒ်အမ့ၢ်ကီၢ်ပှၤပၢၢ်ဆၢတဂၤအသိး, 11 နံၣ် 12 နံၣ်ဝံၤဒီး ယဟးထီၣ်, ယတၢ်ဆၢကတီၢ်ဝံၤဘျီ ယဟးထီၣ်ဘျီ ယက့ၤမၤက့ၤဒီးတၢ်လၢ ကီၢ်သရၣ်သမါကရၢ အပှၤပၢၢ်ဆၢန့ၣ်လီၤ. ဒီးခဲအံၤယအိၣ်ဘှံးအိၣ်သါလၢဟံၣ်လီၤ. တၢ်တနံၤအံၤ ပသရၣ်သရၣ်မုၣ်သ့ၣ်တဖၣ် ဟဲအါကံဒီး ပတသ့ၣ်ညါဒီးနီၤ. ကဲ, မတၤအိၣ်ဒ်လဲၣ်, မ့ၢ်ကိးထီၣ်ဒ်ဟဲထီၣ်တဂၤဖိတဂၤဖိတဂၤဖိတဂၤ, လ့ဝါစက့, ကဲလ့ဝါစက့, အအံၤတမ့ၢ်ယတဲဘၣ်နီၤ, ပှၤအိၣ်လၢယလီၢ်ခံတဲ ဟဲထီၣ်, သရၣ်မုၣ်လ့ဝါစက့, အဝဲသရၣ်မုၣ် သရၣ်မုၣ်တဂၤအိၣ်ခူသူၣ်, နီၤ, ပကိးတၢ်လံဒီး ဒ်ယကတိၤဝဲကညီလီၤ ရှဲကစီဒီး, ရှဲမိၢ်ဧၢ, သရၣ်မုၣ်လ့ဝါစက့, မၤတဘီန့ၣ် အညါစံးကဲးဖိမုၣ်, မၤဘီ နံၤလၢအဂ့ၤကိးဂၤဒဲးလီၤ. ယမံၤမ့ၢ်နီၢ်လ့ဝါစှံ, ယအိၣ်လၢလၢၢ်ဒိၣ် ဘၣ်ဃးဒီးလၢၢ်ဒိၣ်တၢ်အိၣ်ဖှိၣ်န့ၣ်လီၤ. အခဲအံၤယမၤလိတၢ်လၢ ပှၤကညီဘျၢထံယွၤဂ့ၢ်ကပီညါဖၠၣ်စိမိၣ် MT5 န့ၣ်န့ၣ်လီၤ. ခူသူၣ် ဟဲတဘျီတခီၣ်ဒီး ဟဲလီၤဖျါ မတၤအိၣ်ဒ်လဲၣ်. ဒ်သးတဲလၢလီၢ်ခံ မတၤအိၣ်ဒ်လဲၣ်. ပသးကတူၢ်လိာ်ကီသ့ဒီး သုတဟဲဖျါထီၣ်နီတဂၤဘျီတၢ်. ကဲမတၤအိၣ်ဒ်လဲၣ်. ယဲဒ်တသ့ၣ်ညါခဲလၢာ်ဘၣ်, ဘၣ်ဆၣ်ပှၤလၢယသ့ၣ်ညါတၢ်ဒ်ယကိးထီၣ်န့ၣ်လီၤ. ကဲ, အိၣ်ဒံးဧါ, ဒ်သးကွၢ်စၢ်, ပစံးဘျုးစ့ၢ်ကီးကစၢ်ယွၤလၢပ ဟဲမူကၠံဟဲတၢ်လဲၣ်, ဟဲ, ယဆိကမိၣ်သးနၢ်ဟူခိၣ်အီၤလၢတၢ်ပျၢ် မၤမံဒၢမးဒီး လဲၤကတိၤသ့လၢပလၤကွၢ်ယီၤကနၣ်, ယယိၣ်လၢနိၣ်ဝါထးခီမး ယသးခုစံးဘျုးဘၣ်, အံၤတီအူတၢ်အိၣ်ဖှိၣ်ဖိဒီး ကရူၢ်ခဲလၢာ်ခဲဆ့ မ့ၢ်လၢယအိၣ်တဆိးအဃိ တၢ်မၤစၢၤဟဲဝဲဒၣ်ဝဲလၢ အဂ့ၤတဝီမး, ယတသ့ၣ်ညါဘၣ် မ့ၢ်ကမ့ၢ် ယသးယကစၢ် ကိးပသ့ၣ်လၢယကဘၣ်ကူးဘၣ်ယသးမး, ကစၢ်ယွၤဘျုးဖှိၣ်ဆိၣ်ဂ့ၤယၤလၢယတဘၣ်ကူးဘၣ်လၢယသးအဃိ ယသးခုအါကံလီၤ. ယစံးဘျုးဘၣ် နီၢ်သ့ကၠၢ်, နီၢ်သ့ကၠၢ်မ့ၢ်, နီၢ်သ့ကၠၢ်, တၢ်အိၣ်ဖှိၣ်မၤစၢၤယၤလၢတိၢ်ဖိတအန့ၣ်မး, တၢ်ပရၢဖိတဘ့ၣ် ယထံၣ်အီၤဒီးယသးခုမးလီၤ. ယဘၣ်ပသ့ၣ်တၢ်လၢကစၢ်ယွၤကကွၢ်ထွဲယၤလၢဒ်သိးယတကူးဘၣ်လၢယသးမး, ဒီးကလဲၤဒၣ်ဝဲအတၢ်လၢအဂ့ၤဂီၢ်အဃိ ယစံးဘျုးစံးဖှိၣ်ဘၣ် တီဝဲတၢ်အိၣ်ဖှိၣ်အါကလဲာ်လီၤ. ယအိၣ်လၢမၤဃံလၢဟံၣ်န့ၣ်မး, တၢ်ဘျုးအါကံလီၤ. နအိၣ်ဒ်လဲၣ်, ယဆိကမိၣ်မူကပှၤဟူခိၣ်သးကဆ့ၣ်နီၤအဃိသတး, ယတကိးဝံသးစူၤလီၤ. ကဲမတၤလဲၣ်, မတၤအိၣ်ဒ်လဲၣ်, မတၤအိၣ်ဒ်လဲၣ်, လၢပကဘၣ်, နမူက့ၤသရၣ်မုၣ်လၢဟဲဘါထုကဖၣ်ဒီး ယဆိကမိၣ် ဟဲဘါယွၤမူက့ၤ ဟဲလၢနီၤ, မတၤအိၣ်ဒ်လဲၣ်, ဝဲတၢ်မိၣ်သးအုးပသးတၢ်ဟံးမီၢ် သုဟဲထီၣ်လၢာ်ယၤ, ကဲ, ဘၣ်ယၤတနီၤ, ကဲ, မ့ၢ်တအိၣ်လၢဒီး ပဝဲကမျၢၢ်လၢမ့ၢ်ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ် လၢပမ့ၢ်ဒၣ်လုၢ်ယ့ ပကဝံသးစူၤဂဲၤဆၢထၢၣ် ဒီးသးဝံၣ်ဆၢဂ့ၤဆၢဝါ, ယအဲၣ်နၤလၢကစၢ်ခရံာ်တၢ်အဲၣ်ဒီးလၢခရံာ်တၢ်အိၣ်ဖှိၣ်အခၢၣ်စးန့ၣ်, ယကဟ့ၣ်စုကွၢ်မဲာ်ဝဲဒၣ်သရၣ်သရၣ်မုၣ်သ့ၣ်တဖၣ်, ဒီးတနံၤအံၤပညါ ဒီးပတံၤသ့ၣ်တဖၣ်, ဒီးပဝဲၢ်ပဝဲၢ်မုၣ်သ့ၣ်တဖၣ်, မ့မ့ၢ်ပဝဲၢ်ခွါလၢတၢ်ပျၢ်ဒုး, ကကမၣ်ပကလဲၤဟ့ၣ်စုကွၢ်မဲာ်လၢလီၢ်ခံ, ကဲ, ယအဲၣ်နၤလၢကစၢ်ခရံာ်တၢ်အဲၣ် ယအဲၣ်နၤလၢကစၢ်ခရံာ်တၢ်အဲၣ်, ယအဲၣ်နၤလၢကစၢ်ခရံာ်အတၢ်အဲၣ်, ယအဲၣ်နၤလၢကစၢ်ခရံာ်အတၢ်အဲၣ်, ယထံၣ်လၢနပူၤ ယွၤလၢကပီၤသး, ယအဲၣ်နၤလၢကစၢ်ခရံာ်အတၢ်အဲၣ်, ပကဟ့ၣ်စုကွၢ်မဲာ်လီၤသးကဒဲကဒဲ, ယအဲၣ်နၤလၢကစၢ်ခရံာ်တၢ်အဲၣ်, ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးတနံၤညါအံၤ မုၢ်ဆ့ၣ်တၢ်ဘါဝံၤန့ၣ် ပိာ်ထွဲထီၣ်ခံလၢ တၢ်သ့ၣ်နီၣ်ဘူၣ်စီဆှံ, ဒီးပဝဲတနီၤလၢဟဲတုၤအီၤ ပစံးဘျုးကစၢ်ယွၤအသိးန့ၣ်, ပမိၢ်ပပၢ်ဖံဖုလၢအဟးတသ့လၢခီဖျိတၢ်အိၣ်ဆူၣ်အိၣ်ချ့အဃိန့ၣ်, ပဝဲသ့ၣ်တဖၣ်ဒီပုၢ်ဝဲၢ်တဂၤတဂၤ တဂၤတဂၤလၢခၢၣ်စးကလဲၤဝဲဒၣ်လၢ Zoom meeting အဃိန့ၣ် ပသးခုစ့ၢ်ကီးလၢတနံၤအံၤပကအိၣ်ဒီး တၢ်သ့ၣ်နီၣ်ထီၣ်ဘူၣ်စီဆှံလၢ 2024, ဒီးပဖိလံၤတနီၤနီၤဒိးစူၢ်ဒိးဘျၢသးထံလၢ first week မ့ၢ်ဂ့ၤ second week မ့ၢ်ဂ့ၤသ့ၣ်တဖၣ် ကိးပှၤဘူးအဆိကတၢၢ်ခဲအံၤလီၤ. သးခုစ့ၢ်ကီး, ဒီးတကးဒံးဘၣ် မုၢ်ထူၣ်တၢ်ဘါမ့ၢ်ဝံၤန့ၣ် သမုၣ်တပျီၤလၢဟဲက့ၤလၢအယံၤ, ဒီးသမုၣ်တပျီၤသ့ၣ်တဖၣ် လၢအလဲၤဘါယွၤလၢဟံၣ်တၢ်ဘါတချုး ဒီးတန့ၢ်သ့ၣ်တဖၣ်န့ၣ် ပတၢ်ကတဲာ်ကတီၤလၢပဒီပုၢ်ဝဲၢ်လၢအိၣ်ဖဲသ့ၣ်တဖၣ်အဂီၢ်န့ၣ် ပကတဲာ်ကတီၤစ့ၢ်ကီးန့ၣ်လီၤ. အဃိန့ၣ် တမှံၤတပျီၤလၢဟဲက့ၤလၢအယံၤသ့ၣ်တဖၣ် မ့ၢ်လဲၤဘါယွၤလၢဟံၣ်တၢ်ဘါဒ်ဂ့ၤကတၢၢ်လီၤ. ဘၣ်ဆၣ်လဲၤဝဲဒၣ်မ့ၢ်တချုးသ့ၣ်တဖၣ်န့ၣ် ပဝဲသ့ၣ်တဖၣ်ပကတဲာ်ကတီၤန့ၣ် တၢ်ကတဲာ်ကတီၤ တဆံးတက့ၢ်ဖိလီၤလီၤဆီဆီ လၢတမှံၤတပျီၤသ့ၣ်တဖၣ်အဂီၢ်န့ၣ်လီၤ. ဒီးတနံၤညါအံၤန့ၣ် ဟါခီတၢ်ဘူၣ်တၢ်ဘါ ပအိၣ်ဒီး ဖိမုၣ်ဖိခွါခါဆူညါခိၣ်နၢ် ပှၤဖျိထီၣ်လံာ်စီဆှံကၠိ ပှၤထီၣ်လံာ်စီဆှံကၠိသ့ၣ်တဖၣ် ကဟံးန့ၢ်တီခိၣ်ရိၣ်မဲစ့ၢ်ကီးဝဲဒၣ် တၢ်ရဲၣ်တၢ်ကျဲၤအဃိ ပကွဲမုာ်ဘၣ်သရၣ်သမါခိၣ်နၢ် ဒီပုၢ်ဝဲၢ်သူၣ်စၢ်သးဘီၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်လီၤ. ပာ်တၢ်မၤလိလံာ်စီဆှံစ့ၢ်ကီး ပဝဲဒၣ်ဖဲဟါခီဆံးတၢ်ဘူၣ်တၢ်ဘါဝံၤန့ၣ်လီၤ. ဒီးခဲမုၢ်ဆ့ၣ်န့ၣ် မ့ၢ်ဝဲဒၣ်မုၢ်နံၤလီၤဆီ လၢမ့ၢ်ဝဲဒၣ်ဂီၤခီ 5 နၣ်ရံၣ်န့ၣ် ပဝဲသ့ၣ်တဖၣ် ပကဘူၣ်သကိးဘါသကိးယွၤခီဖျိ လၢတၢ်သဂၢၢ်ဒၣ်ကညီခရံာ် ကညီအနံၣ်ထီၣ်သီန့ၣ်လီၤ. အဃိနီၣ်တယၢ်ဒ်ပကလဲၤဟ့ၣ်တၢ်ယူးယီၣ်လၢတၢ်ချၢလီၤ. မ့ၢ်ဘျီပကဟဲက့ၤဘါယွၤဖဲအံၤ ဒီးပှၤလၢကတဲဒံးပှၤကညီတၢ်ဟဲလီၤစၢၤမ့ၢ်ဂ့ၤ, တၢ်လၢပကြၢးသ့ၣ်ညါမ့ၢ်ဒၣ်ပတံၤသရၣ်ဒံၣ်ထူ အဝဲဒၣ်ပကွဲမုာ်ဃာ်လီၤလီၤဆီဆီစ့ၢ်ကီးန့ၣ်လီၤ. အဃိသတးပအိၣ်ဒီးသူၣ်စၢ်သးဘီၣ်သ့ၣ်တဖၣ် ဒီးခဲမုၢ်ဆ့ၣ်တနံၤဒ် မ့ၢ်ဒၣ်ကညီနံၣ်ထီၣ်သီအဃိန့ၣ် ပကွဲမုာ်ဘၣ်ပှၤကိးဂၤဒဲး ပကကတိၤဒၣ်ပှၤကညီကျိာ်ဆှံဆှံန့ၣ်လီၤ. အဂ့ၢ်ဒ်လဲၣ် ပသးဒိၣ်လီၤတၢ်ကပီၤဒီးတၢ်တိာ်အဃိန့ၣ် တဘၣ်ကတိၤပာ်မိၢ်ကျိာ်တဂ့ၤ, တဘၣ်ကတိၤစ့ၢ်ကီးကျိာ်ဂၤတဂ့ၤ, ပှၤလၢအကတိၤပှၤကညီကျိာ်ဆှံဆှံ ဒီးပှၤလၢအကတိၤဝဲဒၣ် ခဲမုၢ်ဆ့ၣ်တနံၤပကပာ်သူၣ်ပာ်သး ဒီးပကကၤသကိး ဆ့ကူဆ့ကညီ ဒီးပအိၣ်ဒီးတၢ်စံးထီၣ်ပတြၢၤကစၢ်အဃိန့ၣ်လီၤ. အဃိန့ၣ် ပဝဲသ့ၣ်တဖၣ်ပကွဲမုာ်ခဲမုၢ်ဆ့ၣ်ကညီနံၣ်ထီၣ်သီ ပှၤလၢအပၢၢ်လီၤန့ၢ်ဟဲသ့တၢ်အိၣ်သးအဂ့ၢ်အီၤန့ၣ် ဒီးယဆိကမိၣ်နကလ့ပျုၢ်လၢ Zoom မ့ၢ်ဒံးပူၤ အစံးတပံၤအီၤကွၢ်, နကလ့ပျုၢ်လီၤ computer တဘ့ၣ်အစံးတပံၤ, အဃိန့ၣ် ပှၤလၢအချုးသ့ၣ်တဖၣ်န့ၣ် ပမၤဂ့ၤန့ၣ်လၢတၢ်ကျါ စးခါပသးမၤလၢတၢ်ဘါကၠိနာ်က့ ပတၢ်စံးတပံၤဘၣ်, ပမၤလၢကျဲဘၣ်ဆၣ်မၤဒ်ပကဘါယွၤဖဲလီၤ, ပကဘါယွၤဖဲအါ ယၤပာ်ယၤဝံၤဒီးဂီၤခီ ပကအိၣ်ဒီး တၢ်ကတဲာ်ကတီၤ လၢမ့ၢ်ဒၣ်ဂီၤခီတၢ်ကပီၤ ဒီးတၢ်တိာ်လၢမ့ၢ်ပှၤကညီတၢ်အီၣ်စ့ၢ်ကီးန့ၣ် ပကွဲမုာ်ပှၤကိးဂၤဒဲးန့ၣ်လီၤ. အအံၤမ့ၢ်ဒၣ်တၢ်မူဘၣ်သ့ၣ်ညါ, ဒီးတကးဒံးဘၣ် ပကသ့ၣ်နီၣ်ဘါထုကဖၣ်ဆိ လၢ မုၢ်ခံနံၤမနၤခီ midnight အန့ၣ်အိၣ်ဝဲဒီး midnight service လၢန့ၣ် 2025 ခရံာ်နံၣ်ထီၣ်သီန့ၣ် ပအိၣ်ဒီးတၢ်ဘူၣ်တၢ်ဘါ 11 နၣ်ရံၣ် ပသရၣ်မူလ့ မူၡံအကတီၢ်ခိၣ်ရိၣ်မဲပှၤ, ဒီးတကးဒံးဘၣ် ကနုာ်လီၤဝဲဒၣ်လၢတသီ ခံသီ သၢသီ စးထီၣ်လၢမုၢ်သၢနံၤန့ၣ် ပကအိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ်သၢသီန့ၣ်လီၤ. အအံၤမ့ၢ်စ့ၢ်ကီး တၢ်လၢပကဘါထုကဖၣ်ဆိ, ဒီးမ့ၢ်တၢ်လၢပကဘၣ်သ့ၣ်ညါဆိစ့ၢ်ကီးန့ၣ်လီၤ. ပတၢ်ဂ့ၢ်ခိၣ်တီဒ်မ့ၢ်ဒၣ်, ဒီးယွၤထိးယၤ ဒီးဒုးဆူၣ်ထီၣ်ယဂံၢ်ယဘါလီၤ. ပှၤလၢက့ၤ Bible study မ့ၢ်ဒၣ်သရၣ်ဒိၣ်ကဲဘျုးမူ, ပှၤလၢက့ၤဝဲဒၣ်တၢ်သိၣ်လိတၢမ့ၢ်ဒၣ် Doctor လုၢ်ဒိၣ်, အဝဲက့ၤဝဲတၢ်ဂ့ၢ်ဘၣ်ဃးဒီးတၢ်စံၣ်တဲၤတဲလီၤလၢကစၢၢ်ဒီခိၣ်, ဒ်န့ၣ်အသိး lecture 2 ဒ်မ့ၢ်ဝဲဒၣ် ပသရၣ်ဖီလာ်စ့, မ့မ့ၢ်တၢ်အဂၤသ့ၣ်တဖၣ်ဒ်ပကမၤသကိးလီၤ. ပှၤလၢကသိၣ်လိပှၤတၢ်သူၣ်သးဆၢဒ်မ့ၢ်ဒၣ် ပဒ့ခွါသရၣ်စၣ်စံ, မ့မ့ၢ်ဟါခီ တၢ်ပာ်စီဆှံသးကီမ့ၢ်ဟါဒ်အိၣ်ဝဲဒၣ်လၢ ပတံၤသရၣ်သးဒ်ဒီးဒူၣ်ဖိထၢဖိသ့ၣ်တဖၣ်အစုပူၤန့ၣ်လီၤ. အမ့ၢ်တၢ်လၢပကဘါထုကဖၣ်ဆိ, မၤသကိးတၢ်တၢ်အုၣ်သးကအိၣ်စ့ၢ်ကီးဝဲဒၣ်, အတခါဒ်အဝဲသ့ၣ်တဖၣ်တတဲလီၤတံၢ်ပှၤဒံးအဃိ ပတဘိးဘၣ်သ့ၣ်ညါတဝၤဒံးဘၣ်. ပအးလီၤလၢကွၢ်ဒူစုပူၤအဃိန့ၣ် ပနာ်လၢဝဲဒၣ်ကကျဲၤန့ၢ်ပှၤ သၢသီစိၤသၢဂၤန့ၣ်လီၤ. အဃိန့ၣ် မ့ၢ်တၢ်တခါလၢပအဲၣ်ဒိးဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. ဒီးပစံးဘျုးက့ၤ ကစၢ်ဖိမုၣ်ဖိခွါကိးဒ်နီၢ်ဂၤဒဲး လၢပပုၢ်ဒ့ခွါအဲၣ်ထူတီ ဒူၣ်ဖိထၢဖိခၢၣ်စး ခရံာ်တၢ်အိၣ်ဖှိၣ်တဖၣ် လၢမၤသကိးတၢ် မိၢ်တၢ်အိၣ်ဖှိၣ်လၢဟဲဝဲဒၣ်လၢ ပှၤဒိၣ်ကျါ ဝဲန့ၣ်မၤကပဆိကမိၣ်လၢဝ့ၢ်စွဲဒီး ပှၤဘိးဘၣ်သ့ၣ်ညါဝ့ၢ်စွဲဒီး ပဒုးဝ့ၢ်စွဲကဒီး ဘၣ်ဆၣ်တမ့ၢ်ဘၣ် ပှၤဒိၣ်ကျါ ဘၣ်ဆၣ်တခီပှၤကရူၢ်သၢ မိၢ်တၢ်အိၣ်ဖှိၣ်လၢဟဲလၢတခီပှၤကရူၢ်သ့ၣ်တဖၣ်မ့ၢ်ဂ့ၤ, ဒီးခရံာ်တၢ်အိၣ်ဖှိၣ်လၢမၤသကိးတၢ်မုၢ်တြီၢ်သီမ့ၢ်ဂ့ၤ, ပကူမ့ၢ်ဂ့ၤ, ကရူၢ်သၢမ့ၢ်ဂ့ၤ, ကိးဂၤဒဲး ပစံးဘျုးစံးဖှိၣ်ဘၣ်ပှၤကိးဂၤဒဲး လၢတၢ်မၤစၢၤသကိး လၢပဒီပုၢ်ဝဲၢ်ခွါ ပပုၢ်ဒ့ခွါအဲၣ်ထူတီအတၢ်ပာ်တ့ၢ်ဒဲဟီၣ်ခိၣ်အံၤ ပှၤကိးဂၤဒဲးလၢမၤသကိးတၢ်စ့ၢ်ကီးန့ၣ်လီၤ. ပသ့ၣ်နီၣ်ဘါထုကဖၣ် ပဒ့မ့ၢ်အဲၣ်ဝါဖီ ပထံၣ်ဘၣ်အဝၤသးဘိရကံၣ် ဟဲဘါယွၤလီၤ. အဝဲမ့ၢ်ဟဲဘါယွၤ ယစိတ်ချမ်းသာ အမါကိညၣ်အဃိ, အဃိန့ၣ် ပသ့ၣ်နီၣ်ဘါထုကဖၣ်လၢ ပုၢ်ဒ့မ့ၢ်အဲၣ်ဝါဖီ အဂီၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပုၢ်ဒ့ခွါတၢ်ဘိး အနီၢ်တနံၤညါအံၤန့ၣ် သရၣ်မုၣ်မးက့ အဝဲကဘၣ်ဆှၢတၢ်ဘါ, ဘၣ်ဆၣ်ခီဖျိပဒီပုၢ်ဝဲၢ်ခွါတကူၣ်တၢ်ဘိး အဝဲဒၣ်ကလဲၤပျးသးလၢဝ့ၢ်တကူၣ်အဃိန့ၣ် အဝဲလဲၤပိာ်ဝဲဒၣ်ခံလၢဝ့ၢ်တကူၣ်, ဒီးတကးဒံးဘၣ် ပကသ့ၣ်နီၣ်ဘါထုကဖၣ် ပဒီပုၢ်ဝဲၢ်ခွါပတံၤဂၢၢ်ကျၢၤ အဝဲက့ၤအိၣ်လၢတၢ်ဆါဟံၣ် မ့ၢ်ဒၣ်မၤမုၢ်စံ အအိၣ်လၢပပုၢ်ဒ့မုၣ် လၢပကလဲၤဘါယွၤဟံၣ်အကပၤ, အဝဲဘၣ်ဝဲဒၣ်အယံာ်ဘျါလံဘဲနၤ ဒီးအိၣ်လၢတၢ်ဆါဟံၣ် တၢ်ဖးနးညါ မိၢ်ဖိသ့ၣ်နီၣ်ဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်ပတံၤဂၢၢ်ကျၢၤအဂီၢ်စ့ၢ်ကီးန့ၣ်တက့ၢ်. ဒီးတနံၤအံၤပသးခု လၢပအိၣ်ဒီးတဘှံးတပျီၤ လၢဟဲအိၣ်သကိးဒီးပဝဲသ့ၣ်တဖၣ် ဟဲဘူၣ်သကိးဘါသကိးယွၤကိးဒံနီၢ်ဂၤဒဲး, ပစံးဘျုးသုဒိၣ်မး, ဒီးပကွဲမုာ်ဘၣ်သုကိးမုၢ်နံၤဒဲး, ဟဲရ့လိာ်မုာ်လိာ်သးဒီးပဝဲသ့ၣ်တဖၣ်သ့လီၤ. အဂ့ၢ်လၢပမ့ၢ်ဒၣ်ခရံာ်တၢ်အိၣ်ဖှိၣ် လၢပကမၤသကိးတၢ်ကိးဂၤဒဲးစ့ၢ်ကီးလီၤ. အဒိၣ်အါဒ်မ့ၢ်ဒၣ်ပဖုပဖံသ့ၣ်တဖၣ်လီၤ. ပဖု 96 ကိးမံၤတဘၣ်ထံခဲဒံး ကိးလီၤဖု 96 ဒီးဖံ 84 လံဂၤဖုဖု 90 အဖံဒုး 80 ဘျဲၣ်, ပှၤဒီးဖုလံတဂၤ အဖု 93 နုာ်လီၤ 94 ဒ်န့ၣ်အသိး ပထံခ့ၣ်ဖီ အဝဲစ့ၢ်ကီး နုာ်လီၤလၢ 84 လံ, 80 ဃၣ်ဃၣ် 80 ဘျဲၣ်ယၤသ့ၣ်နီၤ, 70 ဘျဲၣ်ဒ် 70 ဘျဲၣ်လံ. အဃိန့ၣ် ပအိၣ်ဒီးခိၣ်နၢ်မိၢ်ပၢ်သရၣ်သမါ သူၣ်က့သးပှၢ်သ့ၣ်တဖၣ်လၢ ဘူၣ်သကိးဘါသကိးတၢ်တကးဒံးဘၣ် ပကွၢ်ကဒီးလၢ Zoom meeting ပူၤ ပထံၣ်ဝဲဒၣ်ဖံဖံအ့ဖြ့ၣ်မိၢ် ထံၣ်ဘၣ်စ့ၢ်ကီးအီၤလၢဘူၣ်သကိးဘါသကိးတၢ်, သးခုဒိၣ်မးလၢတနံၤညါအံၤ ပအိၣ်ဒီးခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢပတၢ်ရ့လိာ်မုာ်လိာ်အပူၤ ကစၢ်ယွၤပာ်ဖှိၣ်ပှၤ လၢပကခီဖျိသကိးဒံး 2024 အကတၢၢ်တနွံဃုာ်ဒီးတၢ်သ့ၣ်နီၣ်ဘူၣ်စီဆှံအဃိ တၢ်ဘျုးကိးဂၤဒဲးန့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မးလၢတၢ်ဘိးဘၣ်သ့ၣ်ညါမ့ၢ်ဂ့ၤ, တၢ်ဂ့ၢ်အကလုာ်ကလုာ်ဒီးတၢ်ထုကဖၣ်အဂ့ၢ်အကျိၤ, ဒီးတၢ်ထုကဖၣ်ခဲကဒု ပဃ့ကညးဆိဘၣ်ပသရၣ်ရ့ဖိ နီၢ်ကစၢ်ဒၣ်ဝဲ အဝဲဒၣ်အိၣ်ဒီးတၢ်ထုကဖၣ်အလၢပှဲၤန့ၣ်လီၤ. စံးဘျုးဘၣ်က့ၤစ့ၢ်ကီး ပတံၤပညါသ့ၣ်တဖၣ်လၢဟဲပာ်ဖျါထီၣ်အသးလၢတၢ်ဖီခိၣ်ဒီးဘၣ်တၢ်တူၢ်လိာ်မုာ်အီၤ, ဒီးပညါလၢအဝဲဟဲမုၢ်ကၢၢ်တဂၤ လၢအဝဲသူၣ်ခုသးခုဝဲဒၣ်လၢတကွဲးဘၣ်အသးတဂၤစ့ၢ်ကီး အဟဲဒိးခီၣ်ဖံးန့ၣ် ပစံးဘျုးအီၤဒိၣ်မးန့ၣ်လီၤ. တဘျီတခီၣ်န့ၣ် ပသးခုကဲၣ်ဆိးဘီ မၤသး နမၤကမူၤကမၣ်တၢ်သ့န့ၣ်နီၤ, ဘၣ်ဆၣ်ပဘၣ်နၢ်ပၢၢ်အီၤလီၤ. အဝဲအိၣ်ဒီးတၢ်သူၣ်ခုသးခုလၢတကွဲးဘၣ်အသးလၢၤဘၣ် ဒီးပစံးဘျုးဘၣ်အီၤဒိၣ်နီၢ်မးန့ၣ်လီၤ. အခဲအံၤန့ၣ် ပကလဲၤဝဲဒၣ်လၢဖိသၣ်အသနၢၣ်န့ၣ်လီၤ. တနံၤညါအံၤ ပှၤလၢကတဲန့ၢ်ပှၤတၢ်တဲန့ၣ် ကမ့ၢ်ဝဲဒၣ်ဖိမုၣ်နီၢ်ဖဲမူ, ဒီးပှၤလၢကရူၢ်န့ၢ်ပှၤလံာ်စီဆှံအီၤန့ၣ် ဖိခွါစီၤကီၢ်ခိၣ်ဂ့ၤ, စီၤခိၣ်နၢ်တီ, စီၤ Pressure, နီၢ်ထရံစၢ်ဝါ, နီၢ်မူခိၣ်ဖီသ့ၣ်တဖၣ်န့ၣ်လီၤ. မ့ၢ်ဝံၤဒီးဖိသၣ်ခဲလၢာ်ကပာ်ဖှိၣ်ရ့လံာ်စီဆှံ, ဒီးသးဝံၣ်တၢ်, မ့ၢ်ဝံၤဒီးပှၤလၢအကဘါထုကဖၣ်ဆၢဂ့ၤဆၢဝါဝဲဒၣ် ပဖိပလံၤသ့ၣ်တဖၣ်န့ၣ် ကမ့ၢ်ဝဲဒၣ်ပမိၢ်ဒိၣ် အ့ကလၤမိၣ်န့ၣ်လီၤ. အခဲအံၤန့ၣ် ပကလဲၤဆူဖိသၣ်အသနၢၣ် ခဲအံၤ ဖိမုၣ်ကတဲတၢ်တဲခိၣ်တီ ခရံာ်အိၣ်ဖျဲၣ်ပနၢ်တၢၣ်. တၢ်စံးဝဲတဘျီ ပှၤစးခီၣ်ဖံးဖိအိၣ်ဝဲတဂၤ အမံၤလၢအီထိၣ်, အဝဲန့ၣ်မ့ၢ်ပှၤတဂၤလၢအမၤတၢ်ဆူၣ်, မၤဒ်သိးကအိၣ်ဆ့အိၣ်ကနံၣ်လၢအသးသမူအဂီၢ်တကးဒံးဘၣ်, ဒ်သိးကမၤစၢၤပှၤဖှီၣ်ဖိယာ်ဖိလီၤ. လၢမုၢ်ဟါလီၤကတီၢ်န့ၣ် အဝဲဒၢးထီၣ်ပနၢ်တၢၣ်, ဒၢးထီၣ်ပနၢ်တၢၣ် ဒီးလဲၤပာ်ဝဲလၢအပဲတြီအမဲာ်ညါ, ဒ်သိးပှၤဟးလၢတၢ်ခံးကျါသ့ၣ်တဖၣ်ကထံၣ်တၢ်ကပီၤအဂီၢ်. ဘၣ်တနံၤ တၢ်ဒုးတၢ်ယၤအိၣ်ထီၣ်, တၢ်သးဝံၤလီၤဒိဟဲအိၣ်ထီၣ်လၢထံကီၢ်အပူၤ, အဝဲပှၤတထံၣ်အီၤလၢအဝဲန့ၣ်တသူၣ်အုးသးအုးတကအုကစွါဘၣ်. အဝဲန့ၣ် သူဖိသဝီဖိသ့ၣ်တဖၣ်ထံၣ်အီၤလၢအဝဲန့ၣ် ဘၣ်ဆိၣ်ဂ့ၤအါန့ၢ်ဒံးပှၤဒ် မ့ၢ်လၢအဝဲဒၢးထီၣ်ပနၢ်တၢၣ်လၢအပဲတြီအမဲာ်ညါ. ဖဲမုၢ်နၤကတီၢ် ပဲတြီကိးဘ့ၣ်ဒဲးအိးထီၣ်အသး ဘၣ်တၢ်ဒၢးကတီၢ်လၢပနၢ်တၢၣ်လီၤ. ဘၣ်တၢ်ဒၢးကတီၢ်လၢပနၢ်တၢၣ်လီၤ. မ့ၢ်မုၢ်တနၤလၢခရံာ်အိၣ်ဖျဲၣ်ထီၣ်လီၤ. မ့ၢ်မုၢ်တနၤလၢခရံာ်အိၣ်ဖျဲၣ်ထီၣ်, လၢမုၢ်ဆ့ၣ်ဝါထီၣ်န့ၣ် တၢ်လီၤလးမၤအသးတမံၤ, တၢ်လီၤလးမၤအသးတမံၤ သဝီဖိသ့ၣ်တဖၣ်ထံၣ်ဝဲ ပှၤဟဲဒီးလီၤကသ့ၣ်တဂၤလၢဝၤနံၤဆူသဝီအပူၤ ဟဲတဲတၢ်ကစီၣ်အမုာ်, မ့ၢ်လၢတၢ်ဒုးတၢ်ယၤဝံၤလံအဃိ သုကထံၣ်ဘၣ်သုဖိခွါကိးဂၤဒဲး ဟဲက့ၤလၢတၢ်ဒုးပျီလီၤ. သဝီဖိသ့ၣ်တဖၣ်စံးဝဲဒ်အံၤ, တၢ်အံၤမၤအသးချံမးလဲၣ်, မ့ၢ်လၢပနၢ်တၢၣ်အတၢ်ကပီၤအဃိ ခရံာ်အိၣ်ဖျဲၣ်ထီၣ်လၢပဟံၣ်အပူၤလီၤ. တၢ်ဒိၣ်ကတၢၢ်န့ၣ်မ့ၢ်ယ့ၣ်ၡူး, ယ့ၣ်ၡူးမၢပကဲတၢ်ကပီၤလၢအဆှံ ဒ်သိးပနၢ်တၢၣ်ကပီၤလၢတၢ်ခံးလၢဟီၣ်ခိၣ်လီၤ. လၢဒၣ်လၢနလီၢ် ယဲဒၣ်လၢယလီၢ်လီၤ. လံာ်စီဆှံတတီစံးဘၣ်ပှၤ, အံၡါယၤအဆၢဒိၣ် 60 အဆၢဖိ 1. ဂီၤဆၢထၢၣ်ကပီၤထီၣ်တက့ၢ်. အဂ့ၢ်ဒ်အံၤ, နတၢ်ကပီၤန့ၣ် ဟဲလံဒီးယွၤအလၤကပီၤအိၣ်ထီၣ်လၢနလိၤလီၤ. သုမ့ၢ်အိၣ်လၢယပူၤ, ဒီးယကလုၢ်ကထါမ့ၢ်အိၣ်လၢသုပူၤ, ဒီးဖဲဒၣ်သုသး သုကဃ့တၢ်ဒီးသုကန့ၢ်ဘၣ်လီၤ. ယိၤဟၣ်အဆၢဒိၣ် 15 အဆၢဖိ 7. ဖိခွါဒိကနၣ်တၢ်န့ၣ် ဂ့ၤန့ၢ်လုၢ်တၢ်, ဒီးစူၢ်တၢ်န့ၣ် ဂ့ၤန့ၢ်သိပၢ်သိတက့ၢ်လီၤ. 1 ၡမူၤအ့လး အဆၢဒိၣ် 10 အဆၢဖိ 22. စံးထီၣ်ပတြၢၤ ယူာ် 1 အဆၢဖိ 1, ပှၤလၢအအဲၣ်တၢ်လဲၤဘၣ်ဝဲလၢပှၤတတီလိၣ်ဘၣ်အကူၣ်ဒီးဖးလိာ်တၢ်အပူၤ, ဒီးတဆၢထၢၣ်ဘၣ်ဝဲလၢပှၤမၤတၢ်ဒဲးဘးအကျဲ, ဒီးတဆ့ၣ်နီၤဘၣ်ဝဲလၢပှၤဒိၣ်ဒွဲၣ်တၢ်အလီၢ်ဆ့ၣ်နီၤဘၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ယွၤအဲၣ်ဟီၣ်ခိၣ်ဖိတူၢ်ဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. လံာ်ယိၤဟၣ်အဆၢဒိၣ် 3 အဆၢဖိ 16. တၢ်ကလုၢ်ထူ ဖိသၣ်သ့ၣ်ဧၢ, စူၢ်သုမူသုဘၣ်လၢကစၢ်ပူၤတက့ၢ်. အဂ့ၢ်ဒ်အံၤ, တၢ်န့ၣ်မ့ၢ်အတီအလိၤလီၤ. အ့းဖ့းစူး အဆၢဒိၣ် 6 အဆၢဖိ 1. သးဘိယွၤဧၢ, တၢ်ဘျုးဒိၣ်မးလီၤ. နဆှၢပှၤလၢပမုၢ်နံၤမုၢ်သီသ့ၣ်တဖၣ်, ပလဲၤခီဖျိဘၣ် 2024 နံၣ်, ပှဲၤဒီးဂံၢ်ဒီးဘါတၢ်အိၣ်ဆူၣ်အိၣ်ချ့တဂၤဘၣ်တဂၤစုာ်စုာ်, ဒ်တၢ်ကြၢးဘၣ်ဝဲဒီးပှၤအဃိတၢ်ဘျုးဒိၣ်မးန့ၣ်လီၤ. တနံၤညါအံၤစ့ၢ်ကီးဒ်မ့ၢ်ကစၢ်မုၢ်နံၤခီၣ်ထံးစီဆှံတနံၤအသိး, ဒီးမ့ၢ်စ့ၢ်ကီးနွံကတၢၢ် လါအကတၢၢ်, ဒီးပဟဲပာ်ဖှိၣ်ထီၣ်ဘၣ်သကိးပသးလၢကစၢ်ယွၤအခီၣ်ထံး, ဒီးလီၤဆီဒၣ်တၢ်ပဖိဆံးသ့ၣ်တဖၣ်, အဝဲသ့ၣ်တဖၣ်စ့ၢ်ကီးန့ၣ်ဒီး ပထံၣ်ဘၣ်လၢမိၢ်ပၢ်တဖၣ်ဆှၢဖိဆှၢလံၤ လၢထူကျဲယွၤကျဲ လၢကစၢ်ယွၤအခီၣ်ထံးမဲာ်ညါ, ဒီးမၤလိမၤဒိးဘၣ်ကစၢ်ယွၤအကလုၢ်ကထါ ခီဖျိပသရၣ်သရၣ်မုၣ်သ့ၣ်တဖၣ် ခိၣ်နၢ်သ့ၣ်တဖၣ်လၢလုၢ်ဒူၣ်ဒိၣ်ထီၣ်ဝဲဒၣ်သ့ၣ်တဖၣ်လၢ ထူကလုာ်ယွၤကထါအဃိဒီးပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. ဒီးနံၣ်ညါတီၢ်ပူၤစ့ၢ်ကီးန့ၣ် ပထံၣ်ဘၣ်လၢကစၢ်ယွၤဆှၢဖိဆံးသ့ၣ်တဖၣ်အံၤ, အဝဲဒၣ်သ့ၣ်တဖၣ်န့ၣ် ပမ့ၢ်ဘၣ်ကွၢ်န့ၣ်ဒီး ပူၤဖျဲးဒီးတၢ်ဆူးတၢ်ဆါဒိၣ်ဒိၣ်မုၢ်မုၢ်, ပူၤဖျဲးဒီးတၢ်ကီတၢ်ခဲတၢ်ဘၣ်ဒိဘၣ်ထံး, အိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါကိးဒံကိးနီၢ်ဂၤဒဲးအဃိဒီး ပစံးဘျုးဘၣ်က့ၤကစၢ်ယွၤဒိၣ်မး လၢကစၢ်ယွၤတၢ်ပၢတၢ်ဆှၢဝဲဒၣ်သ့ၣ်တဖၣ်အဃိစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ, ပထံၣ်ဘၣ်လၢဖိဆံးဖိသ့ၣ်တဖၣ်အံၤန့ၣ် အဝဲဒၣ်သ့ၣ်တဖၣ်မၤလိမၤဒိးတၢ် ခီဖျိလၢပခိၣ်ပနၢ်သ့ၣ်တဖၣ်ဟံးစုနဲၣ်ကျဲ ဒုးဒိၣ်ထီၣ်ဝဲဒၣ်သ့ၣ်တဖၣ်အဃိန့ၣ်ဒီး ပထံၣ်ဘၣ်လၢ မၤလၤကပီၤဘၣ်က့ၤကစၢ်ယွၤ လၢတၢ်သူၣ်ဝံၣ်သးဆၢ လၢတၢ်တဲဖိသ့ၣ်တဖၣ် လၢတၢ်ဒုးနဲၣ်ဖိသ့ၣ်တဖၣ် လၢတၢ်ရူးလံာ်စီဆှံတဖၣ်အဃိန့ၣ်ဒီး ပသးခုဒိၣ်မး လၢပအိၣ်ဒီးမိၢ်ပၢ်တဖၣ်လၢ ဆှၢဖိဆှၢလံၤလၢထူကျဲယွၤကျဲ, ဒီးခီဖျိလၢပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ ဒုးဒိၣ်ထီၣ်ဝဲဒၣ်သ့ၣ်တဖၣ်လၢကစၢ်ယွၤအခီၣ်ထံး, ဒီးဒုးသ့ၣ်ညါက့ၤဖိသၣ်တဖၣ်လၢကစၢ်အမ့ၢ်အတီတဂၤအဃိဒီးပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. ပဖိပလံၤဖိသ့ၣ်တဖၣ်အံၤန့ၣ် ကဘၣ်ဒိၣ်ထီၣ်ဆူညါဒံး လၢပမဲာ်ညါခဲအံၤ အဝဲသ့ၣ်တဖၣ်မ့ၢ်ဆၢထၢၣ်ဒံးဖိသၣ်တဖၣ်အသိးသနာ်က့ဒီး မုၢ်တနံၤန့ၣ်ဒီး ခီဖျိလၢအဝဲသ့ၣ်အိၣ်ဒီးတၢ်မၤလိမၤဒိးအဃိန့ၣ်ဒီး ကမၤန့ၢ်ဘၣ်တၢ်ကူၣ်ဘၣ်ကူၣ်သ့, ကကဲထီၣ်ပှၤကူၣ်ဘၣ်ကူၣ်သ့, ပှၤခိၣ်ဒိၣ်နၢ်လဲၢ်သ့ၣ်တဖၣ် လၢအတၢ်အိၣ်မူဒီးတၢ်ဒိၣ်ထီၣ်လၢကဲဘျုးကဲဖှိၣ်က့ၤအဂီၢ်စ့ၢ်ကီးန့ၣ် သးကညီၤကွၢ်က့ၤဝဲဒၣ်သ့ၣ်တဖၣ်ကိးဒံကိးနီၢ်ဂၤဒဲးဒီး ဆှၢဘၣ်က့ၤအဝဲဒၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်ယွၤဧၢ, ဆှၢအဝဲဒၣ်သ့ၣ်တဖၣ်ကိးဒံကိးနီၢ်ဂၤဒဲး တဂၤဒံးတဂၤအိၣ်ဒီးအတၢ်မၤလိမၤဒိးအပတီၢ်ဒၣ်ဝဲအသိးဒီး ကမ့ၢ်ဖိဆံးကိးဂၤဒဲးလၢကျဲးစၢးတၢ်အဂ့ၤကတၢၢ် လၢကမၤန့ၢ်ဘၣ်နီၢ်ခိအတၢ်ကူၣ်ဘၣ်ကူၣ်သ့, ကမၤန့ၢ်ဘၣ်စ့ၢ်ကီးနီၢ်သးအတၢ်ကူၣ်ဘၣ်ကူၣ်သ့, လၢကဒိၣ်ထီၣ်လၢခါဆူညါ, ဒီးကမၤလၤမၤကပီၤဘၣ်ဒ်ကစၢ်ယွၤဒ်အံၤဒီးဒ်ဒိၣ်ထီၣ်, ဒ်အံၤဒီးဒ်အါထီၣ်, ခီဖျိမိၢ်ပၢ်တဖၣ်ဆှၢ, ခီဖျိခိၣ်နၢ်တဖၣ်လုၢ်ဒူၣ်ဒိၣ်ထီၣ်ဝဲဒၣ်သ့ၣ်တဖၣ်စ့ၢ်ကီးန့ၣ် သးကညီၤကွၢ်က့ၤဒီးဆိၣ်ဂ့ၤဆိၣ်ဝါဒီးမၤစၢၤက့ၤ, ဆှၢက့ၤ, ဒီးဒုးဒိၣ်ထီၣ်ဘၣ်ဝဲဒၣ်သ့ၣ်တဖၣ်ဒ်တၢ်ဘၣ်ကစၢ်ယွၤအသး, ပဃ့ကစၢ်ဒီးပစံးဘျုးက့ၤကစၢ်ယွၤခဲလၢာ် ထဲလၢယ့ၣ်ၡူးခရံာ်မံၤအဃိန့ၣ်လီၤ. ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. စံးဘျုးဘၣ်က့ၤ ပဖိပလံၤဆံးဖိသ့ၣ်တဖၣ် လၢတၢ်သးဝံၣ်စံးထီၣ်ပတြၢၤမ့ၢ်ဂ့ၤ, တၢ်ရူးလံာ်စီဆှံမ့ၢ်ဂ့ၤ, အိၣ်ဒီးဖိပလံၤလၢဒ့တၢ်သ့ၣ်တဖၣ်ကိးဂၤဒဲး, ဒီးပမိၢ်ဒိၣ်သရၣ်မုၣ်လၢဘါထုကဖၣ်န့ၢ်ဝဲသ့ၣ်အဂီၢ်လၢလၢပှဲၤပှဲၤန့ၣ်လီၤ. အခဲအံၤပကလဲၤလၢတၢ်ဖးခီဆၢလံာ်စီဆှံ လၢပပုၢ်သရၣ်မုၣ်ခိရံနၤန့ၣ်လီၤ. ပကဖးခီဆၢသကိးလံာ်စီဆှံလၢလံာ်သးဝံၣ် နီၣ်ဂံၢ်ကဘျံးပၤ 44, နီၣ်ဂံၢ် 44, ပှၤစီဆှံတဖၣ်, နီၣ်ဂံၢ် 44, ပှၤစီဆှံတဖၣ်, ပကဖးဆိလၢလံာ်စီဆှံလီၢ်လံၤ. ဒ်သိးပှၤဟီၣ်ခိၣ်ဖိကသ့ၣ်ညါနကျဲနကပူၤ, ဒ်သိးပှၤကညီကိးကလုာ်ဒဲးကသ့ၣ်ညါနတၢ်အုၣ်က့ၤခီၣ်က့ၤဒီး, မ်ယွၤသးကညီၤပှၤဒီးဆိၣ်ဂ့ၤပှၤတက့ၢ်. မ်အကဒုးကပီၤထီၣ်ဘၣ်ပှၤလၢအမဲာ်တက့ၢ်. မ်ပှၤဂီၢ်မုၢ်သူၣ်ခုသးခု, ဒီးသးဝံၣ်တၢ်လၢတၢ်သူၣ်ဖှံသးညီတက့ၢ်. အဂ့ၢ်ဒ်အံၤ, နဲဒၣ်အံၤ နကစံၣ်ညီၣ်တီပှၤဂီၢ်မုၢ်, ဒီးနသးကအိၣ်ပှၤဂီၢ်မုၢ်လၢဟီၣ်ခိၣ်ချၢလီၤ. ဟီၣ်ခိၣ်ဟ့ၣ်ထီၣ်လံအတၢ်အါထီၣ်, ဒီးယွၤပကစၢ်ကဆိၣ်ဂ့ၤပှၤလီၤ. ပျံၤတၢ်တဂ့ၤ, အဂ့ၢ်ဒ်အံၤ, ယပှ့ၤက့ၤလံနၤလီၤ. ယကိးလံနၤလၢနမံၤလီၤ. ယမ့ၢ်နတၢ်လီၤ. တုၤနခီတူာ်မ့ၣ်အူဒီး မ့ၣ်အူတအီၣ်ဘၣ်နၤဘၣ်, ဒီးမ့ၢ်လၢ်တကိၢ်ဃံးကိၢ်ဃိးဘၣ်နၤဘၣ်. ယဲဒၣ်အံၤယမ့ၢ်ယွၤ, သုတၢ်စီတၢ်ဆှံတဂၤ, တၢ်တ့လီၤအံၣ်စရ့လးသုစီၤပၤလီၤ. လံာ်စီဆှံသီ, မၤသးဒ်န့ၣ်ဒီး ပှၤအုၣ်အသးဂီၢ်မုၢ် ပှဲၤန့ၢ်အိၣ်ဝးတရံးပှၤသတးဒီး, မ်ပဝဲဒၣ်စ့ၢ်ကီး ပာ်လီၤကွံာ်ကယဲၢ်တၢ်အဃၢတမံၤလၢ်လၢ်, ဒီးတၢ်ဒဲးဘးလၢပမၤအီၤညီ အဂ့ၢ်ဒ်အံၤ, ဖဲဒၣ်ပှၤလၢယွၤအသးဆှၢအီၤတဖၣ်န့ၣ် မ့ၢ်ယွၤအဖိလီၤ. ဒီးကယဲၢ်ပှၤဒူၣ်, ဒီးကယဲၢ်ပှၤဂီၢ်မုၢ်, ဒီးကယဲၢ်ပှၤကတိၤတၢ်အကျိာ်အကလုာ်ကလုာ်အကျါသ့ၣ်တဖၣ်န့ၣ်, ဆၢထၢၣ်လၢလီၢ်ပစိာ်အမဲာ်ညါဒီးသိဖိအမဲာ်ညါ, ကူသိးထီၣ်အဆ့ဝါ, ဒီးအိၣ်ဒီးစူၢ်ပလိာ်ပလၢ်လၢအစုပူၤ. ပကဖးသကိး, ဒီးယစံးဘၣ်အီၤ, ယကစၢ်ဧၢ, နသ့ၣ်ညါနဲလီၤ. ဒီးအဝဲဒၣ်စံးဘၣ်ယၤ, ပှၤတဖၣ်အံၤမ့ၢ်ပှၤဟဲလၢတၢ်နးတၢ်ဖှီၣ်ဖးဒိၣ်အပူၤ, ဒီးဆှုၣ်အဆ့ဒီးမၤဝါထီၣ်အီၤလၢသိဖိအသွံၣ်လီၤ. ဒီးတၢ်တသၣ်ဝံၤလၢၤဘၣ်အသးဘၣ်ဒီး, တၢ်တသူလၢၤဘၣ်အသးလၢထံဘၣ်, ဒီးမုၢ်ကဆဲးဆါလၢၤဘၣ်အီၤဘၣ်, ဒီးတၢ်တကိၢ်ဘၣ်လၢၤဘၣ်အီၤနီတမံၤဘၣ်. အဂ့ၢ်ဒ်အံၤ, သိဖိလၢလီၢ်ပစိာ်အသးက့ၢ်ပူၤ ကအံးက့ၤကွၢ်က့ၤအီၤ, ဒီးကဆှၢအီၤဆူထံမူထီၣ်ပၢၢ်အအိၣ်, ဒီးယွၤကထွါကွံာ်အမဲာ်ထံလီၤလၢအမဲာ်သၣ်တိၤလူၤခဲလၢာ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤတက့ၢ်. ပစံးဘျုးက့ၤ ပသရၣ်မုၣ်လၢဖးခီဆၢန့ၢ်ပှၤလံာ်စီဆှံန့ၣ်လီၤ. အခဲအံၤ ပကလဲၤလၢတၢ်ထၢဖှိၣ်အဆၢကတီၢ်, ဒီးဖဲလၢတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်လၢတၢ်အိၣ်ဖှိၣ်ခွါယဲၢ်န့ၣ်လီၤ. အဆိကတၢၢ်န့ၣ် ပှၤကလုၢ်ထီၣ်န့ၢ်ပှၤတၢ်ဘၣ်မူလၢ ပပုၢ်ဒ့မုၣ်သရၣ်မုၣ်စ့ဘ့ၣ်ဝါန့ၣ်လီၤ. ကလူးဒီးသကိးတၢ်မၤဘူၣ်, ပၢ်ယွၤအိၣ်လၢမူခိၣ်, စံးဘျုးဘၣ်ကစၢ်ဒိၣ်မး လၢကစၢ်ဆိၣ်ဂ့ၤပှၤ လၢပတၢ်အိၣ်မူပူၤ, ကစၢ်လုၢ်အီၣ်လုၢ်အီပှၤ တနံၤဘၣ်တနံၤ တသီဘၣ်တသီ ဒိၣ်ဝဲဒၣ်အါဝဲဒၣ်ဒိၣ်မး, တကးဒံးဘၣ်ကစၢ်ဟ့ၣ်စ့ၢ်ကီးပှၤလၢကျိၣ်စ့လၢပကသူအီၤလၢ ပသးသမူတၢ်လဲၤပူၤစ့ၢ်ကီးန့ၣ်လီၤ. ကျိၣ်စ့လၢကစၢ်ဟ့ၣ်ပှၤအကျါ တဆံးတက့ၢ် ပဟဲစိာ်လၢကစၢ်ဂီၤထံးစ့ၢ်ကီးန့ၣ်လီၤ. ကစၢ်ဧၢ, ကျိၣ်စ့လၢပဟဲစိာ်လၢမုၢ်ဆါဒီးနၣ်ရံၣ်ခဲအံၤလၢပကလုၢ်ထီၣ်အီၤအံၤန့ၣ်န့ၣ် ကဟဲလၢကျဲအါဘိတကးဒံးဘၣ် မ့ၢ်တကဆှီဘၣ်ဆၣ်သနာ်က့ဒီး ကစၢ်ကသ့ဝဲမၤကဆှီအီၤ ဒီးတူၢ်လိာ်ဘၣ်အီၤလၢ ကစၢ်ဘီမုၢ်တၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီးဒ်န့ၣ်တက့ၢ်. တကးဒံးဘၣ် ဆိၣ်ဂ့ၤပှၤကိးဒံနီၢ်ဂၤဒဲးလၢပဟ့ၣ်တၢ်, ဒီးတကးဒံးဘၣ်ဟ့ၣ်ပှၤသးလၢ ပကအဲၣ်ဒိးဟ့ၣ်အါထီၣ်တၢ်, ပကအဲၣ်ဒိးဟ့ၣ်မၤလၤကပီၤဆၢက့ၤ ကစၢ်တၢ်အါန့ၢ်ဒံးအလီၢ်လၢတၢ်သ့အိၣ်ဒီးပှၤအဂီၢ် မၤစၢၤဆိၣ်ဂ့ၤပှၤ ဟ့ၣ်ပှၤသးအဂံၢ်ဘါစ့ၢ်ကီးဒ်န့ၣ်တက့ၢ်. ဆိၣ်ဂ့ၤပှၤကိးဒံနီၢ်ဂၤဒဲး တကးဒံးဘၣ် သ့ဝဲမၤကဆှီကွံာ်ဘၣ်ပတၢ်လုၢ် ပတၢ်မၤဘူၣ်သ့ၣ်တဖၣ်စ့ၢ်ကီးဒ်န့ၣ်တက့ၢ်. ပစံးဘျုးနၤဒီးပလုၢ်ထီၣ်ပတၢ်မၤဘူၣ်မ့ၢ်ဂ့ၤ, ပလုၢ်ထီၣ်စ့ၢ်ကီးပသးမ့ၢ်ဂ့ၤ လၢကစၢ်ဂီၤထံးန့ၣ်လီၤ. သ့တၢ်လၢာ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ပစံးဘျုးဘၣ်က့ၤ ပတၢ်အိၣ်ဖှိၣ်ခွါယၢၢ် တၢ်သးဝံၣ်ဖိလၢအမုာ်, ဒီးပဖံဖံလၢအဆှၢပှၤလၢတၢ်ဒ့, ဒီးပှၤကိးဂၤဒဲးလၢသးဝံၣ်စံးထီၣ်ပတြၢၤယွၤန့ၣ်လီၤ. အခဲအံၤန့ၣ် ပကလဲၤဆိလၢတၢ်ထုကဖၣ်အဆၢကတီၢ်န့ၣ်လီၤ. ပကသးဝံၣ်တၢ်ထုကဖၣ်ထဲတဆၢ, မ့ၢ်ဝံၤဒီးပသရၣ်ရ့ဖိအနီၢ်ကစၢ်ဒၣ်ဝဲကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီးပကဆီၣ်ထွဲလၢဒိကနၣ်စၢ်တက့ၢ်. တၢ်ထုကဖၣ်အဆၢကတီၢ်, ထုကဖၣ်ကွံာ်ယၤလၢဟီၣ်ခိၣ်လီၤ. နတြီလီၤယၤလၢယမဲာ်ညါ, ဘၣ်ဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး, ဒ်သိးကပူၤ တၢ်လ့ပစီ ယမုၢ်လၢ်တၢ်မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ်. ဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကစၢ် ပၢ်သးဘိစီဆှံယွၤအိၣ်လၢမူခိၣ်ဧၢ, လၢတၢ်ခဲလၢာ်အပူၤ ပစံးဘျုးနၤလီၤ. လၢဃုနံၤဃုသီအတီၢ်ပူၤ ကစၢ်သးဘိအိၣ်ဒီးပှၤ, တဂၤလၢပတၢ်လဲၤတၢ်က့ၤ ပတၢ်ဖံးတၢ်မၤဒၣ်ဝဲစုာ်စုာ်အပူၤ, ပလဲၤခီဖျိဘၣ်ပှဲၤဒီးယွၤအဘျုးအဖှိၣ် တၢ်ဆိၣ်ဂ့ၤ တၢ်အံးတၢ်ကွၢ် တၢ်ပၢတၢ်ဆှၢ, ဒီးပတတုၤဒံးဘၣ်ဆူတၢ်ဟးဂူာ်ဟးဂီၤ တကးဒံးဘၣ်အမဲာ်ညါ ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး, လၢ 2024 ဒီတနံၣ်ညါ ကစၢ်သးဘိအိၣ်ဒီးပှၤ, ဒီးခဲအံၤပတုၤဘၣ်ဆူ လါကတၢၢ်တလါ, ဒီးမ့ၢ်အကတၢၢ်တနွံလၢပကဘူၣ်ထီၣ်ဘါထီၣ်ဘၣ်ကစၢ် လၢတၢ်သဘျ့လၢကတီၢ်ဒီးနၣ်ရံၣ်အံၤအဃိဒီး ပၢ်ယွၤဧၢ, တၢ်ဘျုးလီၤ. မ်ကစၢ်မံၤကဘၣ်တၢ်စံးထီၣ်ပတြၢၤ ဒီးဘၣ်တၢ်မၤလၤကပီၤအစိၤစိၤဃၣ်ဃၣ်လၢပှၤကိးကလုာ်ဒဲးအထးခိၣ်န့ၣ်တက့ၢ်. အဆိန့ၣ်ပျၢ်လီၤကွံာ်ပတၢ်ဂံၢ်စၢ်ဘါစၢ် ပတၢ်သရူးတၢ်ကမၣ် ပတၢ်ဒဲးဒုၣ်တၢ်ဒဲးဘးလၢခိၣ်တြီကွံာ်နတၢ်ဆိၣ်ဂ့ၤအကျဲသ့ၣ်တဖၣ်, ဒီးဒိကနၣ်ပတၢ်ထုကဖၣ် ဒီးမၤလၢပှဲၤပတၢ်ဃ့ကညးနၤဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. ပၢ်ကစၢ်ယွၤဧၢ, ပစံးဘျုးဘၣ်ကစၢ်ယွၤလၢပတၢ်အိၣ်မူအပူၤ, နဆိၣ်ဂ့ၤပှၤ ဒီးနအံးထွဲကွၢ်ထွဲပၢဆှၢဃုက့ၤယၤပှၤ, ဒီးပကွၢ်ကဒါက့ၤပတၢ်အိၣ်မူပတၢ်လဲၤကျဲသ့ၣ်တဖၣ်အပူၤအံၤန့ၣ်, တဘျီဘျီလၢတၢ်မုာ်တၢ်ခုၣ်အလီၢ်, ဒီးတဘျီဘျီလၢတၢ်ကိၢ်တၢ်ဂီၤ တၢ်နးတၢ်ဖှီၣ် တၢ်ကီတၢ်ခဲ တၢ်တြီမၤတံာ်တာ်ပှၤလၢကျဲအကလုာ်အကလုာ်, ဘၣ်ဆၣ်သနာ်က့န့ၣ် ကစၢ်သးဘိအစုတဖုဃီဒီးတလဲၤသဒၣ်ပှၤဘၣ်. မ့မ့ၢ်တခီ ကစၢ်သးဘိအံးထွဲကွၢ်ထွဲပၢဆှၢဃုက့ၤယၤ လုၢ်အီၣ်လုၢ်အီဒံးပှၤတုၤမုၢ်မဆါတနံၤအံၤအဃိဒီး, ပၢ်ယွၤဧၢ, တၢ်ဘျုးလီၤ. ဒ်မုၢ်နံၤမုၢ်သီလၢအပူၤကွံာ် ကစၢ်သးဘိစိာ်ဆှၢခီဖျိတ့ၢ်လံပှၤအသိး, မုၢ်နံၤမုၢ်သီလၢခဲခါဆူညါစ့ၢ်ကီး, ကစၢ်သးဘိကအံးထွဲကွၢ်ထွဲပၢဆှၢဃုက့ၤယၤပှၤ, ဟံးပစုနဲၣ်ပကျဲ, ဒ်န့ၣ်အသိး ပကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢသတံၢ်သန့ၤသးလၢကစၢ်, ပကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢ ရ့လိာ်သးအါထီၣ်ဒီးကနၤလၢပတၢ်အိၣ်မူအပူၤ, ဒီးပကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢ အိၣ်မူဒီးမၤလၤကပီၤဘၣ်ဒံးကစၢ်လၢပတၢ်အိၣ်မူအပူၤ, အါန့ၢ်အန့ၣ် သိၣ်လိဒုးနၢ်ပၢၢ်ပှၤ, ဒုးဆူၣ်ထီၣ်ပသးဂံၢ်ဘါ ဆိၣ်ဂ့ၤမၤစၢၤလၢ်ဘၣ်ပှၤန့ၣ်တက့ၢ်. ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလၢပတၢ်အိၣ်မူပူၤနဆိၣ်ဂ့ၤပှၤလီၤ. ဒီးလၢကတီၢ်ဒီးနၣ်ရံၣ်အံၤ, လၢပဝဲကစၢ်ဖိမုၣ်ဖိခွါ, ဖဲဆူကစၢ်ဂီၤထံးမဲာ်ညါ, လၢပဟဲဘူၣ်ထီၣ်ဘါထီၣ်ကစၢ်လၢကတီၢ်ဒီးနၣ်ရံၣ်အံၤန့ၣ်, ကစၢ်သးဘိ ကပဲာ်ဃိကဆှီကွံာ် ပသူၣ်အၢသးသီ သူၣ်ခံသးခံ, သူၣ်သးလၢတကြၢးတဘၣ်ဒီးနဘျုးနဖှိၣ်နတၢ်ဆိၣ်ဂ့ၤသ့ၣ်တဖၣ် နီၣ်ထီၣ်ဟီထီၣ်ကွံာ်န့ၢ်ပှၤ, ဒ်န့ၣ်အသိး ကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢပကနၢ်ဟူဘၣ်အီၤအံၤန့ၣ်, ကမ့ၢ်သူၣ်တၢ်အီၣ်သးတၢ်အီၣ်, ဒီးကကဲထီၣ်သးအတၢ်ဂံၢ်တၢ်ဘါလၢပဝဲကိးဒံကိးနီၢ်ဂၤဒဲးပသူၣ်ကံၢ်သးလဲအပူၤ, ဒီးဒ်ကစၢ်ယွၤအကလုၢ်ကထါသိၣ်လိနဲၣ်ယုၤပှၤအသိးန့ၣ်, ပကစိာ်မူအိၣ်ထွဲ အိၣ်မူထွဲအီၤလၢပတၢ်အိၣ်မူအပူၤ, ဒီးဒ်ကစၢ်ယွၤအကလုၢ်ကထါသိၣ်လိနဲၣ်ယုၤပှၤအသိး, ပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်မူလူၤပိာ်ထွဲ, ဒီးမၤလၤကပီၤဘၣ်ဒံးကစၢ်လၢပတၢ်အိၣ်မူပူၤအါန့ၢ်အန့ၣ်, ဆိၣ်ဂ့ၤဒီးမၤစၢၤလၢ်ဘၣ်ပှၤန့ၣ်တက့ၢ်. ကတီၢ်ဒီးနၣ်ရံၣ်အံၤစ့ၢ်ကီး ပသးအိၣ်ဃ့သကွံာ်ကညးတၢ်လၢပခရံာ်တၢ်အိၣ်ဖှိၣ်တဖုအံၤအဂီၢ်န့ၣ်လီၤ. မ့ၢ်တၢ်အိၣ်ဖှိၣ်တဖုလၢကစၢ်သးဘိပှ့ၤက့ၤအီၤလၢနသွံၣ်စီဆှံ ဒ်န့ၣ်အသိးလၢယွၤဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် မ့ၢ်တၢ်အိၣ်ဖှိၣ်တဖုလၢဂုာ်ကျဲးစၢးမၤတ့ၢ်လံဝဲအဂ့ၤကတၢၢ်, ဒီးပထံၣ်ဘၣ်လၢမ့ၢ်ဒိထီၣ်ထီခရံာ်တၢ်အိၣ်ဖှိၣ်တဖုအဃိဒီး ပၢ်ယွၤဧၢ, ပစံးဘျုးနၤဒိၣ်မးလီၤ. ဆိၣ်ဂ့ၤဒီးမၤစၢၤလၢ်ဘၣ်ပခရံာ်တၢ်အိၣ်ဖှိၣ်တဖုအံၤ အတၢ်မူတၢ်ဂဲၤဆူညါ, ကစၢ်ယွၤကအံးထွဲကွၢ်ထွဲ ခုဘံၣ်ကယာ်ဘၢဆိၣ်ဂ့ၤဘၣ်န့ၣ်တက့ၢ်. လီၤဆီဒၣ်တၢ်ဆိၣ်ဂ့ၤဒီးမၤစၢၤလၢ်ဘၣ် ပတၢ်အိၣ်ဖှိၣ်သရၣ်ဒိၣ်အနီၢ်ကစၢ်ဒၣ်ဝဲ, အဝဲလၢတၢ်ဟံးစုနဲၣ်ကျဲ တၢ်ပၢဆှၢခရံာ်တၢ်အိၣ်ဖှိၣ်တဖုအပူၤ, ကစၢ်သးဘိကအိၣ်ဒီးအီၤ, ကစၢ်သးဘိကလဲၤဃုာ်တၢ်ဒီးအီၤ, ဟ့ၣ်ဂံၢ်ဟ့ၣ်ဘါအီၤ, ကတိၤကသွံတၢ်ဒီးအီၤ, ဒ်န့ၣ်အသိးဟံၣ်ဖိဃီဖိဒူၣ်ဖိထၢဖိပှၤလၢဘၣ်ထွဲဒီးအီၤကိးဒံကိးနီၢ်ဂၤဒဲး, မါဒီးဖိလံၤ, ဒီးမိၢ်ပၢ်ခံခီယာ်ဘးဒူၣ်ဖိထၢဖိခဲလၢာ်, ယွၤအတၢ်ဆိၣ်ဂ့ၤတမံၤဃီကလီၤဘၣ်လၢအဝဲသ့ၣ်တဖၣ်အလိၤ ထူထူတီၤတီၤကသ့ ဆိၣ်ဂ့ၤမၤစၢၤလၢ်ဘၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး သရၣ်သရၣ်မုၣ်လၢဖံးသကိးမၤသကိးတၢ်ဒီးအီၤကိးဒံကိးနီၢ်ဂၤဒဲး, ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိခဲလၢာ်, ကစၢ်ယွၤအတၢ်ဆိၣ်ဂ့ၤတမံၤဃီကလီၤဘၣ်လၢအဝဲသ့ၣ်တဖၣ်အလိၤထူထူတီၤတီၤ, ဒ်န့ၣ်အသိးလၢတၢ်အိၣ်ဖှိၣ်အတၢ်မူတၢ်ဂဲၤအတၢ်ဒိၣ်ထီၣ်လဲၢ်ထီၣ် လၢအဝဲသ့ၣ်တဖၣ်အတၢ်ပာ်ဖှိၣ်မၤသကိးတၢ်အပူၤ, ကစၢ်ယွၤကဟံးစုနဲၣ်ကျဲပၢဆှၢခုကယာ်ဘၣ်အဝဲသ့ၣ်တဖၣ်, သိၣ်လိနဲၣ်ယုာ်အဝဲသ့ၣ်တဖၣ်, ပၢဆှၢလၢ်ဘၣ်အဝဲသ့ၣ်တဖၣ်, ဒီးကမၤသကိးဘၣ်လၢတၢ်သးတဖျၢၣ်ဃီ, ကမၤသကိးဘၣ်ဒ်လၢတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သးအပူၤကသ့, ဆိၣ်ဂ့ၤဒီးမၤစၢၤလၢ်ဘၣ်တက့ၢ်. ဒ်န့ၣ်အသိးပထံၣ်ဘၣ်လၢပခရံာ်တၢ်အိၣ်ဖှိၣ်တဖုအံၤ, ပအိၣ်ဒီးပတၢ်အိၣ်ဖှိၣ်ခိၣ်နၢ်သူၣ်က့သးပှၢ်သ့ၣ်တဖၣ်, လၢအဝဲသ့ၣ်တဖၣ်အတၢ်ပၢဆှၢတၢ်အိၣ်ဖှိၣ်အပူၤအံၤန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤလၢ်ဘၣ်ပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်, မ့ၢ်ပတၢ်အိၣ်ဖှိၣ်အလၢၢ်ထူန့ၣ်လီၤ. အဝဲသ့ၣ်လၢတၢ်ပၢဆှၢတၢ်အိၣ်ဖှိၣ်တၢ်ဖံးတၢ်မၤသ့ၣ်တဖၣ်အပူၤစ့ၢ်ကီး, ကစၢ်ယွၤကလဲၤဃုာ်တၢ်ဒီးအဝဲသ့ၣ်တဖၣ်, ပၢဆှၢလၢ်ဘၣ်အဝဲသ့ၣ်တဖၣ်, ဟ့ၣ်ဂံၢ်ဟ့ၣ်ဘါအဝဲသ့ၣ်တဖၣ်, ဟံးစုနဲၣ်ကျဲအဝဲသ့ၣ်တဖၣ်, လၢတၢ်အိၣ်ဖှိၣ်အတၢ်မူတၢ်ဂဲၤအတၢ်ဒိၣ်ထီၣ်လဲၢ်ထီၣ်အဂီၢ်စ့ၢ်ကီးန့ၣ်, ကဖံးသကိးမၤသကိးဘၣ်လၢတၢ်သးတဖျၢၣ်ဃီအပူၤ အါန့ၢ်အန့ၣ် ဆိၣ်ဂ့ၤမၤစၢၤလၢ်ဘၣ်တက့ၢ်. ဒ်န့ၣ်အသိးလၢပခရံာ်တၢ်အိၣ်ဖှိၣ်ပူၤစ့ၢ်ကီး ပအိၣ်ဒီးပမိၢ်ပိာ်မုၣ်ကရၢသ့ၣ်တဖၣ်စ့ၢ်ကီးန့ၣ်လီၤ. အဝဲသ့ၣ်တဖၣ်စ့ၢ်ကီး မ့ၢ်တၢ်ကရၢကရိတဖုလၢ တၢ်အိၣ်ဖှိၣ်အတၢ်ဒိၣ်ထီၣ်လဲၢ်ထီၣ်အဂီၢ် ဂုာ်ကျဲးစၢးမၤတ့ၢ်လံဝဲအသိးန့ၣ်, ဆူညါကစၢ်ယွၤကဆိၣ်ဂ့ၤဘၣ်ဒံး ပကရၢတဖုအံၤ, စးထီၣ်လၢပကရၢခိၣ် ခိၣ်နၢ်သ့ၣ်တဖၣ်, ဒီးပှၤမၤသကိးတၢ်ကိးဒံကိးနီၢ်ဂၤဒဲး, လၢအဝဲသ့ၣ်တဖၣ်အတၢ်ကရၢကရိအတၢ်ဒိၣ်ထီၣ်လဲၢ်ထီၣ်အဂီၢ်စ့ၢ်ကီးန့ၣ်, ကမၤသကိးဘၣ်ဒံးအဂ့ၤကတၢၢ်, ဆိၣ်ဂ့ၤမၤစၢၤလၢ်ဘၣ်တက့ၢ်. ဒ်န့ၣ်အသိးပသ့ၣ်နီၣ်ဘၣ်စ့ၢ်ကီး ပတၢ်အိၣ်ဖှိၣ်ဖိဒံဖိသၣ်သ့ၣ်တဖၣ်, ပၢ်ကစၢ်ယွၤဧၢ, မ့ၢ်ပှၤမူခိၣ်ဘီမုၢ်ဖိန့ၣ်လီၤ. ပဖိသ့ၣ်တဖၣ်အံၤ အတၢ်အိၣ်မူအတၢ်ဒိၣ်ထီၣ်န့ၣ် ဒိးသန့ၤထီၣ်သးလၢပဝဲမိၢ်ပၢ်ဖံဖုသရၣ်သမါသ့ၣ်တဖၣ် ပတၢ်ဟံးစုနဲၣ်ကျဲသိၣ်လိနဲၣ်ယုာ်အဝဲသ့ၣ်န့ၣ်လီၤ. အဃိဒီးဒ်သိးဒီးဖိလံၤသ့ၣ်တဖၣ်အံၤ အတၢ်အိၣ်မူအတၢ်ဒိၣ်ထီၣ်အတၢ်လဲၤကျဲသုတကမၣ်တဂ့ၤအဂီၢ်, ပဝဲမိၢ်ပၢ်သရၣ်သမါပှၤအဒိၣ်သ့ၣ်တဖၣ် ပကပၢဆှၢလုၢ်ဒိၣ်ထီၣ်အဝဲသ့ၣ်တဖၣ်လၢကျဲမ့ၢ်ကျဲတီ, ပကပၢဆှၢလုၢ်ဒိၣ်ထီၣ်အဝဲသ့ၣ်တဖၣ် ဒ်တၢ်ဘၣ်ကစၢ်ယွၤအသး, ပၢဆှၢလုၢ်ဒိၣ်ထီၣ်အဝဲသ့ၣ်တဖၣ်လၢထူဂ့ၢ်ယွၤကျိၤအကျဲ, ဒီးကမ့ၢ်ဖိသ့ၣ်တဖၣ်လၢကဲထီၣ်ဖိလုၢ်ဒိၣ်ပှ့ၤဒိၣ်လၢပၢ်ကစၢ်ယွၤအဂီၢ်, ကမ့ၢ်ဖိသ့ၣ်တဖၣ်လၢအိၣ်ဒီးတၢ်ဒိကနၣ်မိၢ်ပၢ်သရၣ်သမါကလုၢ် အဒိၣ်ကတၢၢ်ပၢ်ကစၢ်ယွၤအကလုၢ်, မုၢ်တနံၤကကဲထီၣ်ဖိလုၢ်ဒိၣ်ပှ့ၤဒိၣ်ကသ့ ဆိၣ်ဂ့ၤမၤစၢၤလၢ်ဘၣ်တက့ၢ်. ဒ်န့ၣ်အသိး ပသးအိၣ်ဃ့သကွံာ်ညီတၢ်လၢပတၢ်အိၣ်ဖှိၣ်သူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ်လီၤ. ပၢ်ကစၢ်ယွၤဧၢ, ခ့ခါဆၢကတီၢ်မုၢ်မဆါတနံၤ တၢ်အိၣ်အသးတၢ်မၤအသးသ့ၣ်တဖၣ် လၢပဝဲသူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ် မ့ၢ်တၢ်လီၤပျံၤလီၤဖုး မ့ၢ်တၢ်လီၤဘၣ်ယိၣ်အါမးလီၤ. မ့ၢ်အဂ့ၢ်ဒ်လဲၣ် ကစၢ်သးဘိထံၣ်သ့ၣ်ညါလီၤ. အဃိဒီးပၢ်ယွၤဧၢ, ပဝဲသူၣ်ဘီၣ်သးစၢ်ကိးဒံကိးနီၢ်ဂၤဒဲး လၢပတၢ်အိၣ်မူပတၢ်လဲၤကျဲသ့ၣ်တဖၣ်အပူၤ, ကစၢ်ယွၤကအံးထွဲကွၢ်ထွဲပၢဆှၢခုကယာ်ပှၤ, ဒ်န့ၣ်အသိး ပသုတမ့ၢ်သူၣ်ဘီၣ်သးစၢ်သ့ၣ်တဖၣ်လၢ နာ်နံၤလီၤပဂံၢ်ပဘါ, နာ်နံၤလီၤပနီၢ်ကစၢ်ဒၣ်ဝဲန့ၣ်တဂ့ၤ. မ့မ့ၢ်တခီ ပကမ့ၢ်သူၣ်ဘီၣ်သးစၢ်သ့ၣ်တဖၣ်လၢ အိၣ်ဒီးတၢ်ပာ်ဒိၣ်ကစၢ်ယွၤ, တၢ်သန့ၤသးလၢယွၤ, တၢ်လဲၤသကိးတၢ်ဒီးယွၤလၢပတၢ်အိၣ်မူအပူၤ, ပကပျဲကစၢ်ယွၤပၢပှၤဆှၢပှၤလဲၤဃုာ်တၢ်ဒီးပှၤ လၢပတၢ်အိၣ်မူအပူၤ, ဒ်သိးဒီးပကပူၤဖျဲးဒီးတၢ်အၢတၢ်သီက့ၢ်ဂီၤအကလုာ်ကလုာ်အဂီၢ်, ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤလၢ်ဘၣ်တက့ၢ်. မုၢ်မဆါတနံၤအံၤ ပပှၤသူၣ်ဘီၣ်သးစၢ်သ့ၣ်တဖၣ် ဒ်သိးဒီးကယံၤဒီးကစၢ်ယွၤအဂီၢ်န့ၣ် တၢ်ကွဲန့ၢ်လွဲန့ၢ်အိၣ်ဝဲဒၣ်အါမးလီၤ. ပၢ်ကစၢ်ယွၤဧၢ, ဒ်သိးဒီးပသုတလီၤဘၣ်ဆူမုၣ်ကီၤလံၢ်အတၢ်ကွဲန့ၢ်လွဲန့ၢ် မုၣ်ကီၤလံၢ်အတၢ်လ့ပစီသ့ၣ်တဖၣ်အပူၤအဂီၢ်, ဟံးစုနဲၣ်ကျဲပၢဆှၢခုကယာ်ပှၤ, ဒ်န့ၣ်အသိး ပကမ့ၢ်ကစၢ်ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်လၢ ဒိးပၢဒိးဆှၢသးလၢကစၢ်အအိၣ်, ပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ အိၣ်ဒီးတၢ်သတံၣ်သန့ၤသးလၢနၤ, ရ့လိာ်သးဒီးနၤလၢပတၢ်အိၣ်မူပူၤ, ပကအိၣ်ဒီးတၢ်ပာ်ဒိၣ်ယွၤထီဘိတထံၣ်ဃီလၢပတၢ်အိၣ်မူပူၤကသ့အဂီၢ်, သိၣ်လိဒုးနၢ်ပၢၢ် ဆိၣ်ဂ့ၤမၤစၢၤလၢ်ဘၣ်ပှၤန့ၣ်တက့ၢ်. ဒ်န့ၣ်အသိး ပၢ်ကစၢ်ယွၤဧၢ, ပအိၣ်သ့ၣ်နီၣ်ထီၣ်ဘၣ်စ့ၢ်ကီး ပခရံာ်တၢ်အိၣ်ဖှိၣ်အပူၤ ပအိၣ်ဒီး ပမိၢ်ပၢ်သူၣ်က့သးပှၢ်သ့ၣ်တဖၣ်န့ၣ်လီၤ. တနီၤဟဲဘူၣ်သကိးဘါသကိးတၢ်ဒီးပှၤ လၢပသိးပကျါတုၤထီၣ်ဘးအိၣ်ဝဲအသိး, တနီၤနီၤန့ၣ် ခီဖျိလၢနီၢ်ခိတၢ်ဆူးတၢ်ဆါမၤတံာ်တာ်, ဒီးနီၢ်ခိဂံၢ်ဘါတလၢဝဲလီၢ်ဝဲအဃိဒီး, အိၣ်လၢဟံၣ်လၢဃီဒီးဘူၣ်သကိးဘါသကိးတၢ်ဒီးပှၤအိၣ်ဝဲဒၣ်အါမးစ့ၢ်ကီးလီၤ. ပသ့ၣ်နီၣ်ဆၢဂ့ၤဆၢဝါထုကဖၣ်လၢပမိၢ်ပၢ်သူၣ်က့သးပှၢ်သ့ၣ်တဖၣ်အဂီၢ်န့ၣ်လီၤ. မ့ၢ်ပ ခိၣ်ပနၢ်လုၢ်ဒိၣ်ပှ့ၤဒိၣ် လၢပဝဲဖိလံၤသ့ၣ်တဖၣ်အဂီၢ်, ဒီးအဝဲသ့ၣ်တဖၣ်အတၢ်အိၣ်မူကစၢ်ယွၤဆိၣ်ဂ့ၤတ့ၢ်လံ, ဒီးလဲၤခီဖျိဘၣ်တ့ၢ်လံတၢ်အိၣ်မူအတၢ်ကွၢ်ဆၢၣ်မဲာ် အိၣ်ဝဲဒၣ်အကလုာ်ကလုာ်ဘၣ်ဆၣ်, ကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤအဃိဒီး, အိၣ်မူသကိးဘၣ်ဒီးပဝဲဖိလံၤသ့ၣ်တဖၣ်အသိးအကျါ တုၤမုၢ်မဆါတနံၤအံၤန့ၣ်, မ့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, မ့ၢ်တၢ်လၤတၢ်ကပီၤလၢပဝဲဖိလံၤသ့ၣ်တဖၣ်အဂီၢ်လီၤ. ဆၢဂ့ၤဆၢဝါထုကဖၣ်လၢပမိၢ်ပၢ်သူၣ်က့သးပှၢ်သ့ၣ်တဖၣ် တၢ်အိၣ်မူခါဆူညါ ကစၢ်ယွၤကအံးထွဲကွၢ်ထွဲ ပၢဆှၢဃုက့ၤဘၣ်အဝဲသ့ၣ်တဖၣ်, လဲၤဃုာ်တၢ်ဒီးအဝဲသ့ၣ်တဖၣ်, ဟံးစုနဲၣ်ကျဲခုဘံၣ်ကယာ်ဘၢအဝဲသ့ၣ်တဖၣ်, အတၢ်ဆၢထၢၣ်ဆ့ၣ်နီၤ အတၢ်ဟးထီၣ်က့ၤလီၤတမံၤလၢ်လၢ်အပူၤန့ၣ်, ကစၢ်ယွၤကအိၣ်ပိာ်မၤစၢၤအဝဲသ့ၣ်တဖၣ်, ပူၤဖျဲးဒီးတၢ်ဘၣ်ဒိဘၣ်ထံး တၢ်ခိၣ်ဆူကနၣ်အ့ၣ် တၢ်အၢတၢ်သီက့ၢ်ဂီၤအကလုာ်ကလုာ်မျိုးမျိုး, ဒီးကစၢ်ယွၤကအံးထွဲကွၢ်ထွဲ ပၢဆှၢဃုက့ၤဘၣ်အဝဲသ့ၣ်တဖၣ် ကိးဒံကိးနီၢ်ဂၤဒဲး ဆိၣ်ဂ့ၤဒီးမၤစၢၤလၢ်မးတက့ၢ်. ဒ်န့ၣ်အသိး ပအိၣ်သ့ၣ်နီၣ်ထီၣ်ဘၣ်စ့ၢ်ကီး ပခရံာ်တၢ်အိၣ်ဖှိၣ်ပူၤ ပအိၣ်ဒီး ပဒီပုၢ်ဒီဝဲၢ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်စ့ၢ်ကီးလီၤ. ပသ့ၣ်နီၣ်ဆၢဂ့ၤဆၢဝါထုကဖၣ်လၢပဒီပုၢ်ဝဲၢ်သ့ၣ်တဖၣ်အံၤအဂီၢ်, ပၢ်ကစၢ်ယွၤဧၢ, နမ့ၢ်ကသံၣ်သရၣ်အဂ့ၤကတၢၢ်လီၤ. တၢ်တသ့တဘၣ်ဒီးနၤတအိၣ်နီတမံၤဘၣ်. ဝံသးစူၤဒီးဆိၣ်ဂ့ၤ, ဒီးအံးထွဲကွၢ်ထွဲ ဃုဘံၣ်ကယာ်ဘၢ မၤဘျါန့ၢ်ဘၣ်တၢ်ဆူးတၢ်ဆါလၢဘၣ်ကွၢ်ဆၢၣ်မဲာ်ဝဲသ့ၣ်တဖၣ်, ဒ်န့ၣ်အသိးကသံၣ်ကသီလၢဟံးန့ၢ်အီၣ်အီဆူးကါဝဲတမံၤလၢ်လၢ်, ကမ့ၢ်ဒၣ်ဝဲကသံၣ်ကသီသ့ၣ်တဖၣ်လၢဟဲခီဖျိလၢနၤ, ကမ့ၢ်ဒၣ်ဝဲကသံၣ်ကသီသ့ၣ်တဖၣ်လၢမၤဘျါက့ၤတၢ်ဆူးတၢ်ဆါ, ဒီးလၢကစၢ်ယွၤအစိကမီၤ, ကစၢ်ယွၤအဘျုးအဖှိၣ်, ကစၢ်ယွၤအတၢ်ဆိၣ်ဂ့ၤအဃိဒီး, တၢ်ဆူးတၢ်ဆါလၢမၤတံာ်တာ်အဝဲသ့ၣ်တဖၣ်န့ၣ် ကဟါမုၢ်ဟါမၢ်က့ၤ, ကဘိၣ်က့ၤဘျါက့ၤ, ကအိၣ်ဆူၣ်ထီၣ်က့ၤ, ကပှဲၤက့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဂီၢ်, ဆိၣ်ဂ့ၤဒီးမၤစၢၤလၢ်မးတက့ၢ်. ဒ်န့ၣ်အသိး ပအိၣ်သ့ၣ်နီၣ်ထီၣ်ဘၣ်စ့ၢ်ကီး ပခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်အိၣ်လၢလီၢ်ယံၤလီၢ်ဘူး အိၣ်လၢတၢ်လီၢ်အယံၤကိးဒံကိးနီၢ်ဂၤဒဲး, ထံဂုၤကီၢ်ဂၤထံလီၢ်ကီၢ်ပူၤအိၣ်လၢတၢ်လီၢ်ကိးတီၤဒဲး, ကစၢ်ယွၤအတၢ်ဆိၣ်ဂ့ၤတမံၤဃီကလီၤဘၣ်လၢအဝဲသ့ၣ်တဖၣ်အလိၤထူးထူးတီၤတီၤ, ကစၢ်ယွၤကအံးထွဲကွၢ်ထွဲပၢဆှၢဃုက့ၤဘၣ်အဝဲသ့ၣ်တဖၣ် တဂၤဘၣ်တဂၤစုာ်စုာ်, တဂၤလၢတၢ်အိၣ်မူတၢ်လဲၤတၢ်က့ၤတၢ်ဖံးတၢ်မၤသ့ၣ်တဖၣ်အပူၤန့ၣ်တက့ၢ်. ဒ်န့ၣ်အသိး ပသ့ၣ်နီၣ်ဘၣ်စ့ၢ်ကီး ပတၢ်အိၣ်ဖှိၣ်ဟံၣ်ဒူၣ်ဃီထၢကိးဒူၣ်ကိးထၢဒဲး, တဂၤလၢအဟံၣ်ဒူၣ်ဃီထၢဒၣ်ဝဲစုာ်စုာ်အပူၤ, ကမ့ၢ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လၢအိၣ်ဒီးတၢ်ပာ်ဒိၣ်ယွၤ တၢ်သန့ၤသးလၢယွၤ, ဒ်န့ၣ်အသိး အဝဲသ့ၣ်တဖၣ်အတၢ်အိၣ်မူအိၣ်ဒီးစုတၢ်ဖံးတၢ်မၤလၢတၢ်လုၢ်အီၣ်သးသမူအဂီၢ်, ကမ့ၢ်စုတၢ်ဖံးတၢ်မၤလၢကူၣ်ထီၣ်ဖံးမၤခဲလၢာ်, ကကဲထီၣ်လိၣ်ထီၣ် ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢယွၤ, ဒီးကမ့ၢ်ကစၢ်ဖိမုၣ်ဖိခွါ ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လၢ အိၣ်မူဒီးစံးဘျုးစံးထီၣ်ပတြၢၤမၤလၤကပီၤကစၢ်ယွၤ လၢအတၢ်အိၣ်မူပူၤအါန့ၢ်အန့ၣ် ဆိၣ်ဂ့ၤမၤစၢၤလၢ်မးတက့ၢ်. ဒ်န့ၣ်အသိး ပၢ်ကစၢ်ယွၤဧၢ, ပအိၣ်သ့ၣ်နီၣ်ထီၣ်ဘၣ်စ့ၢ်ကီး ပပှၤကလုာ်လၢဒူဖိသဝီဖိတၢ်အိၣ်ဖှိၣ်ဖိတနီၤလၢဘၣ်ကွၢ်ဆၢၣ်မဲာ်ဒီး သုးမီၤစိရိၤအတၢ်မၤဒၢၣ်မၤဃါသ့ၣ်တဖၣ် ဘၣ်ပာ်ထီၣ်ဟံၣ်ဃီဒူသဝီတၢ်အိၣ်တၢ်ဆိးလီၢ် ဘၣ်ဃ့ၢ်ပူၤဖျဲးကွံာ်အသးအိၣ်ဝဲဒၣ်အါမးလီၤ. တနီၤနီၤဆူဝ့ၢ်ခိၣ်ပျီပူၤ, တနီၤနီၤဆူကစၢၢ်ခိၣ်ကလိကျါ, တနီၤနီၤဆူထံဆၢကီၢ်ဆၢဒဲကဝီၤသ့ၣ်တဖၣ်အိၣ်ဝဲဒၣ်အါမးလီၤ. ပၢ်ယွၤဧၢ, ပမၤစၢၤအဝဲသ့ၣ်လၢနီၢ်ခိနီၢ်ခီ တတုၤထီၣ်ထီၣ်ဘးဘၣ်ဆၣ်သနာ်က့န့ၣ်, သ့ဒၣ်ထဲတမံၤလၢ ပဃ့သကွံာ်ကညးထုကဖၣ်န့ၢ်တၢ်လၢအဝဲသ့ၣ်အဂီၢ်လီၤ. အဝဲသ့ၣ်လၢတၢ်အိၣ်မူအတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤ, အသုတအိၣ်ဒီးတၢ်ကဒူးကဒ့ၣ်တၢ်ပာ်ဒံးပာ်ကမၣ်ကစၢ်ယွၤလၢအတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအဖီခိၣ်န့ၣ်တဂ့ၤ. မ့မ့ၢ်တခီ, ကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢ အိၣ်ဒီးတၢ်သတံၣ်သန့ၤသးလၢကစၢ်ယွၤ, အိၣ်ဒီးတၢ်ရ့လိာ်သးဒီးကစၢ်ယွၤလၢတၢ်အိၣ်မူပူၤ, ဒ်န့ၣ်အသိးကစၢ်ယွၤကအံးထွဲကွၢ်ထွဲ ခုဘံၣ်ကယာ်ဘၢအဝဲသ့ၣ်တဖၣ်, ဒီးသုးကျဲၤကတ့ၢ်ကတီၤန့ၢ်တၢ်အဂ့ၤကတၢၢ်လၢအဝဲသ့ၣ်တဖၣ်အတၢ်အိၣ်မူခါဆူညါအဂီၢ်, ခုဘံၣ်ကယာ်ဘၢလၢနဒုးစ့ဖီလာ်, အံးထွဲကွၢ်ထွဲလုၢ်အီၣ်လုၢ်အီအဝဲသ့ၣ်တဖၣ်, လၢတနံၤဘၣ်တနံၤအတၢ်အိၣ်မူဆူညါ မ့ၢ်ပတၢ်ဃ့သကွံာ်ကညးနၤ ဆိၣ်ဂ့ၤမၤစၢၤလၢ်ဘၣ်တက့ၢ်. ဒ်န့ၣ်အသိး ပသ့ၣ်နီၣ်ဘၣ်စ့ၢ်ကီး ပပှၤကလုာ်သ့ၣ်တဖၣ် ပၢ်ယွၤဧၢ, လိၣ်ဘၣ်တၢ်ဃူတၢ်ဖိးအါမးလီၤ. လီၤမုၢ်ပြံပြါဝဲအါမးလီၤ. ကစၢ်သးဘိထံၣ်သ့ၣ်ညါလီၤ. တလိၣ်လၢပဃ့ထီၣ်အါအါလၢၤဘၣ်. အဃိဒီးပၢ်ယွၤဧၢ, အဝဲသ့ၣ်တဖၣ်အတၢ်အိၣ်မူအတၢ်မ့ၢ်တၢ်, မ့ၢ်တၢ်ဒ်လဲၣ်ဒ်လဲၣ်န့ၣ် ကထံၣ်ကသ့ၣ်ညါလီၤက့ၤအသး, ဒ်န့ၣ်အသိးကစၢ်သးဘိကမၤစၢၤဘၣ်အဝဲသ့ၣ်တဖၣ်, ဒီးအဝဲသ့ၣ်တဖၣ်ကကွၢ်ထံဆိကမိၣ်က့ၤအတၢ်အိၣ်မူအတၢ်မ့ၢ်တၢ်, ဒီးအကအိၣ်က့ၤဒီးတၢ်ပာ်ဖှိၣ်မၤသကိးက့ၤတၢ်လၢတၢ်သးတဖျၢၣ်ဃီအပူၤ, ခီဖျိလၢတၢ်ပာ်ဖှိၣ်မၤသကိးက့ၤတၢ်အဃိဒီး, ဒ်တၢ်ပညိၣ်ကွၢ်စိတၢ်တိာ်ပာ်တၢ်မုၢ်လၢ်အိၣ်ဝဲအသိးန့ၣ်, မုၢ်တနံၤကလၢထီၣ်ပှဲၤထီၣ်ဝဲကသ့အဂီၢ်, ပၢ်ကစၢ်ယွၤဧၢ, ဆိၣ်ဂ့ၤဒီးမၤစၢၤလၢ်မးတက့ၢ်. ဒ်န့ၣ်အသိးပၢ်ကစၢ်ယွၤဧၢ, ပထံတဘ့ၣ်ကီၢ်တဘ့ၣ်အံၤ, ပဘၣ်တၢ်ပၢပှၤလၢမတၤလဲၣ်န့ၣ်, တလိၣ်မၤပကိးထီၣ်ယၢၤထီၣ်ဘၣ်, နထံၣ်ဒီးနသ့ၣ်ညါနဲလီၤ. အဝဲသ့ၣ်တဖၣ်လၢကျဲတဘိန့ၣ် မ့ၢ်နဃုထၢပာ်လီၤအီၤလီၤ. နထုးကွံာ်အီၤသ့, နဟ့ၣ်စိဟ့ၣ်ကမီၤသ့လီၤ. အဃိဒီးပၢ်ယွၤဧၢ, အဝဲသ့ၣ်တဖၣ်အတၢ်အိၣ်မူအတၢ်မ့ၢ်တၢ် မ့ၢ်တၢ်ဒ်လဲၣ်န့ၣ် တအိၣ်သဒၢလၢနမဲာ်ညါဘၣ်. ပဃ့သကွံာ်ကညးဘၣ်ကစၢ်လၢ ကစၢ်သးဘိကသုးကျဲၤကတဲာ်ကတီၤဒီးမၤတၢ်အဂ့ၤကတၢၢ် လၢပထံတဘ့ၣ်ကီၢ်တဘ့ၣ်အံၤအပူၤအဂီၢ်, ဒ်သိးဒီးထံတဘ့ၣ်ကီၢ်တဘ့ၣ်အံၤန့ၣ် ကမ့ၢ်က့ၤထံမုၢ်ကီၢ်ပၢၤကသ့အဂီၢ်န့ၣ်, ပၢ်ကစၢ်ယွၤဧၢ, ဆိၣ်ဂ့ၤဒီးမၤစၢၤလၢ်မးတက့ၢ်. ဒ်န့ၣ်အသိးထံဖိကီၢ်ဖိသ့ၣ်တဖၣ်စ့ၢ်ကီးန့ၣ်, ပကမ့ၢ်ထံဖိကီၢ်ဖိလၢအဂ့ၤ, ဒီးပကမ့ၢ်ထံဖိကီၢ်ဖိလၢအိၣ်မူ ဂုာ်ကျဲးစၢးမၤအဂ့ၤကတၢၢ်, ဒ်သိးဒီး ပထံတဘ့ၣ်ကီၢ်တဘ့ၣ်အံၤစ့ၢ်ကီးန့ၣ် လၢကျဲတဘိ လၢပဃိန့ၣ် ကမ့ၢ်က့ၤထံမုၢ်ကီၢ်ပၢၤကသ့အဂီၢ်, ဆိၣ်ဂ့ၤဒီးမၤစၢၤလၢ်မးပှၤန့ၣ်တက့ၢ်. ပၢ်ကစၢ်ယွၤဧၢ, ပစံးဘျုးဘၣ်ကစၢ်ယွၤ, လၢပတၢ်အိၣ်မူပူၤနဆိၣ်ဂ့ၤပှၤ, ဒီးနအံးထွဲကွၢ်ထွဲပၢဆှၢဃုက့ၤအပှၤ, ဒ်န့ၣ်အသိးမုၢ်မဆါနၣ်ရံၣ်အံၤ ကစၢ်ယွၤအကလုၢ်ကထါလၢပကနၢ်ဟူဘၣ်လၢပတၢ်အိၣ်ဖှိၣ်သရၣ်, ကမ့ၢ်ဒၣ်ဝဲကစၢ်သးဘိသးမုၢ်စီဆှံဒုးစံးဒုးကတိၤ, ဒီးကကဲထီၣ်သူၣ်တၢ်အီၣ်သးတၢ်အီၣ်လၢပဝဲကိးဒံကိးနီၢ်ဂၤဒဲးအဂီၢ်, ဒ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီသိၣ်လိနဲၣ်ယုာ်ပှၤအသိး ပကသ့အိၣ်မူလူၤပိာ်ထွဲအဂ့ၤကတၢၢ်ကသ့, သိၣ်လိဒုးနၢ်ပၢၢ်ပှၤ, ဆိၣ်ဂ့ၤမၤစၢၤလၢ်ဘၣ်ပှၤ, ပျၢ်လၢ်ကွံာ်ပတၢ်ဂံၢ်စၢ်ဘါစၢ်, ပတၢ်သရူးတၢ်ကမၣ်, ပတၢ်ဒဲးဒုၣ်တၢ်ဒဲးဘးလၢ ခိၣ်တီကွံာ်နတၢ်ဆိၣ်ဂ့ၤအကျဲသ့ၣ်တဖၣ်, ဒီးဒိကနၣ်ပတၢ်ထုကဖၣ်, ဒီးမၤလၢပှဲၤပတၢ်ဃ့ကညးနၤဒ်တၢ်ဘၣ်ကစၢ်အသးအသိး, ပဃ့တၢ်လၢနဖိယ့ၣ်ၡူးခရံာ်မံၤအဃိလီၤ. ပၢ်သးဘိစီဆှံယွၤအိၣ်လၢမူခိၣ်ဧၢ. စံးဘျုးဘၣ်က့ၤ ပသရၣ်လၢဘါထုကဖၣ်န့ၢ်ပှၤလၢလၢပှဲၤပှဲၤန့ၣ်လီၤ. အခဲအံၤန့ၣ် ပကဖးဒိကနၣ်ဝဲဒၣ်လံာ်စီဆှံဖိခံတီၤ ဒ်ပသရၣ်ဒိၣ်နီၢ်ကစၢ်ဒၣ်ဝဲ ဃုထၢပာ်ဝဲဒၣ်အသိးန့ၣ်လီၤ. တတီၤန့ၣ် ဖျါဝဲလံာ်မးသဲအဆၢဒိၣ် 26 အဆၢဖိ 27, လံာ်မးသဲအဆၢဒိၣ် 26 အဆၢဖိ 27 ဒီးဟံးန့ၢ်လီခီဒီးစံးထီၣ်ပတြၢၤတၢ်အဘျုးအဖှိၣ်, ဒီးဟ့ၣ်ဝဲလၢအီၤဒီးစံးဝဲဒၣ်, အီသုဝဲခဲလၢာ်လၢအီၤတက့ၢ်. ခံတီၤတတီၤန့ၣ် ဖျါဝဲဒၣ်ဖဲလံာ်လူၤကၣ် လံာ်လူၤကၣ်အဆၢဒိၣ် 22 အဆၢဖိ 19, လံာ်လူၤကၣ်အဆၢဒိၣ် 22 အဆၢဖိ 19, ဒီးစိာ်ဘျဲးဝဲ, ဒီးဟံးန့ၢ်ကိၣ်ဒီးစံးထီၣ်ပတြၢၤတၢ်အဘျုးအဖှိၣ်, ဒီးစိာ်ဘျဲးဝဲ, ဒီးဟ့ၣ်လီၤအပျဲၢ်အဘီၣ်, ဒီးစံးဝဲဒၣ်, တၢ်အံၤမ့ၢ်ယနီၢ်ခိလၢအဘၣ်တၢ်ဟ့ၣ်လီၤကွံာ်လၢသုဂီၢ်လီၤ. မၤတၢ်အံၤလၢတၢ်သ့ၣ်နီၣ်ထီၣ်က့ၤယၤအဂ့ၢ်န့ၣ်တက့ၢ်. ပကသးဝံၣ်စံးထီၣ်ပတြၢၤယွၤ လၢထါအသီန့ၣ် 63, ထါအသီန့ၣ် 63, ပှၤကွၢ်သိဒီးကလူးတဖၣ်, ဝဲဒၣ်သၢဆၢလီၤ. ပမ့ၢ်ထံၣ်ဒီးဝံသးစူၤဂဲၤဆၢထၢၣ်သးဝံၣ်ခီဆၢဒၢးန့ၣ်တက့ၢ်. ယွၤအပှၤမုၣ်လၢသးဝံၣ်စံးထီၣ်ပတြၢၤယွၤကိးဂၤဒဲး ဒီးပပုၢ်သရၣ်လၢဒ်န့ၢ်ပှၤတၢ်စ့ၢ်ကီးန့ၣ်လီၤ. တကတီၢ်နၣ်ရံၣ်ခဲအံၤန့ၣ် ပှၤလၢကလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါ ကမ့ၢ်ဝဲဒၣ် ပတၢ်အိၣ်ဖှိၣ်သရၣ် သရၣ်ဒိၣ်အဲၣ်လီၤလါနီၢ်ကစၢ်ဒၣ်ဝဲန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢအဝဲဒၣ်စုပူၤလၢလၢပှဲၤပှဲၤန့ၣ်လီၤ. ပဆၢဂ့ၤဆၢဝါလိာ်ပသကိးပသးကိးဂၤဒဲး, ဒ်ပကစၢ်ခရံာ် ဖဲအိၣ်ဒီးအပျဲၢ်အဘီၣ်တဘျီဂ့ၤတဘျီဂ့ၤန့ၣ်, တၢ်ကတိၤလၢအစံးဝဲဒၣ်, မ်တၢ်ဃူတၢ်ဖိး အိၣ်ဒီးသုဝဲကိးဂၤဒဲးတက့ၢ်. အဃိန့ၣ် တနံၤအံၤဒ်ပကစၢ်ခရံာ်စံးဝဲဒၣ်အသိးန့ၣ်, အဲၣ်ဒိး ဒုးသ့ၣ်နီၣ်ထီၣ်လိာ်သကိးပသးကစၢ်ခရံာ်တၢ်ကတိၤ, မ်ခရံာ်တၢ်ဃူတၢ်ဖိး ကပၢဝဲဒၣ်ကစၢ်ဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါကိးဒ်နီၢ်ဂၤဒဲးဒီး ကမ့ၢ်ပှၤသ့ၣ်တဖၣ်လၢအိၣ်ဆူၣ်အိၣ်ချ့ လၢကစၢ်အပူၤ, ဒီးဘၣ်ဘျုးဘၣ်ဆိၣ်ဂ့ၤလၢကစၢ်အတၢ်ဘျုးတၢ်ဖှိၣ်ကိးဂၤဒဲးန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. တနံၤညါအံၤ ကစၢ်အကလုၢ်ကထါ လၢပသးအိၣ်ဒုးသ့ၣ်နီၣ်ထီၣ်လိာ်သကိးပသး, ဒီးတနံၤညါအံၤကစၢ်အကလုၢ်ကထါလၢပကမၤလိသကိးအီၤန့ၣ်, အခိၣ်တီန့ၣ် လၢကရံးအကျိာ်န့ၣ်, လၢ ရိမ့ၤအကျိာ် လၢကရံးအကျိာ်, ကရံးအကျိာ်န့ၣ် ဘၣ်တၢ်ကိးလၢ Eucharist, Eucharist အခီပညီန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် မ့ၢ်ဝဲဒၣ် တၢ်စံးဘျုးက့ၤယွၤလီၤ. တၢ်စံးဘျုးက့ၤယွၤ, တၢ်လၢမံၤခရံာ်ဖိန့ၣ် ကဟဲကဲထီၣ်ဝဲဒၣ်အသး, ပကထံၣ်ဘၣ်ဝဲဒၣ် မံၤခရံာ်ဖိတဖျၢၣ်လၢလံာ်စီဆှံပူၤန့ၣ် အိၣ်ဒၣ်သၢထံၣ်လီၤ. တထံၣ်န့ၣ် ဖျါဝဲဒၣ်ဖဲလံာ်မၤတၢ် အဆၢဖးဒိၣ် 11 အဆၢဖိ 24, ဒီးပမ့ၢ်ကွၢ်ကဒီးဖဲလံာ်မၤတၢ်အဆၢဖးဒိၣ် 26 အဆၢဖိ 28, ဒီးဖဲလံာ် 1 ပ့းတရူးအဆၢဖးဒိၣ် 4 အဆၢဖိ 16 လီၤ. လီၤကမၢကမၣ်ဒိၣ်မး, တၢ်လၢမံၤခရံာ်ဖိအံၤန့ၣ် ဖဲကစၢ်ခရံာ်အဝဲဒၣ်ဒိးသံသးဝံၤ လၢနၤဒီးယၤအဂီၢ်အံၤန့ၣ် အပျဲၢ်အဘီၣ်လၢအနာ်ဝဲဒၣ်ပကစၢ်ခရံာ် တမ့ၢ်သံဘၣ်, ဂဲၤဆၢထၢၣ်သမူထီၣ်သ့ၣ်တဖၣ်, ဂဲၤဆၢထၢၣ်သမူထီၣ်က့ၤ, ဒီးစံၣ်တဲၤတဲလီၤသ့ၣ်တဖၣ်အံၤန့ၣ် အဝဲသ့ၣ်န့ၣ် ပှၤအါတံအီၣ်သ့ၣ်တဖၣ် ကွၢ်အီၤတလိၤနီတစဲး, ပှၤကွၢ်အီၤတမုာ်ဘၣ်. အဃိန့ၣ် ပှၤသ့ၣ်တဖၣ်အံၤန့ၣ် အတၢ်အိၣ်မူခရံာ်ဒုတအိၣ်လၢၤဘၣ်, ဘၣ်ဆၣ်ဂုာ်ကျဲးစၢးဝဲဒၣ် လၢကလီၤဂာ်ဒီးခရံာ်အဃိန့ၣ် ပှၤယုၢ်ဝဲဒၣ်အမံၤလၢမ့ၢ်ဒၣ်ခရံာ်ဖိန့ၣ်လီၤ. စးထီၣ်လၢမံၤခရံာ်ဖိအံၤအိၣ်ထီၣ်န့ၣ် ပကထံၣ်ဘၣ်လၢရိမ့ၤပၢတၢ်နၤဧၢ, ဒီးစီၤပၤလၢအမ့ၢ်ဝဲဒၣ် ရိမ့ၤအစီၤပၤ, ပကထံၣ်ဘၣ်ဝဲဒၣ်လၢအမ့ၢ်ဒၣ်စီၤပၤနံရိၣ်, အဝဲဒၣ်ဖဲနာ်ဝဲဒၣ်မံၤခရံာ်ဖိတဖျၢၣ်အံၤန့ၣ် အဝဲဒၣ်သူၣ်ဒိၣ်သးဖျိး, ဒီးသးဘၣ်အၢဝဲဒၣ်ဒိၣ်မး. ဘၣ်မနုၤလဲၣ်တၢ်လၢယူဒၤန့ၣ် တတူၢ်လိာ်ခရံာ်, ပာ်ဝဲဒၣ်ဒ်အမ့ၢ် မူခိၣ်ကလူးတဂၤလီၤ. အဃိဖဲစီၤပၤနံရိၣ်အစိၤန့ၣ် ပထံၣ်ဘၣ်ဝဲဒၣ်လၢပှၤခရံာ်ဖိန့ၣ် ပာ်ဝဲဒၣ်ဒ်သိးပှၤပူထီၣ်တၢ်, ဒီးစံၣ်ညီၣ်ဝဲဒၣ်ဆါဆါကလဲာ်, ဒီးမ့ၢ်တဲလၢဖုၣ်န့ၣ် ခရံာ်ဖိမံၤတဖျၢၣ်အဝဲဒၣ်အဲၣ်ဒိးမၤဟါမၢ်ကွံာ်ဝဲဒၣ်လၢအဝဲဒၣ်ပၢတၢ်အစိၤန့ၣ်လီၤ. ဖဲန့ၣ်ပှၤခရံာ်ဖိသ့ၣ်တဖၣ်ရၤလီၤအသးတဘျုးထံတဘျုးကီၢ်, ခီဖျိလၢတၢ်မၤသံမၤပှၢ်, ခီဖျိလၢတၢ်ပၢနုာ်လၢဃိာ်, ခီဖျိလၢတၢ်ဖှီၣ်အီၤ, ခီဖျိလၢတၢ်မၤအီၤအကလုာ်ကလုာ်အဃိန့ၣ် ခရံာ်ဖိသ့ၣ်တဖၣ် အဝဲသ့ၣ်ရၤလီၤအသးတုၤလၢတၢ်လီၢ်တဘျုးတီၤ, ဒီးပှၤဆိကမိၣ်ဝဲဒၣ်လၢခရံာ်ဖိအံၤန့ၣ်လၢာ်လံ, ဟါမၢ်လံ, ဘၣ်သံဒံးမၤထူရၤသ့ၣ်တဖၣ်န့ၣ်လီၤ. ဘၣ်ဆၣ်မုၢ်မဆါတနံၤအံၤ ခရံာ်ဖိ လၢပှၤအါတံအီၣ် တကဲထီၣ်လၢယရူၤၡလ့ၣ်ဘၣ်နီၤ, ကဲထီၣ်လၢအါတံအီၣ်လၢပှၤတစူၢ်က့ၤတနာ်က့ၤတၢ်အဝံၤန့ၣ်, တနံၤအံၤခရံာ်ဖိ မ့ၢ် ပှၤအနီၣ်ဂံၢ်အါကတၢၢ် လၢပှၤပိာ်ကစၢ်ခရံာ်အခံန့ၣ်လီၤ. အဃိန့ၣ်တနံၤညါအံၤန့ၣ် ဖဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ကထံၣ်လိာ်အသးဒီးကသ့ၣ်နီၣ်ဘူၣ်သ့ၣ်နီၣ် ဝဲမ်ပကွဲးလီၤကွဲးလီၤပသး တနံၤညါအံၤဘူၣ်သ့ၣ်နီၣ်စီဆှံနီၤ ဟဲက့ၤဟဲက့ၤ လၢမဲာ်ညါန့ၣ်တဘူၣ်ဘၣ်. လၢတၢ်ကီတၢ်ခဲအပူၤန့ၣ် အဝဲသ့ၣ်တဖၣ်ကမၤထွဲဝဲဒၣ်ကစၢ်ခရံာ်အတၢ်မၤလိာ်အံၤန့ၣ် တဂၤဒီးတဂၤအိၣ်ဒီးတၢ်ပျံၤတၢ်ဖုး, ဖဲန့ၣ်န့ၣ် ပှၤမံၤဟူဝဲဒၣ်အိၣ်ဝဲဒၣ်တဂၤ, အမံၤဝဲဒၣ်လၢခရံာ်အပှၤစီဆှံအိၣ်စ့ၢ်ကီးလၢဝ့ၢ်အတံအီၤလီၤ. အဝဲဒၣ်မ့ၢ်ဝဲဒၣ် Ignatian အဝဲဒၣ်န့ၣ် တဲဝဲဒၣ်ပကဘၣ်မၤထွဲကစၢ်ခရံာ်အတၢ်မၤလိာ်တ့ၢ်တခါဒ်အံၤ, လၢအမ့ၢ်ဝဲဒၣ်တၢ်မနုၤလဲၣ်, ပကစၢ်ခရံာ်မၤလိာ်ပှၤမၤတၢ်အံၤ လၢတၢ်သ့ၣ်နီၣ်ထီၣ်က့ၤယၤအဂီၢ်တက့ၢ်. ဒီးအဝဲဒၣ်ယုၢ်ဝဲဒၣ် တၢ်မၤဘူၣ်သ့ၣ်နီၣ်အံၤ, အဝဲယုၢ်ဝဲဒၣ်အမံၤလၢ Eucharist အခီပညီန့ၣ်တၢ်မနုၤလဲၣ်, တၢ်စံးဘျုးက့ၤကစၢ်ယွၤ လၢသး, အခီပညီန့ၣ် တၢ်စံးဘျုးစံးဖှိၣ်က့ၤကစၢ်ယွၤ လၢအမ့ၢ်ဝဲဒၣ် ယွၤလၢအဟဲဒီးဟံးန့ၢ်ဟီၣ်ခိၣ်အက့ၢ်အဂီၤ, ညိကွံာ်တၢ်ခဲလၢာ်, ဒီးပှ့ၤက့ၤပှၤ, ဒီးဒုးထူၣ်ဖျဲးက့ၤပဝဲသ့ၣ်တဖၣ် လၢတၢ်သံ အတၢ်လီၤထူလီၤယိာ်အံၤအဃိန့ၣ် အဝဲသ့ၣ်တဖၣ် အိၣ်ဒီးတၢ်စံးဘျုးက့ၤကစၢ်ယွၤ, ဒီးယုၢ်ဝဲဒၣ်အမံၤ မုၢ်ကပတဲလၢ Eucharist န့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် လၢပမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ကစၢ်ယွၤဆှၢပှၤ ဒီးပတုၤကဒီးဝဲဒၣ်လၢ 2024 အကတၢၢ်တနွံလံ, လီၢ်ခံခံသီဒီး ပကကိး Happy New Year လီၤ. ဘၣ်ဆၣ် တနံၤညါအံၤလၢနွံကတၢၢ်နွံန့ၣ် ပဝဲသ့ၣ်တဖၣ် ပဒိးန့ၢ်ဝဲဒၣ်တၢ်ခွဲးယာ်ဖးဒိၣ်လၢပပာ်ဖှိၣ်ထီၣ်ဘၣ်ပသး လၢထးလၢလာ်ဒီးဟဲက့ၤ, ဒီးပအိၣ်ဒီးတၢ်အခွဲးလၢပကစံးဘျုးစံးဖှိၣ်က့ၤကစၢ်ယွၤအဃိန့ၣ်, တၢ်ဂ့ၢ်တၢတထံၣ် လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသး ဒ်အ့းဖ့းစူးအဆၢဖးဒိၣ် 5 သိၣ်လိပှၤဒ်လဲၣ်, လၢတၢ်ခဲလၢာ်အဃိန့ၣ် စံးဘျုးက့ၤယွၤ, လၢတၢ်ခဲလၢာ်အဃိန့ၣ် စံးဘျုးက့ၤယွၤ. အဃိပဝဲသ့ၣ်တဖၣ် တၢ်လဲၤခီဖျိ တၢ်ကွၢ်ဆၢၣ်မဲာ် ကအိၣ်ဝဲဒၣ်အကလုာ်ကလုာ်လီၤ. ဘၣ်ဆၣ်တနံၤညါအံၤ လံာ်စီဆှံသိၣ်လိဝဲဒၣ်ပှၤခရံာ်ဖိ လၢတနံၤညါအံၤပအိၣ်လၢကစၢ်အမဲာ်ညါ လၢပကဘၣ်စံးဘျုးယွၤ လၢတၢ်ခဲလၢာ်အဃိန့ၣ်လီၤ. ပဘၣ်စံးဘျုးယွၤ လၢတၢ်မနုၤအဂ့ၢ်လဲၣ်. တနံၤညါပကမၤတၢ်တၢ်ဂ့ၢ်ဖိ ဖုၣ်ဖုၣ်ဖိ ဖုၣ်ဖုၣ်ဖိလၢပဝဲသ့ၣ်တဖၣ် ပထံၣ်အီၤသ့ဒီး ပကဲထီၣ်အီၤသ့န့ၣ်လီၤ. လၢပအိၣ်ဒီးခိၣ်ဃၢၤလၢအဂ့ၤလီၤ. လၢပအိၣ်ဒီးခိၣ်ဃၢၤလၢအဂ့ၤလီၤ. တနံၤညါအံၤ တၢ်လၢပှၤစူၢ်က့ၤနာ်က့ၤတၢ်န့ၣ် ပမ့ၢ်ကွၢ်လံာ်တၢ်မၢဖိမၤတၢ်အဆၢဖးဒိၣ် 2 အဆၢဖိ 47 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. လံာ်တၢ်မၢဖိမၤတၢ်အဆၢဖးဒိၣ် 2 အဆၢဖိ 47 န့ၣ် တဲဝဲဒၣ်ဒ်အံၤ, ယကဖး ပကနၣ်ကွၢ် တဲဝဲဒၣ်ဒ်လဲၣ်. ဒီးပှၤတုၤလၢတၢ်အုၣ်က့ၤခီၣ်က့ၤအီၤတဖၣ်န့ၣ်, ယွၤပာ်ဖှိၣ်က့ၤဝဲလၢ တၢ်အိၣ်ဖှိၣ်အပူၤသ့သ့တနံၤလီၤ. အခီပညီန့ၣ် တနံၤအံၤတၢ်မနုၤလဲၣ်, ပမ့ၢ်ကွၢ်ဝဲဒၣ် ကစၢ်ယွၤပာ်ဖှိၣ်ဝဲဒၣ် အဖိအလံၤသ့ၣ်တဖၣ် လီၤလီၤဆီဆီ လၢပှၤသ့ၣ်တဖၣ်လၢအိၣ်မူလၢအဂီၢ်. အဃိတနံၤအံၤပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, ပစံးဘျုးက့ၤကစၢ်ယွၤ, ခရံာ်ဖိအိၣ်ပီ, နၤလၢခရံာ်ဖိ, ယၤလၢခရံာ်ဖိလီၤ. ဘၣ်ဆၣ်တနံၤညါအံၤခရံာ်ဖိ လၢပဝဲသ့ၣ်တဖၣ်ပဘၣ်ထွဲဒီးအီၤသ့ၣ်တဖၣ်အံၤ, မ့ၢ်ပှၤခရံာ်ဖိသ့ၣ်တဖၣ်လၢကဲထီၣ်ဒိဂ့ၤထီၣ်ထီ, လၢပဘၣ်ထွဲလိာ်ဘၣ်ပသး, ပဟံးန့ၢ်သကိးတၢ်မၤလိသ့အဃိန့ၣ်, ပစံးဘျုးကစၢ်ယွၤ လၢယွၤအလၤကပီၤအိၣ်ဖျါထီၣ် ခီဖျိလၢအဝဲသ့ၣ်အတၢ်ဖံးတၢ်မၤအဃိန့ၣ်လီၤ. ပှၤသးစၢ်တဂၤ သံကွၢ်ဝဲဒၣ် အမိၢ်ပၢ် ယမံသံန့ၣ် ယကလဲၤဖဲလဲၣ်. အမိၢ်ပၢ်တဲအီၤ ပဝဲပတဲနၤတသ့ဘၣ်. နမံဒိၣ်ထီၣ်ဒုး လေ့လာဘာသာရေး နကနၢ်ပၢၢ်လီၤ. အဝဲဒိၣ်ထီၣ် လ့ၣ်လးဝဲဒၣ်အတၢ်ဘူၣ်တၢ်ဘါတခါတခါ, ဘၣ်ဆၣ်တၢ်ဘူၣ်တၢ်ဘါလၢအတဲအီၤ ကန့ၢ်ဝဲဒၣ် တၢ်သံဝံၤကလဲၤဖဲလဲၣ်လီၤတံၢ်လီၤဆဲးန့ၣ် ဃုဝဲတဘၣ်, အသးတမံ. တနံၤန့ၣ် အဝဲဒၣ် လဲၤဝဲဒၣ်လၢတၢ်ဆါဟံၣ်အလီၢ်ခံန့ၣ် ထံၣ်ဝဲဒၣ်ပှၤခံဂၤ ဆူၣ်ပသ့တၢ်, ဆူၣ်ပသ့တၢ် အါယၤပါယၤ, မနာ်က့တမ့ၢ်ပှၤဆူၣ်တၢ်လၢအအိၣ်ဒီးမဲာ်ဘံၣ်နါ မဲာ်ပာ်ဒံးပာ်ကမၣ်တၢ်, အိၣ်ဒီးမဲာ်မုာ်နါဆၢဘျီန့ၣ် အဝဲသ့ၣ်လဲၤသံကွၢ်ဒၣ် ဟ့, သုဝဲသ့ၣ်ခံဂၤအံၤန့ၣ် သုမ့ၢ်သးရှင်းရေးသမားဧါ. ဖဲန့ၣ်ပှၤခံဂၤတဲ ပတမ့ၢ်သးရှင်းရေးသမားဘၣ်, မ့ၢ်ဝဲဒၣ်ပ duty အီၤအဃိသတးန့ၣ် ပဝဲသ့ၣ်ခံဂၤလၢာ်န့ၣ် ပမ့ၢ်ကသံၣ်သရၣ်သရၣ်မုၣ်ခံဂၤလၢာ်, လၢပပှၤဟဲထီၣ်တၢ်ဆါဟံၣ်လၢအိၣ်လီၤထဲအဖှီၣ်ယာ်အဃိန့ၣ် ပဝဲသ့ၣ်တဖၣ်ပဒါဃာ်န့ၢ်အီၤ ဘဲၡ့သ့ၣ်တဖၣ်လၢပကတဲာ်ခိၣ်န့ၣ် ပဟဲဟံးန့ၢ်အီၤလၢပနီၢ်ကစၢ်န့ၣ်လီၤ. တဲဝဲဒၣ် ဒီးသုဟံၣ်ပှၤအတၢ်ပှၤဆူးဆါဃုာ်ဃာ်သ့ၣ်တဖၣ်ဒီး သုအိၣ်ဒီးမဲာ်မုာ်နါဆၢန့ၣ် သုမ့ၢ်ကိးမတၤလဲၣ်. တဲဒၣ်ပမ့ၢ်ပှၤခရံာ်ဖိသ့ၣ်တဖၣ်လီၤ. ဟဲ သုမ့ၢ်ကသံၣ်သရၣ်, သုမ့ၢ်ပှၤသ့ၣ်တဖၣ်လၢအိၣ်ဒီးမဲာ်မုာ်နါဆၢကဲန့ၣ်လၢတၢ်မနုၤအဃိလဲၣ်. ဖဲန့ၣ်န့ၣ် အဝၤတဂၤတဲဝဲဒၣ်, ယီၣ်, ယကဟ့ၣ်လီၤနၤလံာ်စီဆှံတဘ့ၣ်, နမ့ၢ်အဲၣ်ဒိးသ့ၣ်ညါက့ၤဖး, နကထံၣ်တၢ်ခဲလၢာ်လီၤ. တနံၤအံၤဘၣ်မနုၤအဃိပမဲာ်နံၤကဲလဲၣ်. အဃိတနံၤညါအံၤ ပဝဲသ့ၣ်တဖၣ် ခရံာ်အိၣ်ဖျဲၣ် လါလဲကလၢာ်လီၤ. ပမၤန့ၢ်ကစၢ်ခရံာ်လံ, ဘၣ်ဆၣ်ပမဲာ်တနီၤနီၤခးတံၢ်တံၢ်လီၤ. အဃိန့ၣ်တနံၤညါအံၤန့ၣ် ပှၤကွၢ်ပှၤဒီး, အဃိမ့ၢ်တဲဒ်နီၤ ယတနီၤတံၤသရၣ်ကျဲၤတီ ဟဲလီၤန့ၣ်တဲ ဟဲလီၤလၢသံကွၢ်ယမဲာ်ဆၢဧါ. အလါအပၢ်ပကသ့ၣ်ညါ မ့ၢ်ဘၣ်တလဲၤလံာ်ကွၢ်န့ၣ်, အဘျီတဲဝဲဒၣ် ယဖုဃာ်ကနဲစီတဂီၤညါအံၤ, စီတနံၤညါအံၤန့ၣ် တလိၣ်လၢနဖုကနဲစီန့ၣ် ခရံာ်မ့ၢ်ပၢတၢ်လၢနပူၤဒ်န့ၣ် တနံၤညါအံၤန့ၣ် တၢ်မၤလၢနမၤန့ၣ် လီၤဆီကွၢ်, ဝံၤတဲတၢ်ပာ်မဲာ်ပာ်နါန့ၣ် လီၤဆီကွၢ်. ပှၤကွၢ်ပှၤထံၣ် ဒီးပှၤတဂၤန့ၣ် က့ၤဖးဝဲဒၣ်လံာ်စီဆှံ ဒီးထံၣ်ဝဲဒၣ်လၢတၢ်မနုၤလဲၣ်, ကစၢ်ခရံာ် အတၢ်ညိကွံာ်တၢ်ခဲလၢာ်, ဒီးဒုးလၢဒုးပှဲၤပဝဲသ့ၣ်တဖၣ်အဃိန့ၣ်, အဝဲစ့ၢ်ကီးကဲထီၣ်ဝဲဒၣ်ခရံာ်ဖိ, ဒီးနၢ်ပၢၢ်လီၤတံၢ်ဝဲဒၣ်, ဘၣ်ဃးဒီးတၢ်အိၣ်မူ လၢမတၤမၤခီတသ့လၢအမ့ၢ်တၢ်သံဝးဘၣ်ခီန့ၣ်, ယ့ၣ်ၡူးဟဲလီၤဝဲဒၣ်လၢဟီၣ်ခိၣ်ချၢ တၢ်လၢကစၢ်ခရံာ် အတၢ်ဟဲလီၤလၢဟီၣ်ခိၣ်ချၢန့ၣ်, မ့ၢ်ဝဲဒၣ်ဒုးကဲထီၣ်ဝဲဒၣ်တိၢ်တဘိ လၢဟီၣ်ခိၣ်အံၤ, ဒီးလၢမူခိၣ် ပဝဲသ့ၣ်တဖၣ်အတၢ်ဘၣ်ထွဲလိာ်သးကသ့အဂီၢ်န့ၣ်, အဝဲဒၣ်နၢ်ပၢၢ်က့ၤဝဲဒၣ်, ဒီးကဲထီၣ်က့ၤပှၤစူၢ်က့ၤနာ်က့ၤတၢ်န့ၣ်လီၤ. အဃိတနံၤအံၤပစံးဘျုးယွၤ လၢပအိၣ်ဒီးခိၣ်ဃၢၤတဖၣ်လီၤ. လၢမဲာ်ညါမၤထူရၤအစိၤဒ်န့ၣ်, အဃိန့ၣ် ပစိၤဆၢကတီၢ်ခံန့ၣ်, ပမ့ၢ်ဘၣ်လဲၤခီဖျိဘၣ်ဖုးတၢ်ဒ်သိး မၤထူရၤအစိၤဒု, ယဆိကမိၣ်ပဝဲသ့ၣ်တဖၣ် မ့ၢ်တၢ်စူၢ်တၢ်နာ်ဘၣ်ကဂၢၢ်ကကျၢၤဧါ. ဘၣ်ဆၣ်ပကစၢ်ယွၤဒုးကဟ့ၣ်ပှၤတၢ်ဂံၢ်တၢ်ဘါ, ယနာ်သပှၢ်ကတၢၢ်န့ၣ်လီၤ. အဃိန့ၣ် တနံၤအံၤပကပာ်သူၣ်ပာ်သး, ဖဲလံာ်ခံကရံၣ်သူးအဆၢဖးဒိၣ် 3 အဆၢဖိ 2 ဒီး 3 န့ၣ်, တနံၤညါအံၤ, တဘျီဘျီပဝဲသ့ၣ်တဖၣ်ပကွၢ်ပှၤတဂၤအံၤ, အန့ၣ်ပဖးအီၤန့ၣ်လီၤ. အဃိန့ၣ်ပဖးအီၤအသိးန့ၣ်, တနံၤညါအံၤလံာ်စီဆှံစ့ၢ်ကီးတဲစ့ၢ်ကီးပှၤဒ်န့ၣ်လီၤ. ခံကရံၣ်သူးအဆၢဖးဒိၣ် 3, အဆၢဖိ 2 ဒီး 3 န့ၣ်, တဲဝဲဒၣ်ဒ်လဲၣ်. သုဝဲသ့ၣ်, သုမ့ၢ်ပလံာ်ကွဲးအသးလၢပသးလိၤ, ဒီးပှၤကညီသ့ၣ်ညါဝဲဒီးဖးဝဲခဲလၢာ်လီၤ. တနံၤညါအံၤန့ၣ်, မ်ပကမ့ၢ်လံာ်မၢဖျၢၣ်တဖျၢၣ်, ပကမ့ၢ်လံာ်မၢဖျၢၣ်တဖျၢၣ်လၢပှၤဖးအီၤဘၣ်, ဒီးပှၤဖးအီၤသ့, ဒီးပကမ့ၢ်ဝဲဒၣ်လံာ်မၢဖျၢၣ်လၢကဲထီၣ်တၢ်ဘျုးတၢ်ဖှိၣ်လၢပှၤအဂီၢ်န့ၣ် လံာ်စီဆှံသိၣ်လိပဝဲသ့ၣ်တဖၣ်, သုမ့ၢ်လံာ်မၢဖျၢၣ်သ့ၣ်တဖၣ်လီၤ. ဒီးတကးဒံးဘၣ်တဲဝဲဒၣ်ဒ်လဲၣ်, ဖဲပကထံၣ်ဘၣ်စ့ၢ်ကီးဝဲဒၣ်တဲဒၣ်လၢတၢ်မနုၤလဲၣ်, သုအိၣ်ဖျါလၢသုမ့ၢ်ခရံာ်အလံာ်လၢပမၤအီၤ, အိၣ်ကွဲးအသးလၢကသံၣ်ထံတမ့ၢ်ဘၣ်, လၢလၢဘ့ၣ်ဘၣ်အလိၤတမ့ၢ်ဘၣ်, မ့ၢ်လၢသးအဖံးအညၣ်ဘ့ၣ်ဘၣ်အလိၤလီၤ. အဃိတနံၤအံၤပဝဲသ့ၣ်တဖၣ်အံၤန့ၣ်, ပကပာ်သူၣ်ပာ်သးလံာ်စီဆှံတဆၢ, ပသရၣ်ဒိၣ်ကဲဘျုးမုၢ်စ့ၢ်ကီး ယထံၣ်ဝဲဒၣ် ဆိးကါဝဲဒၣ်လံာ်စီဆှံတဆၢအံၤအါတက့ၢ်, ဒီးမ့ၢ်ပမ့ၢ်ကွၢ်ဖဲလံာ်မၤလကံ အဆၢဖးဒိၣ် 3 အဆၢဖိ 16 န့ၣ် လံာ်စီဆှံတဲဝဲဒၣ်ဒ်လဲၣ်. အဃိန့ၣ် တနံၤအံၤ တဘၣ် အခီပညီတဘၣ်သဒံလိာ်တဂ့ၤ. ကွၢ်လံ ယကဖးလံာ်စီဆှံတဆၢ တဲဝဲဒၣ်လဲၣ်. လံာ်မၤလကံ အဆၢဖးဒိၣ် 3 အဆၢဖိ 10, တုၤနုၤတစု ပှၤလၢအပျံၤယွၤန့ၣ် ကတိၤလိာ်သးတဂၤဒီးတဂၤ, ဒီးယွၤကနၣ်ဝဲ, ဒီးနၢ်ဟူဝဲ, ဒီးတၢ်ကွဲးလံာ်သ့ၣ်နီၣ်ထီၣ်က့ၤတၢ်လၢအမဲာ်ညါ လၢပှၤလၢအပျံၤယွၤ ဒီးဆိကမိၣ်တၢ်လၢအမံၤအဂ့ၢ်အကျိၤအဂီၢ်လီၤ. တၢ်လၢကစၢ်ယွၤပအိၣ်လၢအမဲာ်ညါခဲအံၤ, ဒီးပကတိၤတၢ်န့ၣ် အဝဲကနၣ်ဝဲ, ဒီးအဝဲနၢ်ဟူဝဲ တကးဒံးဘၣ်တၢ်မနုၤလဲၣ်, ကွဲးနီၣ်ဃာ်ဒံးဝဲဒၣ်န့ၣ်လီၤ. အဃိန့ၣ် တနံၤအံၤနအိၣ်လၢကစၢ်ယွၤအမဲာ်ညါ, ကစၢ်ယွၤဘၣ်ဝဲဒၣ်အသးတုၤဒၣ်လဲာ်လၢ အဝဲကွဲးနီၣ်ဃာ်ဝဲဒၣ်န့ၣ်လီၤ. ဒီးပကမ့ၢ်လံာ်မၢဖျၢၣ် လၢပှၤအဂီၢ်, လၢပှၤဖးအီၤသ့. အဂ့ၢ်ဒ်လဲၣ်, တနံၤညါအံၤ မ့ၢ်တၢ်တခါလၢ ပှၤဖးနၤမ့ၢ်တဘၣ်တၢ်ကီတၢ်ခဲတခါန့ၣ် ယအဲၣ်ဒိးဟ့ၣ်သုတၢ်အဒိတခါလီၤ. ပကဟ့ၣ်လၢပှၤအဂၤဒီး ကကဲအီၤဒီးပတဲအီၤပှၤအမီၢ်, ပကတဲလီၤပဂ့ၢ်လီၤ. ရှဲမံကွဲဒီးကကွဲမုာ်ပှၤလီၤ. ပှၤအဂၤရှဲမံတကွဲဆိလီၤ, ဘၣ်ဆၣ်ဟံးန့ၢ်တၢ်မၤလိ နီၢ်ဖံလၢကသံၣ်သရၣ်သ့ၣ်တဖၣ်ဘါယွၤလီၤန့ၣ်, ပလဲၤပိာ်ထီၣ်ပခံဒီမါခံဂၤလၢ ပလဲၤ honeymoon, ပထီၣ်ပှၤသီသီဝံၤ ပလဲၤ honeymoon, ဒီးပလဲၤ ပှၤဒံဖးသးယၤတဝ့ၢ်ဝံၤတဝ့ၢ်လီၤ. ဘၣ်ဆၣ်တၢ်မၤအသးလၢမူဖိမိၢ်န့ၣ်, အဝဲမ့ၢ်လဲၤတဝ့ၢ်ဒီးအမဲာ်န့ၣ်တဂ့ၤဘၣ်, ဒီးနလဲၤပတဲ honeymoon နမဲာ်တဂ့ၤဒံးဧါ တမ့ၢ်ကပျီၤကီဘၣ်. ဘၣ်ဆၣ်တုၤလၢ Sydney ဘျီ အဝဲတူၢ်ဝဲတပှဲၤလၢၤ ဖဲန့ၣ်ဘျီန့ၣ် အဝဲဒၣ် အိၣ်လၢလီၢ်မံခိၣ်ဒီးကွံ, နလဲၤသးယၤနဲက့ၤဘျီန့ၣ်, နလဲၤခါဒ်နဘၣ်ပာ်နံၤပမုၢ်သ့ၣ်တမဲာ်အဃိသတးန့ၣ် တဘျီဘျီအမိၢ်န့ၣ် ပကိးလၢအမံၤလၢ spray spray, တၢ်နကဲတၢ်အိၣ်ဖှိၣ်သရၣ်အံၤန့ၣ် နဘၣ်မၤ spray မဲာ်လီၤ. လဲၤလၢဟဲဒ့မုၢ်အိၣ်ဆူၣ်အိၣ်ချ့, တဘၣ်မၤစၢ်ဒ်လဲၣ် ဒ့မုၢ်အိၣ်ဆူၣ် အမိၢ်န့ၣ် ပကိးလၢအမိၢ် spray, အဃိန့ၣ် အဝဲပာ်ဝဲမဲာ်သ့ အဃိန့ၣ်တဘျီန့ၣ် လဲၤသးယၤတခါ ဆၢဂ့ၤဆၢဝါညီ အါယၤပာ်ယၤဘၣ်ဆၣ်နဲက့ၤလီၤန့ၣ် နထံၣ်လံတဂၤကွံလီၤန့ၣ် တၢ်ဖိကွံလီၤ, ဖဲဘျီန့ၣ် အဟးတဖျ့လၢၤဘၣ် ဘၣ်လဲၤပျးလၢတၢ်ဆါဟံၣ်လီၤ. ဘၣ်လဲၤပျးလၢတၢ်ဆါဟံၣ်ဘျီန့ၣ်, နကလဲၤပျးနသးလၢတၢ်ဆါဟံၣ် တၢ်လၢာ်ရးထုးအါနးပၢ်နး နာ်က့တထူလၢၤဘၣ် မ့ၢ်တဘီဘၣ်လဲၤပျး, အဝဲနာ်က့တၢ်ဘၣ်တမုာ်လီၤဝးလၢၤဒီး ပတသ့ၣ်ညါကီးတၢ်နီတဂၤဒီး ပအီပီကီးမနုၤညါ ဒီးခံနာ်က့တသ့ၣ်ညါကီးတၢ်နီတမံၤဘၣ်. ပလဲၤပိာ်ထီၣ်ပခံဒီးလၢ Sydney န့ၣ် မးမးယၤယၤ ပလဲၤကသံၣ်သရၣ်ဒီး ကလၢသူကီၢ်ရခါလီၤ. ကတိၤပယီၤကျိာ်ဖိဘၣ်တဘီတဘီ, အါတက့ၢ်ကတိၤကလီဝါကျိာ်, ဒီးလၢပှၤလဲၤဒိးကါတဂၤ ယတကတိၤတၢ်ဒီးမတၤမးလၢၤဘၣ်. အဂ့ၢ်ဒ်လဲၣ် ယဘၣ်စံးဃာ်ယကလီဝါလၢယဘၣ်လဲၤကတိၤတၢ်ဒီးကလီဝါတၢ်မနုၤလဲၣ်. ဒီးပှၤဖဲဆါန့ၣ် ပှၤကိးဒ်လဲၣ် ယစ့စါဃာ် တခါတခါတခါ ပှၤကတိၤတၢ်ဒီးယတကနၣ်နီ, ယလဲၤတုၤလီၤ ယလဲၤတဲအီၤ ယမါန့ၣ် အဝဲဒၣ်မနုၤကီမံအဖဲဆါ, နၢ်ဝဲပၢၢ်ကိးညါ နၢ်ဝဲပၢၢ်, ဘျီယတဲအီၤတခါတခါဘျီန့ၣ် အဝဲမၤကွၢ်တဲ, မၤကွၢ်ဒၣ် အမူဖိအမိၢ်န့ၣ် ထီၣ်ဘျီန့ၣ် နံၤကမှံကမှံလီၤန့ၣ် ဟဲက့ၤတဲယၤဒ်လဲၣ်, နမါန့ၣ် သုခံဂၤန့ၣ် သုမၤန့ၢ်ဝဲဒၣ် honeymoon DC လီၤ. Honeymoon ခါဒ်မ့ၢ်မီၢ်န့ၣ် ပှၤဟးလိာ်ကွဲ DC ခါတၢ်ဆါ, ဆိဒီး honeymoon DC ဘျီ ယက့ၤသူကွၢ်ဆီ ဘၣ်ဒီးယမါကနၢ်ဟူဒီး ယသူကွၢ် honeymoon DC န့ၣ် အကသံၣ်တအိၣ်ဝဲ. အဘျီ အဝဲနံၤဒီး သ့ၣ်ညါပှၤတဂၤအံၤဒ်ကမ့ၢ်ဒီး ပှၤယိယိသးသးလီၤ တနၢ်ပၢၢ်တၢ်နီတမံၤအဖှဲးလီၤ. ဖဲဘျီန့ၣ် တဲဒၣ် ယကကွဲးန့ၢ်နၤလံာ်တဘ့ၣ်, ဒီးကသံၣ်သရၣ်တဂၤဒၣ် အကွဲးပသ့လံာ်မဲာ်ဖျၢၣ်ခါဒၣ် ပတဘၢဒီး ကဲက့ၤခါန့ၣ်, ကွဲးပသ့လံာ်တက့ၢ်လီၤ တဲအံၤ နမ့ၢ်လဲၤတုၤလၢ pharmacy န့ၣ် လဲၤပှ့ၤကသံၣ်, ဒီးဖးပသ့တဖးတဘၣ်နီတဖျၢၣ်, ကသံၣ်သရၣ်ဂၤစံးလီၤဖးနး, ယဖးတဘၣ် နာ်က့လၢယဆိကမိၣ်ဒ်သိးလၢပဝဲလၢက့ၤစံးစဲးန့ၣ် လဲၤပျးဒီးပှၤဖးဘၣ်, လဲၤဖး ဖးတဘၣ် နာ်က့လီၤ အဝဲသ့ၣ်စဲးဖးကဘၣ်သု, လဲၤတုၤလၢ pharmacy ကကနးနး, စဲးတဖျၢၣ်ဖးဒိၣ်ကံ, အဘျီပှၤလၢအဆှၢယၤတဂၤန့ၣ် တဲဝဲဒၣ် သရၣ်န့ၢ်ဧါ, အိၣ်စ့ၢ်ကီးယိၤလၢကီၢ်ပယီၤခါယၤပှ့ၤန့ၢ်ယၤကသံၣ်လီၤ. အဘျီယလဲၤ, ဖဲန့ၣ်အဝဲကွၢ်ဝဲဒၣ်လံာ်တဘ့ၣ်ဘျီ, စးထီၣ်သံကွၢ်ယၤ ဒီးယၤန့ၣ် ယဆိကမိၣ်ယဟးဘူးအီထံကီၢ်တဘ့ၣ်ဝံၤတဘ့ၣ်ကစီဒီ, နာ်က့ပှၤတဂၤကတိၤကလီၤဝါကျိာ်ခါ, အကွၢ်လီၤလံာ်တခါဒီးကတိၤကလီၤဝါကျိာ်ခါန့ၣ်, ယကနၣ်ကတိၤဝဲလၢာ်လံ, ယနၢ်တပၢၢ်နီတဖျၢၣ်, ဟံၣ်တခါ, ဖးနးဘျီယတဲ, sir, say again, ဖၢဒီး please slowly အဘျီယဒီအံၤနၤကနး, မ့ၢ်အဒိလီၤဒ်ယရှဲလီၤန့ၣ်နီၤ, တၢ်အအိၣ်ဒီးယကွၢ်လီၤခံဆ့ၣ်နီၤတဘ့ၣ်လၢ်ဒီး, အဘျီအဝဲတဲ ယကနၣ်, ငိၣ်ဒုးငိၣ်ခိၣ်, နၢ်တပနီၣ်တလဲၣ်, တၢ်ခါဆ့ၣ်န့ၣ်ကန့ၣ်, ဝံၤန့ၣ်တၢ်တဂၤတဲတၢ်မလဲၣ်, ဒီးလံာ်တဘ့ၣ်ဒီးဖးနၢ်တပလံာ်တဂၤတဲဒီးနၢ်တပတၢ်ကီလံဒီးတၢ်မလဲၣ်တၢ်မူဟီၣ်ရၣ်သး, ဖဲလီၤန့ၣ် တၢ်ကီတၢ်ခဲဘၣ်ယၤတခါ, ဖဲန့ၣ်န့ၣ် ကိးညါကစၢ်အကတဲာ်ကတီၤ, အါတံၢ်လၢအဆှဲအတဂၤ ကွၢ်ဒၣ်ဝဲတဂၤလဲၤပှ့ၤတၢ်, နီၢ်ယံာ်ပာ်သ့ထံတဂၤတမ့ၢ်ဘၣ်, ဖဲန့ၣ်ဘျီန့ၣ် အဝဲဒၣ် ဟဲဘျီန့ၣ် တဲဝဲဒၣ် သရၣ်အဆင်ပြေဧါ, အဆင်တပြေဘၣ်, တၢ်န့ၣ်ဆိၣ်ဂ့ၤ, တံၤ အိၣ်ဖံ, နဲအိၣ်ဘူးတစဲး ယဲကိးလံဘၣ်, ပှၤကနၣ်သကိးက့ၤ ယတဲအီၤက့ၤတဲသီတဘျီ အဝဲန့ၣ်က့ၤတဲဝဲလီၤ. တဲပသ့ဝဲန့ၣ် ကွၢ်လီၤလံာ်တဘ့ၣ်ဒီး တဲကွၢ်ပမဲာ်ဒီး တဲတဲတဲ, အဘျီဘျီဒ်ဆံးဆးလံတၢ်ဒ်တဂၤပာ်လံန့ၣ်, ယတဲဒ်မၤလဲၣ် နနၢ်ပၢၢ်ဧါ, နၢ်ပၢၢ်ခဲလၢာ်လီၤ အိၣ်အိၣ်ကိးညါဒ် နနၢ်ပၢၢ်အဃိ, တဲတၢ်မနုၤလဲၣ်, ယနၢ်ပၢၢ်ခဲလၢာ်လီၤ နာ်က့အတဲတၢ်မနုၤလဲၣ် ယတသ့ၣ်ညါနီတဖျၢၣ်ဘၣ် ဟံးဒီးတၢ်ခါ, တၢ်ကီဝဲန့ၣ်ယကွၢ်, မ့ၢ်လီၤတဲသရၣ်ပကက့ၤအီၤ တၢ်ခါလီၤမဲာ်ဆှးဒိ အဃိန့ၣ် ယတဲဒီးအတံၤဟဲက့ၤလၢကါဝဲကိးလၢ ယတဲဒီးအတံၤဧၢ, ဒီးနအိၣ်ပသ့အီၤလၢထံကီၢ်တဘ့ၣ်ပူၤ ဃုနံၣ်လံဒီး ကလၤဝါကဒိၣ်နၢ်ပၢၢ်နီတဖျၢၣ် တဲသရၣ်နဲလီၤဆီအနၢ်ပသ့အီၤကိးတဘ့ၣ်ဝံၤတဘ့ၣ် နတနၢ်ပၢၢ်နီတဖျၢၣ် နမဲာ်တဆှး, နမ့ၢ်ဆဲးဃဲ အဃိတၢ်လၢတၢ်နၢ်တပၢၢ်ခါန့ၣ်ကီ, ဘၣ်ဆၣ်တနံၤအံၤ ပမ့ၢ်ကွၢ်ဒၣ်လံာ်စီဆှံပူၤလံရှဲမး ဖဲမူကသရၣ်မုၣ်ဖးထီၣ်ဝဲဒၣ်ရှဲတံၢ်တဘီ, ဖဲလူၤကၣ်အဆၢဒိၣ် 22, လူၤကၣ် 22 အဆၢဖိ 19 န့ၣ်, တၢ်တခါအံၤပှၤကိးဂၤဒဲးဖးနၢ်ပၢၢ်, ပှၤကိးဂၤဒဲးနၢ်ပၢၢ်ဝဲတကးဒံးဘၣ် ပှၤကိးဂၤဒဲးသ့ၣ်ညါဝဲလီၤ. ဖဲန့ၣ်တၢ်မနုၤလဲၣ်, အမ့ၢ်ဒၣ်ကစၢ်ခရံာ်အီၣ်ဟါတၢ်အီၣ် တချုးလၢဘၣ်တၢ်ဟ့ၣ်လီၤဒံးအီၤန့ၣ် အဝဲဒၣ် 22 ဆၢဖိ 19 န့ၣ် တဲဝဲဒၣ်ဒ်လဲၣ်, တဲဝဲဒၣ်ဒ်အံၤ, ဒီးဟံးန့ၢ်ကိၢ်, ဒီးစံးထီၣ်ပတြၢၤတၢ်အဘျုးအဖှိၣ်လီၤ. တနံၤညါအံၤ မ့မ့ၢ်နၤနၤယၤယၤဆၢကတီၢ်ဒ်နစံးဘျုးယွၤတကဲဘၣ်. ဘၣ်မနုၤလဲၣ် ခမနၤက့ၤ ပှၤကဟဲဖီၣ်နၤ, ပှၤကလၤနမဲာ်, ပှၤကထူပျဲၢ်နၤ, ပှၤကမၤသံနၤ, နစံးထီၣ်ပတြၢၤတၢ်အဘျုးအဖှိၣ်ကဲဧါ. ဘၣ်ဆၣ်ဒ်ဘၣ်မနုၤအဃိ ကစၢ်ခရံာ်စံးထီၣ်တၢ်အဘျုးအဖှိၣ်, စံးထီၣ်ပတြၢၤတၢ်အဘျုးအဖှိၣ်လၢအကိာ်အံၤလဲၣ်န့ၣ်, အဝဲသ့ၣ်ညါဝဲ မုၢ်တနံၤအံၤ ယတၢ်ညိကွံာ်ယသးလၢယဖိယလံၤသ့ၣ်တဖၣ်အံၤအဂီၢ်န့ၣ် ဖဲအဘီၣ်လီၤဝဲဒၣ်ကိၢ်တဘျီဂ့ၤတဘျီန့ၣ် ကသ့ၣ်နီၣ်ထီၣ်က့ၤယတၢ်အဲၣ်န့ၣ်လီၤ. နၤနၤယၤယၤ ပှၤဟဲစိာ်နဘ့ၣ်ဆါကိးဂၤဒဲးလီၤ. အဃိ the Passions of Christ ပှၤဒိဝဲဒၣ်ကစၢ်ခရံာ်အသးသမူန့ၣ် ပထံၣ်ဘၣ်ဝဲဒၣ်တၢ်မနုၤလဲၣ်, ပှၤလၢအကဲဝဲဒၣ် actor တဂၤန့ၣ် ဒ်သိးစးလါကပံာ်အပျ့ၤအဂီၢ်န့ၣ် ပှၤကဘၣ်တီၢ်နီၢ်ကီၢ်လၢစၢၢ်ပျံၤန့ၣ်လီၤ. ဖဲန့ၣ်ပှၤဘံဃာ်အီၤလၢ fiber, ပှၤဘံဃာ်လၢ fiber မးမး, ဒီးပှၤတီၢ်နီၢ်ကီၢ်လီၤကဆါန့ၣ်, ဘၣ်ဆၣ်လၢအကျါန့ၣ် တဲဝဲဒၣ်စၢၢ်နၢ်ပြဲးတဘီန့ၣ် စၢၢ်တခါလဲၤနုာ်ဝဲဒၣ်လၢသးညၣ်အဲၣ် သးသးဘူးကထီၣ်တဲာ်လီၤ. ဖဲန့ၣ်သးထံၣ်တဘျီဃီကစၢ်ခရံာ်လၢယဂီၢ်အံၤ အဝဲဒၣ်တခီၣ်ဃာ်တၢ်နီတမံၤဘၣ် တၢ်ဖျ့ပသံးအီၤ တအီၣ်ဘၣ်စ့ၢ်ကီးတၢ်ဘၣ် ဘၣ်ယီဒံးထူၣ်စုညါဒံး, သးထံၣ်တဘျီဃီကစၢ်ဧၢ နတၢ်အဲၣ်ယၤအံၤ မ့ၢ်တၢ်လၢနဒုးလီၤကလဲထဲနသးတမ့ၢ်ဘၣ်, နနီၢ်ကစၢ်ဒီတဂၤန့ၣ် ဘၣ်လီၤကလဲဝဲဒၣ်န့ၣ်လီၤ. အဃိတနံၤအံၤ ပာ်လုၢ်ပာ်ပှ့ၤဒီးစံးဘျုးက့ၤကစၢ်ယွၤ တဘၣ်မၤနၢ်စိၤနၢ်စိၤတဂ့ၤ. ယသ့ၣ်နီၣ် လၢခရံာ်တၢ်အိၣ်ဖှိၣ်တဖုန့ၣ် ပှၤဟဲအီၣ်ဘူၣ်အါ, ပှၤဟဲတၢ်ဟ့ၣ်ဒ်ပကတဲာ်ကတီၤဃာ်လၢလၢပှဲၤပှဲၤလီၤမး, ပှၤဟဲအီၣ်ဘူၣ်အါဘျီန့ၣ် တဲဝဲဒၣ်တၢ်မနုၤလဲၣ်, အဘူၣ်ကိၢ်လၢၤဘၣ်သး, ဘူၣ်ကိၢ်လၢၤဘျီန့ၣ် နကလဲၤပှ့ၤဒီးအိၣ်ဘှံးနံၤန့ၣ်, ဖဲဘျီန့ၣ်ဘၣ်မနုၤလဲၣ်, လၢဟံၣ်ကပၤဟံၣ်အိၣ်တဖျၢၣ် ဘျီတဲ ဟ့ၣ် နပာ်မိၢ်ဖိတၢ်ဖိလၢနပှ့ၤဃာ်နဖိအဂီၢ်တဝဲ, တအိၣ်ဘၣ်, အိၣ်တၢ်မနုၤလဲၣ်, အိၣ်မိၢ်ကၠိလ့ၣ်တဂီၤ, ဒီးမိၢ်ကၠိလ့ၣ် အစံးတပံပျၢ်လံ, တထူဘၣ်, ဟဲက့ၤစိာ်မိၢ်ကၠိလ့ၣ်ဘီၣ်လီၤ, ဘီၣ်လီၤဘျီန့ၣ် ဝ့ၤလီၤတဂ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 ၤ, ဒီးပှၤဟဲလၢလီၢ်ခံတကျါနၤ, ပှၤမၤန့ၢ်အီၤပာ်မိၢ်ဖိတၢ်ဖိဒီး အဝဲမၤန့ၢ်အီၤလၢမိၢ်ကၠိလ့ၣ် မိၢ်ကၠိလ့ၣ်တၢ်အိၣ်တကူၣ်လၢ်တကူၣ်လၢ်တကူၣ်လၢ်ဘျီ, အဝဲသ့ၣ်ဟဲက့ၤတဲနံၤလီၤသးအလါ လၢအီၣ်ဘူၣ်တနွံညါအံၤ တအီၣ်ဘၣ်လၢကစၢ်ခရံာ်ညါ လၢအီၣ်ဘၣ်လၢကစၢ်ခရံာ်အဃံအီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တုၤက့ၤထံၣ် ပမၤဒ်သိးပသးကလီကလး don't play with God, တဘၣ်ဂဲၤလိာ်ကွဲဒီးကစၢ်ယွၤအတၢ်အဲၣ်နၤတဂ့ၤ. တုၤက့ၤထံၣ် ဖျါဒၣ်နဂဲၤလိာ်ကွဲဒီးကစၢ်ယွၤအဲၣ်နၤ, ဒီးနလဲၤဒၣ် နလဲၤကပာ်ဒံးအတၢ်အဲၣ်န့ၣ်လီၤ. အဃိန့ၣ် တနံၤညါအံၤပထံၣ်ဘၣ်ဝဲဒၣ်လၢ ကစၢ်အကလုၢ်ကထါစံးဝဲဒၣ်လဲၣ်, အဝဲစံးထီၣ်ပတြၢၤတၢ်အဘျုးအဖှိၣ်လၢတၢ်မနုၤလဲၣ်, မ့ၢ်ဘၣ်လုၢ်ထီၣ်အသးနာ်က့ ကမၤန့ၢ်နၤယၤအဃိ, အဃိတနံၤအံၤကစၢ်ခရံာ်လုၢ်ထီၣ်အသး သးထံၣ်ကွၢ်လၢသုမဲာ်, မ့ၢ်မၤန့ၢ်နၤဒီးယၤ, ဒီးနနီၢ်ကစၢ်ဒၣ်ဝဲ နသ့ၣ်ညါလီၤနသးလၢကစၢ်ယွၤမၤန့ၢ်နၤ, အဃိအဝဲစံးထီၣ်ပတြၢၤတၢ်အဘျုးအဖှိၣ်လၢ ကမၤန့ၢ်က့ၤနၤဝဲလုၢ်ထီၣ်အသးန့ၣ်လီၤ. အဃိန့ၣ်ပကထံၣ်အီၤဒ်ဒီး ဟ့ၣ်လီၤဝဲဒၣ်အပျဲၢ်အဘီၣ်ဒီးစံးဝဲဒၣ် တၢ်အံၤ မ့ၢ်ယနီၢ်ခိ လၢအဘၣ်တၢ်ဟ့ၣ်လီၤကွံာ်အီၤ. ဖဲန့ၣ်ကစၢ်ခရံာ်တၢ်ကတိၤ မ့မ့ၢ်ယၤယတဲတမ့ၢ်ကတၢၢ်လၢၤ ဤမုန့်သည် သင်တို့အတွက် ချိုးဖဲ့သော ငါ၏ကိုယ်ခန္ဓာဖြစ်၏. စီၤပတြူးတဲဘၣ်မနုၤလဲၣ်, အဝဲဒၣ်တဲဒၣ် အအံၤမ့ၢ်ယညၣ်လၢအဘၣ်လီၤကလဲလၢသုဂီၢ်န့ၣ်လီၤ. အဃိတနံၤအံၤ မ့ၢ်တၢ်တခါလၢပဘၣ်စံးဘျုးက့ၤကစၢ်ယွၤ Eucharist, ပဘၣ်စံးဘျုးက့ၤကစၢ်ယွၤ ဖးဒိၣ်ဖးဒိၣ်လၢဆှၢလီၤတၢ်ဖိခွါကစၢ်ခရံာ် လၢအဝဲဒၣ်လုၢ်ထီၣ်အသး သံဝဲဒၣ် ဒ်သိးပှၤလၢအမ့ၢ်ဒၣ်ပှၤအၢကတၢၢ်, ဒီးအဝဲဒၣ်စိာ်ကွံာ်ပတၢ်ဒဲးဘးလၢအဝဲဒၣ်ဘၣ်လီၤကလဲဒီတဂၤန့ၣ်လီၤ. အဃိန့ၣ် တနံၤညါအံၤ ပဘၣ်စံးဘျုးက့ၤကစၢ်ယွၤ ခီဖျိလၢအဝဲဒၣ်အတၢ်ညိကွံာ်သးခဲလၢာ် ဒ်သိးကမၤန့ၢ်က့ၤပှၤန့ၣ်လီၤ. အဃိန့ၣ် မ့ၢ်တၢ်ဂ့ၢ်တၢတထံၣ်လၢပဝဲသ့ၣ်တဖၣ် ပဘၣ်စံးဘျုးက့ၤကစၢ်ယွၤအလီၢ်အိၣ်ဝဲဒၣ်န့ၣ်လီၤ. တၢ်ဂ့ၢ်ခံထံၣ်တထံၣ် ဒီးအကတၢၢ်တထံၣ်လီၤ. မ့ၢ်ဝဲဒၣ် လၢခရံာ်အတၢ်အုၣ်က့ၤခီၣ်က့ၤပှၤအဃိ ပဘၣ်စံးဘျုးက့ၤကစၢ်ယွၤန့ၣ်လီၤ. 1 ကရံၣ်သူး အဆၢဖးဒိၣ် 15 အဆၢဖိ 57, 1 ကရံၣ်သူး 15 57 တဲဝဲဒၣ်ဒ်လဲၣ်, ဘၣ်ဆၣ်ဒီးမ်တၢ်စံးထီၣ်ပတြၢၤယွၤအဘျုးအဖှိၣ် လၢအဒုးမၤနၢၤမၤဃၣ်ပှၤလၢပကစၢ်ယ့ၣ်ၡူးခရံာ်အဃိန့ၣ်တက့ၢ်. တနံၤညါအံၤနမ့ၢ်ခရံာ်ဖိ, နမ့ၢ်ပှၤလၢယွၤဟဲသုးထီဒီးနလီၢ်လၢအမ့ၢ်ဒၣ်ကစၢ်ယွၤအဖိန့ၣ်, တၢ်မနုၤမးမၤနၢၤနၤတန့ၢ်. လၢခရံာ်အမံၤန့ၣ်, နမ့ၢ်ပှၤမၤနၢၤတၢ်အဃိ လံာ်စီဆှံတဲဒၣ်မနုၤလဲၣ်, မ်ပစံးထီၣ်ပတြၢၤသကိးကစၢ်ယွၤအဘျုးအဖှိၣ်လၢအဒုးမၤနၢၤပှၤ ခီဖျိလၢခရံာ်အတၢ်မၤနၢၤမၤဃၣ်အဃိန့ၣ်တက့ၢ်. တနံၤညါအံၤ, ပဝဲလၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်, ပကစၢ်လၢဟဲရ့ဒီးပှၤန့ၣ် အဝဲဟဲစိာ်ဝဲဒၣ်တၢ်အဆိကတၢၢ်တခါ, အဃိန့ၣ် Christmas is the time of gift. ဟဲဟ့ၣ်ပှၤတၢ်မနုၤလဲၣ်, တၢ်အဲၣ်န့ၣ်လီၤ. ဟဲဟ့ၣ်ပှၤတၢ်အဲၣ်န့ၣ်လီၤ. အဃိပမ့ၢ်ကွၢ်ဒၣ် Christmas အကျါ CHR န့ၣ် မ့ၢ်ဒၣ် revolution, မ့ၢ်ဝဲဒၣ်တၢ်ထီဒုၣ်ထီဒါလိာ်သး, ဟီၣ်ခိၣ်လၢအပှဲၤဒီးတၢ်ထီဒါန့ၣ် ခရံာ်ဟဲစိာ်တၢ်အဲၣ်အဃိ Napoleon တဲဝဲဒၣ်ဒ်လဲၣ်, ယကပၢဘၣ်ဟီၣ်ခိၣ်တဘ့ၣ်အဂီၢ် ယစိာ်ဝဲဒၣ်ယစုကဝဲၤတခါဒီး ယပၢတၢ်ယဒုးဒုးတချုးတၢ် တုၤလၢ Napoleon Empire န့ၣ်လီၤ. ဒီးဖဲပှၤဖီၣ်ခါအဝဲကတိၤထီၣ်က့ၤတၢ်ကတိၤ, ဘၣ်ဆၣ်မ့မ့ၢ်ကစၢ်ခရံာ်ဟဲလီၤလၢဟီၣ်ခိၣ်ချၢ တဟဲစိာ်တၢ်နီတမံၤ ဟဲစိာ်ဒၣ်တၢ်အဲၣ်တခါန့ၣ်လီၤ. တနံၤညါအံၤဟီၣ်ခိၣ်လိၣ်ဝဲဒၣ်တၢ်အဲၣ်, အဃိန့ၣ် တနံၤညါအံၤကစၢ်ခရံာ်သ့ၣ်ညါဒၣ် တၢ်အဲၣ်နီၢ်နီၢ်န့ၣ်အိၣ်လၢကစၢ်အပူၤန့ၣ်လီၤ. အဃိပဝဲသ့ၣ်တဖၣ် နဒိးန့ၢ်ခရံာ်တၢ်အဲၣ်နၤလံ. မ့ၢ်ပှၤလိၣ်တၢ်မၤစၢၤလၢနအဲၣ်အီၤသ့ၣ်တဖၣ် အိၣ်ဝးတရံးနၤန့ၣ်, မ့ၢ်နဟ့ၣ်ခီဟ့ၣ်နီၤ နတၢ်အဲၣ်လၢအဝဲသ့ၣ်အဂီၢ်ကစီဒီဧါ. အအံၤမ့ၢ်တၢ်တခါ လၢကစၢ်ခရံာ်ဟဲစိာ်ဝဲဒၣ်န့ၣ်လီၤ. ဒီးတကးဒံးဘၣ်တၢ်အဂၤတခါန့ၣ်, ပဝဲသ့ၣ်တဖၣ်ခီဖျိလၢပအိၣ်ဒီးကစၢ်ခရံာ်, အဝဲဒၣ်တချုးက့ၤထီၣ်န့ၣ် ယကပာ်သ့ၣ်န့ၢ်သုသးစီဆှံ. အဃိတနံၤအံၤပဝဲသ့ၣ်တဖၣ် ဒ်သိးပကျဲသုတကမၣ်အဂီၢ်န့ၣ် ကစၢ်ခရံာ်မၤဃၣ်န့ၢ်ပှၤ guideline ကျကျနန, မၤဃၣ်န့ၢ်ပှၤ သးစီဆှံကသိၣ်လိသု. စီၤတၢ်လၢသးစီဆှံန့ၣ် လံာ်စီဆှံပယီၤကျိာ်ကွဲးဒၣ် ဥပဇ္ဈာယ်ဆရာ, အဝဲသိၣ်လိတၢ်ရှဲမး, မ့ၢ်သိၣ်လိတၢ်ပှၤနၢ်ပၢၢ်ကိးဂၤဒဲးလီၤ. အဃိန့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်တနီၤနီၤပှၤကညီမၤတသ့ဘၣ်. ဒ်သိးအဒိ ဒၤနံးယ့လးအဆၢဖးဒိၣ် 2 အဆၢဖိ ပကကွၢ်ဝဲဒၣ်ဖဲ 23 န့ၣ်, ပကထံၣ်ဘၣ်ဝဲဒၣ်တၢ်မနုၤလဲၣ်. စီၤပၤမံမီၢ်တၢ်, ဒီးကိးဝဲဒၣ်ပှၤမၤကူမ့ၢ်ဂ့ၤ, ပှၤသ့လံာ်သ့ၣ်တဖၣ်ကိးဒၣ်, စီၤပၤအတၢ်မံမီၢ်မတၤမၤဖးတဘၣ်. ဖဲန့ၣ်ပှၤကဘၣ်တၢ်မၤသံအီၤခဲလၢာ်လီၤ. ဘၣ်ဆၣ်ဖဲန့ၣ်ပထံၣ်ဘၣ်ဝဲဒၣ် စီၤဒၤနံးယ့လး, ဒီးစီၤမ့ၡး, စီၤၡၤဒြး, စီၤအဘ့းဒၤနကိၣ်သ့ၣ်တဖၣ်န့ၣ်, ဒၤနံးယ့လးအဆၢဖးဒိၣ် 2 အဆၢဖိ 23 န့ၣ် တဲဒၣ်ဒ်လဲၣ်, ပမ့ၢ်ကွၢ် 23 တဲ, ဒီးယစံးထီၣ်ပတြၢၤနဘျုးနဖှိၣ်ယပၢ်တဖၣ်အကစၢ်ဧၢ, ယစံးထီၣ်ပတြၢၤနၤလီၤ. အဂ့ၢ်ဒ်အံၤ, နဟ့ၣ်လီၤယၤလၢတၢ်ကူၣ်သ့ ဒီးတၢ်မၤသ့, နမၤမ့ၢ်တသ့အိၣ်, ကစၢ်ယွၤကဒုးမၤသ့နၤ, ဒီးခဲကနံၣ်အံၤ နဘိးဘၣ်သ့ၣ်ညါယၤလၢ တၢ်လၢပဃ့လၢနၤလီၤ. အဂ့ၢ်ဒ်အံၤ, နဘိးဘၣ်သ့ၣ်ညါပှၤလၢစီၤပၤအတၢ်မံမီၢ်န့ၣ်လီၤ. ပှၤကူၣ်ဘၣ်ကူၣ်သ့တဲဝဲဒ်လဲၣ်, စီၤပၤဧၢ, နတၢ်မံမီၢ်တခါအံၤ မ့တမ့ၢ်လၢ ကစၢ်လၢအိၣ်လၢဖံးလၢ်ညၣ်လၢ်တဂၤအံၤန့ၣ် သ့ၣ်ညါတသ့ဘၣ်. ဘၣ်ဆၣ်ပထံၣ်ဘၣ်လၢတၢ်မနုၤလဲၣ်, အဝဲသ့ၣ်ဘါထုကဖၣ်အဃိ တနံၤအံၤတၢ်ကီတၢ်ခဲ, တၢ်ဆီၣ်သနံးန့ၣ် နဟးဆှဲးအီၤတန့ၢ်ဘၣ်. နသးလဲၤလၢပလဲၣ် တၢ်ကီတၢ်ခဲအိၣ်လီၤ. ဘၣ်ဆၣ်တနံၤအံၤပဝဲသ့ၣ်တဖၣ် ပအိၣ်ဒီးကစၢ်အကလုၢ်ကထါလၢသိၣ်လိပှၤလီၤတံၢ်လီၤဆဲးလၢတဲဒၣ်လဲၣ်, သးစီဆှံကနဲၣ်နၤလၢနဘၣ်မၤတၢ်မနုၤလဲၣ်. အဃိပထံၣ်စီၤဒၤနံးယ့လး ဘါထုကဖၣ်. အဃိတနံၤအံၤပှၤလၢအစံးဆၢတၢ်သ့သ့ၣ်တဖၣ် အါတက့ၢ်ပာ်ယွၤလၢတၢ်မဲာ်ညါလီၤ. အဃိပကထံၣ်ဘၣ် George Washington Carver, အဝဲဒၣ်ဖဲအမဲရကၤဘၣ်ကွၢ်ဆၢၣ်မဲာ်ဒီး စီးပွားရေးပျက်ကပ် လၢသူၣ်ဘဲဒီးအဃၣ်လီၤ. ဖဲန့ၣ်အဝဲမၢပှၤသူၣ်ဝဲဒၣ်မ့ၢ်ဘဲ ဒီးမ့ၢ်ဘဲကဲထီၣ်လိၣ်ထီၣ်ဒိၣ်မး, ဘၣ်ဆၣ်ပှၤဘၣ်မၤဒ်လဲၣ် ဈေးကွက်တအိၣ်လၢၤ. ဖဲန့ၣ်ပသ့ၣ်ညါဘၣ်လၢအဝဲဒၣ် George Washington Carver န့ၣ် အဝဲဒၣ်ဖီၣ်ဃာ်ဝဲဒၣ်မ့ၢ်ဘဲတကၠီၤ, ဒီးလဲၤနုာ်လၢတၢ်ထုကဖၣ်အဒၢး သၢသီဘါထုကဖၣ် ဃ့တၢ်ကူၣ်ဘၣ်ကူၣ်သ့လၢကစၢ်ယွၤလီၤ. ခဲကတသီခံသီသၢသီ, ပဝဲသ့ၣ်တဖၣ် ပကပာ်လီၤထံကီၢ်တဘ့ၣ်လၢကစၢ်အမဲာ်ညါဒီး ပကဃ့တၢ်ကူၣ်သ့ဖးဘၣ်လၢကစၢ်ယွၤကအိးထီၣ်န့ၢ်ကျဲန့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် တၢ်လၢပှၤကညီစံးဆၢနၤတသ့န့ၣ်, တနံၤညါအံၤကစၢ်ယွၤအိၣ်ဒီးတၢ်စံးဆၢလီၤတံၢ်လီၤဆဲး ထါစံးထီၣ်ပတြၢၤ 119 ဆၢဖိ 54, ယဲဒၣ်အံၤယမ့ၢ်နတၢ်လီၤ. အဃိန့ၣ် တနံၤအံၤ ပဝဲလၢအမ့ၢ်ကစၢ်ဖိမိၢ်ခွါသ့ၣ်တဖၣ်, စီၤဒၤနံးယ့လး ကစၢ်ယွၤဒုးထံၣ်အီၤတၢ်မံမီၢ်မးတကးဘၣ်, ဟ့ၣ်ဃုာ်အီၤဒီးအမံၤန့ၣ်တဘျီဃီန့ၣ်လီၤ. တၢ်လၢကစၢ်ယွၤန့ၣ်ဒ်န့ၣ်, အဝဲမ့ၢ်မၤတၢ်န့ၣ် မၤန့ၢ်နၤအခီၣ်ထံးတုၤလၢအကတၢၢ်, မၤန့ၢ်နၤဂ့ၤဂ့ၤကလဲာ်န့ၣ်လီၤ. အဃိတနံၤအံၤပဝဲသ့ၣ်တဖၣ် ပဘၣ်စံးဘျုးက့ၤကစၢ်ယွၤလၢဆှၢလီၤပှၤကစၢ်ခရံာ် လၢအအုၣ်က့ၤခီၣ်က့ၤပှၤခီဖျိလၢ တၢ်မူအထူအယိာ် လၢတနံၤအံၤမတၤမၤဟ့ၣ်တသ့ဘၣ်. တနံၤညါအံၤဘၣ်ဃးဒီးတၢ်မူအထူအယိာ်တခါဒီး မ့ၢ်တၢ်တခါလၢပဘၣ်စံးဘျုးက့ၤကစၢ်ယွၤန့ၣ်လီၤ. အဃိယိၤဟၣ်အဆၢ 15 အဆၢဖိ 24 တဲဝဲဒၣ်ဒ်လဲၣ်, ပဘၣ်တဲဝဲဒၣ်, ပှၤလၢအစူၢ်က့ၤနာ်က့ၤယွၤ ပှၤလၢအစူၢ်က့ၤနာ်က့ၤ ပှၤလၢအမၢလီၤယၤတဂၤန့ၣ် အဝဲဒၣ်မ့ၢ်သံဘၣ်ဆၣ် ကခီဝဲဒၣ်ဆူတၢ်မူအထူအယိာ်လီၤ. ခီဖျိလၢကစၢ်ခရံာ်အဃိန့ၣ် ပဝဲသ့ၣ်တဖၣ် ပမ့ၢ်သံဘၣ်ဆၣ် ပသ့ၣ်ညါဝဲဒၣ်တၢ်လီၢ်တၢ်ကျဲအိၣ်ကတဲာ်ကတီၤသးဒ်သိးတၢ်ဘျၣ်လၢသ့ၣ်ဖျၢၣ်ထူၣ်စုညါအလိၤန့ၣ် အဝဲကသံလီၤ လၢသ့ၣ်ဖျၢၣ်ထူၣ်စုညါအလိၤန့ၣ် ဖဲန့ၣ်ကစၢ် ဖဲလံာ်မူက ပကွၢ်ဝဲဒၣ်ဖဲလံာ်လူၤကၣ် မးသဲ 26 အဆၢဖိ 27 အအံၤစ့ၢ်ကီး ပကစၢ်ခရံာ်အတၢ်မၤလိာ်အပျဲၢ်အဘီၣ်သ့ၣ်တဖၣ်လီၤ. မးသဲ 26, 27 န့ၣ် တဲဝဲဒၣ်ဒ်လဲၣ်, ပမ့ၢ်ကွၢ်ဝဲဒၣ်ဖဲန့ၣ် ဒီးဟံးန့ၢ်လီခီ, ဒီးစံးထီၣ်ပတြၢၤတၢ်အဘျုးအဖှိၣ်, ဒီးဟ့ၣ်ဝဲလၢအီၣ်ဒီးစံးဝဲဒၣ်, အီသုဝဲခဲလၢာ်လၢအီၤတက့ၢ်. ကစၢ်ခရံာ်အဝဲဒၣ်သ့ၣ်ညါ တၢ်လၢပှၤကညီတဂၤန့ၣ် အတဲဝဲဒၣ် အပူၤန့ၣ်အသွံၣ်အိၣ်လွံၢ်ပလီယဖးပူၤ, အခီန့ၣ် ပမ့ၢ်ဟ့ၣ်သွံၣ်ခံပလီန့ၣ် အဆံးန့ၣ်တဂ့ၤလၢကစီၣ်, တပလီဒ်ပြဿနာထိဘူး. စီၤဒၤနံးယ့လး ပဝဲသ့ၣ်တဖၣ်န့ၣ် သင်သွေးဖြင့် အသက်ကယ်ပါ, ပဝဲမ့ၢ် ဘုရားသွေးဖြင့် အသက်ရှင်တာ, ပဝဲသ့ၣ်တဖၣ်လၢမ့ၢ်ကစၢ်ဖိမုၣ်ခွါသ့ၣ်တဖၣ်, ကစၢ်ခရံာ်အသွံၣ်လူလီၤအသး လၢပတၢ်ဒဲးဘးလၢအဂီၤဆှုၣ်ကလာ်, လၢတနံၤညါအံၤဟီၣ်ခိၣ် မတၤမး မၤက့ၤအီၤတဆီန့ၣ် တနံၤညါအံၤ ယ့ၣ်ၡူးစံးဝဲဒၣ်ဒ်အံၤ, အအံၤမ့ၢ်ယသွံၣ် တၢ်လၢပှၤကညီတဂၤတုၤနသွံၣ်တအိၣ်လၢၤဘျီဒီး နသံစ့ၢ်ကီးလီၤ. အဃိတၢ်လၢသွံၣ်န့ၣ် လံာ်စီဆှံလီၢ်လံၤတဲဒၣ်မ့ၢ်ဒၣ်သးသမူလီၤ. တဘျီဘျီပမဲာ်ဆှးဒိၣ်မး, ပနုာ်လီၤလၢဘူၣ်စီဆှံပူၤ, ပအီၣ်ဝဲဒၣ်ဘူၣ်သ့ၣ်နီၣ်လၢကစၢ်ညိကွံာ်အသးလၢအမ့ၢ်ဒၣ်ကိၣ်ဒီး speed ထံန့ၣ်လီၤ. ဘၣ်ဆၣ်ပအီၣ် တဘျီဘျီပသးဒ့ဒီဒံးလၢကစၢ်ယွၤတၢ်အုၣ်က့ၤခီၣ်က့ၤပှၤအဖၢလီၤ. အဃိန့ၣ် ပှၤတနီၤနီၤအံၤသ့ၣ်နီၣ်လၢထီၣ် Sunday school သရၣ်မုၣ်တဂၤသးကဲ အဝဲသိၣ်လိပှၤန့ၣ် တဲပှၤတနီၤနီၤန့ၣ်ဒီးခရံာ်ဖိ တဲဒၣ် ဟဲနုာ်အီၣ်ဘူၣ် သးကဲအီၣ်ဘူၣ် အဘျီလၢဘူၣ်အလီၢ်န့ၣ် အဝဲသ့ၣ်ဘၣ်ကတိၤလီၤသး ဟ့ၣ် ခဲမုၢ်ဆ့ၣ် ပကလဲၤဘီၣ်သ့ၣ်မနုၤဖဲလဲၣ်. အိ တနံၤညါအံၤ နကအိၣ်လၢကစၢ်အမဲာ်ညါန့ၣ် နဆိကမိၣ်ဒံးဒၣ်လီၤ. နတမ့ၢ် နမ့ၢ်ဒၣ်ပှၤသ့ၣ်တဖၣ်လၢဘၣ်မၤဒံးဟီၣ်ခိၣ်တၢ်ဖံးတၢ်မၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် လၢပမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ကစၢ်ခရံာ်တဲဒၣ်မနုၤလဲၣ်, သွံၣ်စီဆှံ လၢအမ့ၢ်ခရံာ်အသွံၣ် တၢ်အၢၣ်လီၤအီလီၤအသီ လၢမတၤမၤဟ့ၣ်နၤတသ့ဘၣ်လၢအမ့ၢ်ဒၣ် သိဖိအသွံၣ်လၢအမ့ၢ်ယ့ၣ်ၡူးအသွံၣ်န့ၣ် အဝဲဒၣ်ဟ့ၣ်ဝဲဒၣ်တဲလဲၣ်, သုကဘၣ်အီခဲလၢာ်န့ၣ်လီၤ. အဃိန့ၣ် အအံၤမ့ၢ်ဝဲဒၣ်တၢ်မနုၤလဲၣ်, ခရံာ်အသွံၣ်စီဆှံလၢအယွၤလီၤလၢပဝဲသ့ၣ်တဖၣ် ပှၤတၢ်ဒဲးဘးဖိနၤဒီးယၤအဂီၢ်န့ၣ်လီၤ. အဃိန့ၣ် ပနၢ်မ့ၢ်ဘၣ် ပတၢ်ဂံၢ်စၢ်ဘါစၢ်အံၤ ခရံာ်သ့ကွံာ်ဝါလံန့ၣ် ပနၢ်မ့ၢ်တမ့ၢ်. ပမ့ၢ်ဒၣ်ဒ်န့ၣ်န့ၣ် တနံၤညါအံၤကစၢ်ခရံာ် လၢအကလုၢ်ကထါစ့ၢ်ကီး ဒုးလၢထီၣ်ပှဲၤထီၣ်ဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤ တၢ်ဒိတဲာ်ဝဲဒၣ်တခါ လၢရိမ့ၤအစိၤန့ၣ် တဲဝဲဒၣ်စီၤပၤတဂၤန့ၣ် အဝဲဒၣ်သ့အဲၣ်ဝဲဒၣ်ဆၣ်ဖိကီၢ်ဖိလီၤ. ဒီးအဝဲဒၣ်အတၢ်အဲၣ်ဆၣ်ဖိကီၢ်ဖိအကျါန့ၣ် လီၤလီၤဆီဆီ အဝဲဒၣ်သ့အဲၣ်ဝဲဒၣ်အထွံၣ်ဖိတဒုလီၤ. တနံၤတနံၤန့ၣ် ဂဲၤလိာ်ကွဲထီၣ်ဒီးအထွံၣ်ဒီး အထွံၣ်တဒုန့ၣ်သ့အဲၣ်ဘၣ်အကစၢ်လီၤ. မ့ၢ်ထံၣ်အကစၢ်န့ၣ် အိၣ်ပဲပီဘၣ်လီၤ. တနံၤန့ၣ် တၢ်ကစီၣ်ဟဲနုာ်ဝဲဒၣ်လၢဒုၣ်ဒါသ့ၣ်တဖၣ်ဟဲနုာ်လီၤလၢဝ့ၢ်ပူၤလံ. အဃိန့ၣ်သုကဘၣ်ဂဲၤဆၢထၢၣ်ဃ့ၢ်လီၤ. ဒီးစီၤပၤအဝဲဒၣ်အိၣ်ဒီးအလိၤဝဲအပၢ် မတၤမၤတသ့ၣ်ညါ ပှၤသ့ၣ်ညါအိၣ်ဒၣ်စီၤပၤတဂၤလီၤ. ဖဲန့ၣ်န့ၣ် ပှၤကူၣ်လိာ်တၢ်တဂၤဟဲတဲအပူၤလီၤန့ၣ် စီၤပၤတဲ ကဲ မ့ၢ်တဲပကဃ့ၢ်လၢတၢ်ထူၣ်ဖျိအပူၤဒီး အဝဲသ့ၣ်ဃ့ၢ်ဝဲလီၤ. ဖဲစီၤပၤဂဲၤဆၢထၢၣ်ဃ့ၢ်န့ၣ် ဒုၣ်ဒါနာ်က့ဟဲနုာ်လီၤလၢအဝဲသ့ၣ်အနီၢ်ပူၤလံ. ဖဲစီၤပၤဂဲၤဆၢထၢၣ်ဃ့ၢ်န့ၣ် အထွံၣ်တဒုအိၣ်တ့ၢ်, ထွံၣ်တဒုအိၣ်တ့ၢ်ဘျီ ထံၣ်ဝဲဒၣ်အကစၢ်တဒု အကစၢ်တဂၤ, အကစၢ်တဒုလၢ အကစၢ်တဂၤ ဂဲၤဆၢထၢၣ်ဃ့ၢ်ဘျီ အဝဲအဲၣ်ဒိးဃ့ၢ်ပိာ်အခံန့ၣ် အိၣ်စံၣ်တဲာ်တကလုာ်ဝဲဒၣ် အဝဲဒၣ်အသရၣ်အလီၢ်ခါန့ၣ်ဘျီန့ၣ် ဖဲန့ၣ် ဒုၣ်ဒါသ့ၣ်တဖၣ်ကွၢ်ဒၣ်တၢ်လီၤဆီထွံၣ်တဒုဘၣ်မနုၤလဲၣ်. ဖဲန့ၣ်အဝဲသ့ၣ်လဲၤပျၢ်လီၤဒီးထွံၣ်တဒု စးပျၢ်လီၤထွံၣ်တဒုန့ၣ် စီၤပၤတဂၤဃ့ၢ်အိၣ်ခူသူၣ်တသ့နီတခါလၢၤ. တၢ်ပူၤတခါပှၤသ့ၣ်ညါဝဲဒၣ်စီၤပၤတဂၤ, ဒီးပှၤကူၣ်လိာ်တဂၤဃ့ၢ်စၢၤလီၤ. ဘၣ်ဆၣ်က့ထွံၣ်တဒုအံၤန့ၣ် တၢ်လၢထွံၣ်န့ၣ်နၢဝဲဒၣ်အကစၢ်အဂ့ၢ်ဘၣ်ကၠၢ်ကၠၢ်နးနး. အဃိတနံၤညါအံၤန့ၣ် နအိၣ်ပသ့လၢဟီၣ်ခိၣ်တဘ့ၣ်အမဲာ်ဖံးခိၣ်န့ၣ် နဘၣ်ထွဲပသ့ဒီးဟီၣ်ခိၣ် နတၢ်သးစၢ်စၢ်အဟီၣ်ခိၣ်သ့ၣ်ညါနစိၤ ဒ်သိးမဲာ်ညါပအိၣ်လၢကၠိကရၢန့ၣ် မတၤအဆိုင်ကယ်ဟဲနုာ်လဲၣ်, မ့မ့ၢ်သရၣ်ဒိၣ်ယိၤသးအဆိုင်ကယ်, အအံၤန့ၣ်မ့ၢ်ဒၣ်ပဖုစ့မူစဲး, နဘၣ်ထွဲအံၤနသ့ၣ်ညါလီၤ. ဆိးက့န့ၣ်အထွံၣ်တဒုန့ၣ် နၢဘၣ်ဝဲဒၣ်အကစၢ်ဆိဘျီန့ၣ်ဃ့ၢ်လီၤ. အနီၢ်န့ၣ်အဝဲဒၣ်တမ့ၢ်လၢဒုၣ်ဒါသ့ၣ်တဖၣ်သ့ၣ်ညါစီၤပၤဃ့ၢ်ဘၣ်. ဘၣ်ဆၣ်ထွံၣ်တဒုလီၤဆီ ဃ့ၢ်န့ၣ်လၢတၢ်ပူၤတပူၤဘျီန့ၣ် ပှၤလူၤပိာ်စီၤပၤက့ၤ စီၤပၤဃ့ၢ်ဒ်လဲၣ်မးတထူၣ်ဖျိလၢၤ တပူၤဖျဲးလၢၤ. ဖဲဘျီန့ၣ် ကစဲးခီဒီးအိၣ်လီၤနဲၣ်ယၤလီၤ ထံကျိတဘိ. ဖဲန့ၣ်န့ၣ် အပှၤဟ့ၣ်ကူၣ်တၢ်တဲစီၤပၤဧၢ, အတဘျီဒီးလီၢ်ခံကတၢၢ်လီၤ. မ့မ့ၢ်လၢသရံးသးဒုတသ့လၢၤဘၣ်, နထွံၣ်သ့ၣ်ညါနၤန့ၣ်လီၤ. သ့ၣ်ညါနစိစ့ၢ်ကီးလီၤ. နဃ့ၢ်ဒံးဘၣ်. အိၣ်ဒံးတၢ်တခါလီၤထံကျိလၢအယွၤလၢပမဲာ်ညါအံၤန့ၣ် ပကဘၣ်ခီဂာ်အီၤလီၤ. အဃိတနံၤညါအံၤ ပဝဲသ့ၣ်တဖၣ်စ့ၢ်ကီး နံၣ်လီၤလံၤကလၢာ်လီၤ. ပကဘၣ်ခီဆူနံၣ်အသီလီၤ. အဃိတနံၤညါအံၤန့ၣ် တၢ်လၢပကြၢးပာ်တ့ၢ်အီၤ, ဒီးတနံၤညါအံၤတၢ်လၢအအိၣ်ဒီးပှၤလၢ ပမၤအီၤဒၣ်ပဂံၢ်ပဘါတသ့န့ၣ် တနံၤညါအံၤကစၢ်ခရံာ်အသွံၣ်စီဆှံလၢအမ့ၢ်ဒၣ် ထံလၢအမ့ၢ်ဒၣ်ထံကျိတၢ်သွံၣ်န့ၣ် ယွၤလီၤဝဲဒၣ်လၢ ပဝဲသ့ၣ်ကိးဂၤဒဲးအရ့ဒိၣ်လီၤ. နကဘၣ်ခီဝံၤဒၣ် နတခီတသ့ဘၣ်. လံာ်စီဆှံတဲ တၢ်သွံၣ်ဒီးထံ ဘၣ်ဒိဘျၢပသး, အအံၤမးပဝဲသ့ၣ်တဖၣ် ပန့ၢ်သးမူခိၣ်သ့. အဃိန့ၣ် စီၤပၤတဂၤအဝဲဒၣ်ခီလီၤ တၢ်မၤသးဒ်လဲၣ် အဲၣ်ဒိးသ့ၣ်ညါဖဲအဝဲသ့ၣ်ခီဒၣ်ပူၤပူၤဒီး အိၣ်လၢတပီၢ်တခါန့ၣ်အလီၢ်ခံန့ၣ် ကွၢ်ဝဲဒၣ် ထံၣ်ဝဲဒၣ် ဒုၣ်ဒါသ့ၣ်တဖၣ်ဖီၣ်ဃာ်ဝဲဒၣ်အထွံၣ်အီၤ တၢ်တခါအံၤန့ၣ် အဝဲဒၣ်အပြဿနာလီၤ. ဖီၣ်ဝဲဒၣ်ထွံၣ်လီၤန့ၣ် ထွံၣ်ဒုလူၤနၢလူၤနၢဒၣ် တုၤထံကျိဆါသးဘျီ အဝဲဒၣ်နၢတဘၣ်လၢၤ. ဖဲဘျီအဝဲက့ၤတရံးခိၣ်ဒုၣ်ဒါသ့ၣ်တဖၣ်က့ၤပိာ်ခံဒီး ထူၣ်ဖျဲးဝဲဒၣ်န့ၣ်လီၤ. အဃိတနံၤအံၤ ပဝဲသ့ၣ်တဖၣ် တၢ်ထူၣ်ဖျဲးကျဲအိၣ်ဒၣ်တခါလီၤ. နမ့မ့ၢ်ယွၤအဖိ, နမ့မ့ၢ်ပှၤကညီန့ၣ် တနံၤအံၤကျဲလၢကဟ့ၣ်နၤတၢ်ထူၣ်ဖျဲးန့ၣ်အိၣ်ဒၣ် ခရံာ်အသွံၣ်လၢအယွၤလီၤအသးလၢနဂီၢ်အံၤန့ၣ် နကဘၣ်ပျဲသ့စီကွံာ်နၤဒီးနကဘၣ်ခီဂာ်ဝဲဒၣ် ခရံာ်အသွံၣ်, ဒ်အဝဲဒၣ်တဲဒၣ် သုဝဲကိးဂၤဒဲးအံၤ သုကဘၣ်အီ အအံၤမး ကမ့ၢ်ဝဲဒၣ်တၢ်ထူၣ်ဖျဲးနီၢ်နီၢ်န့ၣ်လီၤ. အဃိန့ၣ် ပဝဲလၢပမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တနံၤညါအံၤ ခရံာ်အသွံၣ်စီဆှံ လၢစံးဝဲဒၣ်ဒ်အံၤ, မ့ၢ်ဝဲဒၣ် တၢ်အၢၣ်လီၤအီလီၤအသီလၢသုအီၤ လၢယမၤန့ၢ်သုလီၤ. အဃိန့ၣ် တနံၤညါအံၤ ပတမၤတၢ်ဂ့ၢ်အါအါဘၣ်. ပမၤဒၣ်တၢ်ဂ့ၢ်ခံဘီ လၢပဘၣ်စံးထီၣ်ပတြၢၤကစၢ်ယွၤ, လၢလံာ်အ့းဖ့းစူးတဲဒၣ် လၢတၢ်ခဲလၢာ်လၢဘၣ်စံးထီၣ်ပတြၢၤကစၢ်ယွၤန့ၣ်တၢ်မနုၤလဲၣ်, လၢအပာ်လီၤန့ၢ်ပှၤခိၣ်ဃၢၤလၢကဲထီၣ်ဒိထီၣ်ထီသ့ၣ်တဖၣ် ခရံာ်ဖိ ကဒဲကဒဲလၢပမၤလိန့ၣ် တဟံးန့ၢ်တၢ်မၤလိ, ကစၢ်ယွၤပာ်လီၤန့ၢ်ပှၤအဃိ ပစံးဘျုးအသိးန့ၣ်, အဒိၣ်ဒီးပှၤလၢပဘၣ်ကွၢ်လိအီၤတၢ်မၤလိအဒိၣ်ကတၢၢ်လၢခရံာ်, လၢအမ့ၢ်ဒၣ် Christmas present လၢကစၢ်ယွၤဟ့ၣ်ပှၤ, လၢမ့ၢ်ဒၣ်ခရံာ်အံၤန့ၣ်, မ့ၢ်ပှၤတဂၤလၢအဟဲလီၤဒီးစိာ်ကဖီထီၣ်က့ၤ ပတၢ်အိၣ်မူ, ဆီတလဲကွံာ်ပတၢ်စံၣ်စိၤ, အဒိၣ်ကတၢၢ် အဝဲဒၣ်အတၢ်ဂၢ်လီၤအသးအံၤန့ၣ်, ကဒုးကဲထီၣ်ပှၤမူခိၣ်ဖိ လၢပကန့ၢ်သါဃုာ်တၢ်ဒီးအီၤ လၢလီၢ်ပစိာ်တဖျၢၣ်ဃီန့ၣ် မ့ၢ်တနံၤအံၤကစၢ်အကလုၢ်ကထါ လၢပဒုးသ့ၣ်နီၣ်ထီၣ်ပသး ဖုၣ်ကိာ်ဖိန့ၣ်လီၤ. မ်ယွၤဆိၣ်ဂ့ၤက့ၤ တနံၤအံၤပဝဲကစၢ်ဖိမုၣ်ဖိခွါကိးဂၤဒဲး, ဒီးပကအိၣ်မူသကိးဒ်ကစၢ်အကလုၢ်ကထါ ပာ်ဖျါဝဲဒၣ်အသိးန့ၣ် ပှၤကွၢ်ပှၤ ပကမ့ၢ်သကိးလံာ်မဲာ်ဖျၢၣ် လၢအဆှၢပှၤဂၤဆူပကစၢ်ခရံာ်အအိၣ်တကးဒံးဘၣ်, ပဝဲသ့ၣ်တဖၣ်စ့ၢ်ကီး ပကမ့ၢ်ပှၤလၢဒိးပၢဒိးဆှၢသးလၢပကစၢ်အသွံၣ်စီဆှံ လၢအတၢ်အဲၣ်ပှၤ ဒီးသ့စီကွံာ်ကယဲၢ် မ့ၢ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤန့ၣ် မ့ၢ်တနံၤအံၤပအိၣ်လၢကစၢ်အမဲာ်ညါ လၢကစၢ်အကလုၢ်ကထါကတိၤတၢ်ဒီးပှၤန့ၣ်လီၤ. မ်ယွၤဆိၣ်ဂ့ၤက့ၤ ပဝဲယွၤပှၤမုၣ်ကိးဂၤဒဲး, ဃုာ်ဒီးတနံၤအံၤကစၢ်အကလုၢ်ကထါလၢပနၢ်ဟူကမူ, ဒီးပကမူဒံးအဝဲဒၣ်နဲၣ်ပှၤကျဲအသိးတက့ၢ်. တၢ်ဘျုးလီၤ. တနံၤညါအံၤ စံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မး လၢတၢ်ဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ယနာ်လၢပကနၢ်ဟူအီၤလီၤကိးဂၤဒဲး, ဒီးပကတိၢ်န့ၢ် ပကမူထွဲမၤထွဲစ့ၢ်ကီးအီၤန့ၣ်လီၤ. န့ၣ်ယနာ်သပှၢ်ကတၢၢ်န့ၣ်လီၤ. ဒီးတကတီၢ်နၣ်ရံၣ်ခဲအံၤ မုၢ်ထူၣ်န့ၣ် ပစံးဘျုးက့ၤကစၢ်ယွၤ အိၣ်ဒီးပှၤလၢပတၢ်ဘူၣ်တၢ်ဘါ လဲၤအသးဂ့ၤဂ့ၤဘၣ်ဘၣ်, ဒီးတၢ်အဒိၣ်ကတၢၢ်န့ၣ် ပစံးဘျုးကစၢ်ယွၤလၢပဝဲ မဟါကၢၣ်ပဒီပုၢ်ဝဲၢ်ဖိသ့ၣ်တဖၣ်မ့ၢ်နီၤ, ယၤယပတံၤသရၣ်သး ဒီးဟံၣ်ဖိဃီဖိဒူၣ်ဖိထၢဖိ ပတၢ်လဲၤတခါန့ၣ် တဘူၣ်ဘၣ်နီၤ ဖးယံၤ, ဒီးပတံၤသရၣ်သးန့ၣ် အဝဲတဲဒၣ်လီၤဂာ်ထဲတၢ်လဲၤတုၤလၢ နိုင်ငံခြား လီၤ, ဒီးပလဲၤကျဲအီၤန့ၣ် အိၣ်ထဲအက့ၢ်ကူက့ၢ်ကူနီၤ, ပှၤလၢအလဲၤတုၤဘူးန့ၣ်သ့ၣ်ညါ အဖီလာ်န့ၣ် အိၣ်ထဲတြီသ့ၣ်တဖၣ်လီၤ. ဒီးပစံးဘျုးကစၢ်ယွၤလၢပတၢ်လဲၤကျဲဒီတဘိဒီးဟ့ၣ်စ့ၢ်ကီးပှၤ ပှၤနီၣ်သိလ့ၣ်လၢအဂ့ၤမ့ၢ်နီၤ, ပှၤတဂၤန့ၣ် အဝဲနီၣ်သိလ့ၣ်ဂၢၢ်ဂၢၢ်ဖိလီၤ, ဒီးတစူၢ်ကျိၣ်စူၢ်ကျိၤဘၣ်, မ့ၢ်စူၢ်ကျိၣ်စူၢ်ကျိၤပကလီၤတဲာ်, အဃိသတးဒီးပစံးဘျုးကစၢ်ယွၤလၢတၢ်ခဲလၢာ် ပလဲၤတဆီတဆီဒီး ဒ်သိးပတံၤသရၣ်သးတဲဝဲလီၤ, တၢ်လီၢ်အဲၣ်ဖိသ့ၣ်တဖၣ်န့ၣ် အိၣ်ခိးတၢ်တတီၤဘၣ်တတီၤလီၤ. ဒီးတနီၤနီၤန့ၣ် အမဲာ်သၣ်ဖိနံၤကမှံဘၣ်ဆၣ် တနီၤနီၤန့ၣ် အမဲာ်န့ၣ် အတံၤတဲသးကွၢ်န့ၣ် အမဲာ်န့ၣ်တဘ့ၣ်န့ၣ် တလီၤအဲၣ်ဘၣ် တဲဝဲဒၣ် နာ်က့သးဘၣ်ကွၢ်တၢ်လီၤအဲၣ်လီၤ. ပလဲၤတဆီတဆီဒီး ပလဲၤမံလၢကျဲတသီမုၢ်ဆ့ၣ်ဒီး ပလဲၤတုၤလၢမုၢ်ဟါတၢ်ခံး ပအီၣ်မ့ၤအီထံဝံၤဒီး ပလဲၤဆူတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ဝံၤဒီးပဟဲက့ၤလီၤကဒီး ပဟဲက့ၤပဟးထီၣ်န့ၣ် စဲၤခံအဃိသတးန့ၣ် ပဟဲက့ၤမံန့ၣ်တတုၤလၢတီၢ်ကၠံဘၣ်, ပဟဲက့ၤမံလၢကျဲဖဲန့ၣ်တဝာ်, ဒီးပထးဟဲက့ၤကဒီးန့ၣ် ပဟးထီၣ်ဒီး ပဟဲက့ၤတုၤလၢအ့သးယၤဖဲန့ၣ်န့ၣ်နီၤ ပဟဲက့ၤနုာ်လီၤဘါသကိးယွၤလၢ ပဒီပုၢ်ဝဲၢ်မုၣ်တဂၤအဟံၣ်ဖဲန့ၣ်ဒီး ပစဲၤခံတစဲးနီၤ ပဟးထီၣ်ဖဲန့ၣ်ကအိၣ် 1 နၣ်ရံၣ်လံဖဲန့ၣ်, အဘီန့ၣ် ပဟဲက့ၤလီၤလၢတီအူလီၤ. တဆီဘၣ်တဆီန့ၣ် ပဒီပုၢ်ဝဲၢ်သ့ၣ်တဖၣ်န့ၣ် အဝဲသ့ၣ်န့ၣ် ခီလီၤပခိၣ်တဆီဘၣ်တဆီလီၤ. ဒီးပဟဲက့ၤလၢကျဲ အခါန့ၣ် ပဘၣ်ဟဲက့ၤစိာ်ဝဲဒၣ်ထီညၣ်ဖိသၢဘိၣ်, အဝဲသ့ၣ်အဃ့အီၣ်ပာ်စၢၤပှၤန့ၣ် တဲဝဲဒၣ် ပမ့ၢ်ဟဲက့ၤန့ၣ် ပဘၣ်ဟဲက့ၤစိာ်ဒုးအီၣ်သးထီညၣ်, ဒီးယတဲယဝဲၢ်လဲၤပှ့ၤထီညၣ်အသံသိသၢထိၣ်မ့ၢ်နီၤ, ဘီန့ၣ် ပဟဲက့ၤလၢအဃ့အီၣ်ပှၤအလီၢ်တဂၤမ့ၢ်နီၤ ပဟဲက့ၤပာ်ဟ့ၣ်အီၤ, ဒီးပထီညၣ်န့ၣ်လၢာ်လီၤ. ဒီးပဟဲက့ၤတဆီတဆီလၢတီအူဖဲအံၤန့ၣ် ပဟဲက့ၤဘူးထီၣ်လၢက့ၤဖးဒိၣ်ဖဲန့ၣ် ဘီန့ၣ် ကျဲန့ၣ်ကတံာ်ထီဝံၤအသးမ့ၢ်နီၤ, ဘၣ်သုးသးတစဲးတစဲးကတံာ်တာ်လၢ 2 နၣ်ရံၣ်ညါ, ဘီတၢ်ခံးန့ၣ်ပှၤလၢကျဲဝဲန့ၣ်လီၤမ့ၢ်နီၤ. ဒီးပဟဲက့ၤတဆီတဆီ ပနၢ်ဟူဘၣ်တၢ်ကစီၣ် လၢပှၤတဲပှၤဒီးတၢ်သီၣ်ပသ့လီၤ, ဒီးသုမ့ၢ်ဟဲက့ၤဒီးကနၣ်တၢ်မ့ၢ်နီၤ, သုဟဲက့ၤမ့ၢ်တသ့ဒီးမံတီၢ်လၢကျဲ, ဘၣ်ဆၣ်သနာ်က့ဒီးပဘါထုကဖၣ် ဒီးပဟဲက့ၤ, ဒီးပသ့ၣ်ညါလၢကစၢ်ယွၤန့ၣ် ဆှၢပှၤတဆီတဆီ ပဟဲက့ၤတုၤလၢအတတီၤန့ၣ် မၤသးဒ်သိးအဝဲဒၣ်ကိးလီၤဝဲဒၣ်မ့ၢ်နီၤ, အဆိကတၢၢ်ဒ်ပတံၤသရၣ်သးမ့ၢ်နီၤ, ဝဲပပာ်ဂံၢ်ပာ်ဘါပသ့န့ၣ် ဆဲးဘ့ကါတကူၣ်လီၤ. အဝဲန့ၣ်မၤလီၤအဲၣ်အသးသ့အဃိသတး အဝဲလဲၤလီၤဆိကတၢၢ်ဒီးပသရၣ်မုၣ် doctor ဂ့ၤထူ, အခံဂၤန့ၣ်တိၢ်တၢ်သ့, အဘီဒုန့ၣ် လဲၤဆဲးဒီးလၢ သုးခိၣ်အဝဲန့ၣ်မဲာ်ညါမ့ၢ်နီၤ, သံကွၢ်သံဒိးဝဲဒီးတဲဝဲဒၣ်လၢ မၢပဒုးပျၢ်အီၤလၢပ phone ဒီး ဘီဒုး ဟ့ၣ်တၢ်ကိၢ်တၢ်ဂီၤဘၣ်ပှၤ နက phone ပူၤတၢ်မူမးတအိၣ်, ယတဲယ phone ပူၤထဲတၢ်မံညီၤဂီၤလီၤ, တၢ်မနုၤမးတအိၣ်ဘၣ်. အဘီဒုးန့ၣ် ဟဲလဲၤစံၣ်လီၤဝဲခံဂၤန့ၣ် ကတိၤတၢ်ကတၢၢ်ဒီးမၤလီၤ ဟုတ်ကဲ့ ဟုတ်ကဲ့ လီၤ. ဘီဒုး အသရၣ်ဖးဒိၣ်န့ၣ်တဲအီၤမးဒီး ယတတဲသုတၢ်နီတမံၤဘၣ် သုမၤယၤ ဟုတ်ကဲ့ ဟုတ်ကဲ့. အဝဲသ့ၣ်ခံဂၤမ့ၢ်နီၤ ပစံးဘျုးစံးဖှိၣ်ဘၣ်ပတံၤသရၣ် ဒီးပသရၣ်မုၣ် ဒီးတၢ်ခဲလၢာ်ခဲဆ့န့ၣ်ဘၣ်လီၤဘၣ်စးမ့ၢ်နီၤ တဃ့ပှၤ phone ခဲလၢာ်ခဲဆ့လၢၤဘၣ်မ့ၢ်နီၤ ကွၢ်လီၤသရၣ်မုၣ်တဂၤအ phone ဒီးတၢ်ဝံၤလီၤ. အဃိသတးန့ၣ် လၢတၢ်ခဲလၢာ်ပူၤနီၤ ပစံးဘျုးကစၢ်ယွၤ လၢပစံးဘျုးစ့ၢ်ကီးမိၢ်ပၢ်သရၣ်သမါဒီပုၢ်ဝဲၢ်သ့ၣ်တဖၣ်လၢဆီၣ်ထွဲပှၤလၢတၢ်ထုကဖၣ်လီၢ်ခံ အဃိသတးန့ၣ် ပဟဲက့ၤတုၤဘၣ်ဂ့ၤဂ့ၤလီၤ. ပစံးဘျုးဘၣ်က့ၤသုကိးဂၤဒဲး စံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. ဒီးပစံးဘျုးစ့ၢ်ကီးတကတီၢ်နၣ်ရံၣ်ဝဲအံၤ ပှၤလၢအမၤသကိးတၢ်ကိးဂၤဒဲး သရၣ်လၢဘါထုကဖၣ်မ့ၢ်ဂ့ၤ, ဒီးပသရၣ်မုၣ်လၢလုၢ်ထီၣ်တၢ်မၤဘူၣ် ဖးခီဆှၢလံာ်စီဆှံ, ဒီးဘါထုကဖၣ်ဆၢဂ့ၤဆၢဝါဖိသၣ်, ဒီးပသရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ်သ့ၣ်တဖၣ် ဒိးန့ၢ်ပှၤတၢ်ဂီၤ, ဒီးပသရၣ်လၢဒ့န့ၢ်ပှၤတၢ်သ့ၣ်တဖၣ်ခဲလၢာ် စံးဘျုးဘၣ်က့ၤသုကိးဂၤဒဲးန့ၣ်လီၤ. စံးဘျုးဘၣ်စ့ၢ်ကီးယွၤအပှၤဂီၢ်မုၢ် အိၣ်လၢတၢ်လီၢ်ဖဲအံၤမ့ၢ်ဂ့ၤ, အိၣ်လၢတၢ်လီၢ်အယံၤမ့ၢ်ဂ့ၤ, ဘူၣ်သကိးဘါသကိးတၢ်ဒီးပှၤလၢကလံၤကျါကိးဂၤဒဲး စံးဘျုးဘၣ်က့ၤသုကိးဂၤဒဲးန့ၣ်လီၤ. မ်ယွၤလၢအမူဝဲတဂၤ အဘျုးထူးဖှိၣ်ထီၣ်အတၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲး ထူးထူးတီၤတီၤ မ့ၢ်တၢ်ဆၢဂ့ၤဆၢဝါဘၣ်က့ၤလၢခံန့ၣ်လီၤ. အခဲအံၤန့ၣ် ပကမၤပျၢ်က့ၤ ပတၢ်ဘါတဘျီအံၤတၢ်သးဝံၣ် လၢမ့ၢ်ဝဲဒၣ် ထါသးဝံၣ်နီၣ်ဂံၢ် 75, ထါသးဝံၣ်အသီန့ၣ် 75, ယ့ၣ်ၡူးဟ့ၣ်အဒိဂ့ၤ, ယ့ၣ်ၡူးဟ့ၣ်အဒိဂ့ၤ, အိၣ်ဝဲဒၣ်လွံၢ်ဆၢ, မ့ၢ်ဝံၤန့ၣ်ဒီး ပကဂဲၤဆၢထၢၣ်သးအံၤကိးဆၢဒဲး, မ့ၢ်ဝံၤန့ၣ်ဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲ ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ဒီးပကသးဝံၣ်က့ၤလၢ မ်ယွၤဆိၣ်ဂ့ၤသု, မ့ၢ်ဝံၤဒီးပကသးဝံၣ်ဆၢဂ့ၤဆၢဝါလိာ်ပသးလၢ Merry Christmas တၢ်သးဝံၣ်, ပှၤကတီခိၣ်ရိၣ်မဲန့ၢ်ပှၤလၢသရၣ်လၢ်ဒိၣ်ထူခဲကိာ်န့ၣ်လီၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤခီဖျိပှၤနစၢ်ဖိယ့ၣ်ၡူးခရံာ်န့ၣ်, ခီဖျိလၢပအိၣ်လၢခရံာ်အပူၤဒီးဒိးပၢဒိးဆှၢသးလၢကလုၢ်ကထါ, ဒီးကစၢ်ကလုၢ်ကထါအိၣ်လၢပပူၤ ဒီးပရ့လိာ်ပသးလၢတၢ်အိၣ်မူလၢပကလဲၤတၢ်ဆူညါအံၤအဃိန့ၣ်, ယွၤအပှၤမုၣ်လၢအိၣ်လၢကစၢ်ခီၣ်ထံးမဲာ်ညါလၢဘူၣ်ထီၣ်ဘါထီၣ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီလၢသရိာ်စိမိပူၤမ့ၢ်ဂ့ၤ, လၢ Zoom meeting ပူၤမ့ၢ်ဂ့ၤ, လၢ live stream သ့ၣ်တဖၣ်လၢ Zoom meeting မ့ၢ်ဂ့ၤ, လၢ YouTube channel ကိးဒဲးဒီး Telegram သ့ၣ်တဖၣ်အလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်, ယွၤအတၢ်စိတၢ်ကမီၤကဘိၣ်ဘံက့ၤယွၤအပှၤမုၣ်သ့ၣ်တဖၣ်, လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ ကစၢ်ကမၤဘျါက့ၤအီၤထူၣ်ဖျဲးထီၣ်က့ၤ, ဒ်န့ၣ်အသိးပှၤလၢဘၣ်ဖီၣ်အဆၢဃာ်ဃုာ်ဒီးဖိပလံၤသ့ၣ်တဖၣ်, လၢဘၣ်လဲၤခီဖျိတၢ်လီၤမုၢ်လီၤမၢ်သ့ၣ်တဖၣ်ခဲလၢာ်ဃုာ်ဒီး, ဒူၣ်ဖိထၢဖိလၢချုးန့ၢ်နံၤအိၣ်ဖျဲၣ်ဆၢက့ၤနံၤသးခုလီၤဆီဒၣ်တၢ်, ပအိၣ်ဒီးဖိခွါသးသွံထူလၢချုးန့ၢ်နံၤအိၣ်ဖျဲၣ်ဆၢက့ၤ ဃုာ်ဒီးဒူၣ်ဖိထၢဖိလၢချုးန့ၢ်တၢ်တ့တၢ်ဖျီတၢ်စံးဘျုးကိးဒံနီၢ်ဂၤဒဲးအလိၤ, ယွၤအပှၤမုၣ်လၢတနံၤအံၤတီခိၣ်ရိၣ်မဲပှၤ ဃုာ်ဒီးယွၤအပှၤမုၣ်လၢတနံၤအံၤမၤသကိးတၢ်လၢတၢ်သးတဖျၢၣ်ဃီကိးဒံနီၢ်ဂၤဒဲးအလိၤအံၤ, တၢ်အိၣ်မူလၢမၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, အၤမ့ၣ်, ထီၣ်မဲာ်ထီၣ်ဘိလၢနုာ်လီၤ. တၢ်ဃုတၢ်ဖိ မ်ယွၤဟ့ၣ်သု, မ်ယွၤဒုးကပိာ်ထီၣ်မဲာ်လၢသုလီၤ. မ်ယွၤ ဘျုးအဖှိၣ်ဘါသုထီဘိ, ယွၤဘျုးအဖှိၣ်လီၤဘၣ်သုတက့ၢ်. အၤမ့ၣ်. ကသးဝံၣ်ဆၢဂ့ၤဆၢဝါလိာ်ပသးလၢ Merry Christmas အတၢ်သးဝံၣ်လီၤ. Merry Christmas to you all. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤက့ၤ ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. ခဲအံၤပကျဲၤလၢ ပကအိၣ်တဆိးဖိ ဒီးပကျဲၤလၢတၢ်ဟံးန့ၢ်က့ၤ ဘူၣ်သ့ၣ်နီၣ်စီဆှံအဆၢကတီၢ်န့ၣ်လီၤ.